FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီးဖုကဆီထံ, ဖုကဆီထံနၤနီၤ. တၢ်ကူးဒုးကဲတၢ် 21 ကူး, တၢ် 21 ကူးန့ၣ် မ့ၢ်ကမၤသးဒ်လဲၣ်, တမံၤမံၤတမံၤမံၤဒီး တချုးလဲၤလၢတၢ်တဲတဘၣ်ဒုး အဲၣ်ဒိးတဲကဒီးတစဲးဖိဒီး တနီၤနီၤကတဲဒီးဖဲလဲၣ်, တၢ်တဲအီၤကၠီဒိၣ်ဖါတံၢ်သ့ၣ်, အ့ဒီးနတၢ်လီၤတဲတၢ်လၢပျၢၤ နလီၤမၢ်ညါဖးယံာ်ကံ, မ့ၢ်နလဲၤနက့ၤညီပက့ဖဲလဲၣ်နၤနီၤ. အဃိန့ၣ် အဲၣ်ဒိးတဲပၠးန့ၢ်သုတချုးတဒါဒိၣ်ဒိၣ်ယိာ်ဘၣ်, မ့ၢ်တၢ်တတီၤညါဒီး ပှၤနဝံသးစူၤဒီး ဘၣ်ဆၣ်သနာ်က့ဒီး ဆါဒၣ်မုၢ်တနံၤနခါဆူညါန့ၣ် ပှၤ အါလၢကချုးကဒါထီၣ်က့ၤနၤဧၢ, ဘၣ်မနုၤအဖိဒံဖိသၣ်တကၠိထီၣ်လံ. ဘၣ်ဆၣ်သနာ်က့ဒီး ယထံၣ်လၢပှၤဟဲ comment ဝဲဒၣ်ဒီး တၢ်လၢပျၢၤဒီး ပှၤယဟဲ comment ယထံၣ်လၢပှၤ comment တဘျုးညါနၤ, အဲၣ်ဒိးနၢ်ဟူဝဲလၢပှၤတၢ်တဲလၢအဂုၤအဂၤအိၣ်က့ၤ, တနီၤနီၤအဲၣ်ဒိးမၢယတဲလၢ ထံအဲၣ်လဝါတၢ်လၢပျၢၤ, မ့ၢ်စတၢ်ဘှဲတၢ်လၢပျၢၤ, ကစံးခရံာ်တၢ်လၢပျၢၤ, အဃိန့ၣ် ပှၤအဲၣ်ဒိးမၢလၢယဟးတဲပှၤတၢ်လၢပျၢၤအိၣ်က့ၤ, ဘၣ်ဆၣ်သနာ်က့ဒီး အိၣ်ပကလဲၤတဲပှၤတၢ်လၢပျၢၤယန့ၣ်ဒုး ပှၤကစၢ်မ့ၢ်သ့ၣ်ညါဒီး ပှၤကအ့ၣ်ကၠိအ့န့ဘၣ်, ဘၣ်ဆၣ်သနာ်က့ မံၤမံၤတမံၤမံၤဒီး ကစးစၢ်ပၠးသု, ပှၤကစၢ်မ့ၢ်အဲၣ်ဒိးတဲ, ပှၤကစၢ်မ့ၢ်တအဲၣ်ဝဲဒီးတဲတသ့ဘၣ်, တၢ်မၤဒုးပှၤအဲၣ်ဒိးကနၣ်တၢ်လၢပျၢၤ မတၤတၢ်လၢပျၢၤလီၤ. သု comment မ့ၢ်တၢ်ဖီလာ်န့ၣ် ဒီးယကလဲၤစးစၢ်ပှၤကစၢ်ဒံး, မ့ၢ်အဲၣ်ဒိးတဲ မ့ၢ်တအဲၣ်ဒိးမၤတဘၣ်ဘၣ်. အဃိန့ၣ် တမံၤမံၤတမံၤမံၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလူၤဟဲလၢတၢ်တဲန့ၣ်လီၤနၤနီၤ. ပှၤနၤနီၤ ဖဲန့ၣ်ဘျီန့ၣ် တၢ်တဲဖုကဆီထံနီၤ တုၤမ့ၢ်အန့ၢ်တၢ်ဒီတဘ့ၣ်န့ၣ်ဝံၤလီၤန့ၣ် အဝဲသ့ၣ်ဒီဖုလံၤခဲန့ၣ် ဟဲက့ၤလီၤနၤ, ဟဲက့ၤဒီးဟဲက့ၤ ဟဲက့ၤလီၤတုၤဖဲပှၤဒူဖိတဝီဖိအိၣ်လီၤဒီး ပှၤဒူဖိတဝီဖိတၢ်တဲအီၤ ဖျီတၢ်တဲအီၤ ဖု ဝံၤလံဧါ. တဘျီဖုကဆီထံတၢ်တဲအီၤ ကဲ ဖိသ့ၣ်လံၤသ့ ဝံၤလံစ့လံ တမံၤမံၤတမံၤမံၤ ပက့ၤတခီ တၢ်တဲအီၤ ပှၤ တဘျီန့ၣ် တၢ်တဲဝဲတၢ်ဖိသၣ်ပိာ်ခွါဖိလၢအကွၢ်န့ၢ်တဝီသးပှၢ်အကျီၢ်ပနၢ်တဂၤန့ၣ် အတၢ်ပၠးထွဲဖုကဆီထံအခံန့ၣ် ဖုကဆီထံန့ၣ် တၢ်တဲဝဲဒီးအဖိဒီးလံၤန့ၣ် ဟဲက့ၤနၤ, ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤနၤ, ဟဲက့ၤဒၣ်တနံၤဘၣ်တနံၤ တသီဘၣ်တသီ, အဃိန့ၣ် ပမ့ၢ်တဲကဒီးလၢဖုန့ၣ် ပှၤဟဲက့ၤတုၤဒီးဖဲကစၢ်ဒူကစၢ်တဝီနၤဧၢ, ဟဲက့ၤတုၤဒီးဖဲကစၢ်ဒူကစၢ်တဝီန့ၣ် ဒီးအဒံၣ်ဒီးအဖိဒီးအဖိဒီးလံၤန့ၣ် တၢ်တဲဝဲပှၤ ဖုကဆီထံနာ်က့သ့ၣ် တူၢ်လိာ်ခီဆၢဝဲပှၤတမှံၤတပျီဒီးဖိဒိၣ်ကၢ်လံၤဒီး အဝဲဒၣ်ဒီးဒံၣ်ဒီးဖိဒီးဖိဒီးလံၤတပှၢ်ယံလီၤ. အဃိန့ၣ် ဖဲဖုကဆီထံဟံၣ်ကပၤထံးန့ၣ် ပှၤတ့ထီၣ်ဒီးဟံၣ်ဖးဒိၣ်ဝဲန့ၣ်တဖျၢၣ်ယံၤ, ဟံၣ်ဖးဒိၣ်တဖျၢၣ်နၤဒ်ဘၣ်မုၢ်ဃၢလဲၣ် ပှၤဒူဖိတဝီဖိန့ၣ် တ့န့ၢ်ဝဲဒၣ်ဖုကဆီထံ, အဃိန့ၣ် တနီၤနီၤဒီး ဟဲမၤလိဒၣ်တၢ်ကူၣ်ဘၣ်ကူၣ်သ့ တၢ်အူတၢ်ပီဧါ တၢ်တဲဝဲဒၣ်, တနီၤနီၤန့ၣ် မံဝဲဒၣ်ဖဲဟံၣ်ဖးဒိၣ်ပူၤအိၣ်တနီၤ, တနီၤနီၤမံဝဲလၢဖုကဆီထံပူၤ ဟံၣ်ပူၤန့ၣ်အိၣ်ကဒီးတနီၤဒီး, ဘၣ်ဆၣ်သနာ်က့န့ၣ် တၢ်တဲမံဒၣ်ဟံၣ်တဖျၢၣ်ဃီနာ်က့သ့ၣ် ခ့ပန့ၣ်ဆၢကတီၢ်ခါန့ၣ်ဒီး တၢ်တဲဒ်သိးလၢပှၤကထီၣ်မံဝဲပိာ်မုၣ်ပိာ်ခွါထီၣ်မံလိာ်သးယဲန့ၣ်တအိၣ်ဘၣ်, မ့ၢ်ဘၣ်ဃးလၢနီၢ်ဆဲးဃ့ဒီးမံဝဲဒၣ်ဒ့ကျီဒ့ကျါန့ၣ်, ပိာ်မုၣ်ပိာ်မၢၤသမူသကိးမ့ၢ်ဒီးမံလၢသမူသကိးပိာ်မုၣ်ကျါန့ၣ်, ပိာ်ခွါမ့ၢ်ဒီးမံလၢပိာ်ခွါကျါန့ၣ်, တနီၤနီၤမံဝဲယဲန့ၣ်, ဘၣ်ဃးတၢ်ထီၣ်မံလိာ်သးယဲန့ၣ်တအိၣ်ဘၣ်. ခ့ပန့ၣ်ဆၢကတီၢ်ခါန့ၣ် တၢ်တဲဒ်သိးလၢ မ့ၢ်ကအဲၣ်ဝဲဒၣ်ပှၤမုၣ်ကနီၤဖိတဂၤ ဒီးမ့ၢ်ပာ်တၢ်အဲၣ်တီလံန့ၣ် ပှၤမုၣ်ကနီၤတနီၤနီၤန့ၣ် တၢ်တဲဝဲဒၣ်အသရၣ်လၢခိၣ်သၣ်ဃ့ဆူၣ်လီၤမး, ဒီးအဝဲဒၣ်ဘိၣ်ထီၣ်ဝဲဒၣ် သ့ၣ်ညါလၢ တၢ်ပှၤမုၣ်ဂၤဒ်အတၢ်တီအိၣ်ခွါအီၤလံ ပှၤကညီဖဲန့ၣ်ဆၢကတီၢ်ခါန့ၣ် ဝါ တဘျီန့ၣ် တၢ်တဲဝဲဒၣ်ဖုကဆီထံန့ၣ် အိၣ်ဒီးဝဲတနံၤဘၣ်တနံၤ တသီဘၣ်တသီနၤဧၢ, အဝဲသဲၣ်လိကဒီးဝဲဒၣ်ပှၤဒူဖိတဝီဖိ ပှၤကညီလၢဟဲသဲၣ်လိဝဲဒၣ်တၢ်အူတၢ်ပီသ့ၣ်တဖၣ်န့ၣ်, ဟဲက့ၤအိၣ်ဝဲဖဲန့ၣ် တၢ်တဲဝဲခံသီဧါသၢသီန့ၣ် တၢ်တဲဝဲဘၣ်လၢ မုၢ်နၤခီတနၤနၤဧၢ, မုၢ်နၤခီတနၤန့ၣ် တၢ်တဲဝဲဒၣ်ပှၤကဘၣ်ဖဲ 8 နၣ်ရံၣ်ဘျဲၣ်ဘျဲၣ်န့ၣ်, ပှၤမ့ၢ်ဘၣ်ဃးလၢပှၤဟဲမၤလိဒၣ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်, မံဝဲလၢတဂၤလၢလီၢ်လၢကျဲန့ၣ် မ့မ့ၢ်လၢဖုကဆီထံမံတန့ၢ်ဘၣ်. ဖုကဆီထံန့ၣ်ဘါတၢ်ဝံၤန့ၣ် ဆ့ၣ်နီၤအါထိယၢ်ဟီ ယၢ်ဟီယၤ ဆ့ၣ်နီၤအါထိဝဲ ပှၤမ့ၢ်တဲလၢဖုန့ၣ် ကဘၣ်လၢအနၣ်ရံၣ် 10, 11 နၣ်ရံၣ်ဘျဲၣ်ဘျဲၣ်လီၤ. ပှၤဖုကဆီထံန့ၣ် ဆ့ၣ်နီၤအါထိဝံၤလံ. ဆ့ၣ်နီၤအါထိဝံၤန့ၣ် တၢ်တဲဝဲဒၣ်အိၣ်ဒၣ်က့ၤလၢကတီၢ်လီၤကမံယလီၤနၤ. ဘၣ်ဆၣ်သနာ်က့န့ၣ် နၢ်ကုပူၤန့ၣ် တၢ်ဟဲကလုၢ်သီၣ်ထီၣ်တခါနၤဧၢ, တၢ်တဲအီၤ ကၠီ ကၠီဧၢ, အံၤဒ်ပှၤနၤ သးအဲၣ်ဒိးဃ့နၤတၢ်မၤစၢၤတမံၤ, အံၤဒ်ပှၤ တၢ်ဂ့ၢ်တၢ်ကျိၤလၢသးကဘၣ်တဲသကိးတၢ်ဒီးနၤအိၣ်ဒီးက့ၤ တၢ်တဲအီၤကၠီ. ပှၤဖုကဆီထံန့ၣ် ကနၣ်ထီၣ်ယၢ်ဟီယၢ်ဟီ, အပှၤနၤ တၢ်ကလုၢ်တခါဒီး ဘၣ်လၢသးပုၢ်ဒ့ခွါဖးဘီသိကလုၢ်မး. ဖုကဆီထံတၢ်တဲအီၤဖဲလီၤ ဖုဒ့ဘၣ်မံၤမံၤဧါ ကၠီတဲ, ကၠီဒ့ဘၣ်မၤလၢပှဲၤန့ၢ်နၤ တၢ်လိၣ်ဘၣ်မနုၤဒုလီၤ, နတၢ်လိၣ်တၢ်တဲအိၣ်လၢကၠီမနုၤဒုလဲၣ် တၢ်တဲအီၤ. တဘျီန့ၣ် သရၣ်ဖးဘီသိန့ၣ် တဲကျၢၤဖုကဆီထံန့ၣ် ပှၤတၢ်တဲအီၤဝဲဒၣ်ကၠီဧၢ, တၢ်တဲဝဲဒၣ်စးထီၣ်မ့ၢ်နဟဲလၢသးတၢ်လီၢ်တၢ်ကျဲတၢ်လီၢ်တတီၤန့ၣ် လၢညါခီၣ်ထံးခီၣ်ဘိန့ၣ် ပှၤဟဲတဘူၣ်ဘၣ်, သးတၢ်လီၢ်တၢ်ကျဲန့ၣ် ပှၤဟဲနာ်က့သ့ၣ်ဂ့ၤန့ၣ် ပှၤလဲၤထီၣ်တၢ်လုၢ်ဒီခိၣ်န့ၣ်တဘူၣ်ဘၣ်. အဃိန့ၣ် အိၣ်ကဒီးဝဲဒၣ်သးဘီသိတဒု တဲဝဲဒၣ်. အဃိန့ၣ်ဒုး သးဘၣ်စံးဘျုးစံးဖှိၣ်က့ၤနၤက့ၤ ဘၣ်ဃးလၢဒီတဘ့ၣ်န့ၣ်ဒုး သးဟ့ၣ်သါလီၤက့ၤနၤဝံၤလံ နဟဲက့ၤကၠီဝံၤလံ. အဃိန့ၣ် သးတၢ်ကိၢ်တၢ်ဂီၤအိၣ်ကဒီးတမံၤဂ့ၤ တဲဝဲဒၣ်လၢညါခီၣ်ထံးခီၣ်ဘိခါန့ၣ် သးအိၣ်ဒီးသးဖိဒိၣ်ခွါတဂၤ သးမၤလိအီၤတၢ်ကူၣ်ဘၣ်ကူၣ်သ့ တၢ်အူတၢ်ပီန့ၣ် ဘၣ်ဆၣ်သနာ်က့ဒီး ခဲန့ၣ်ခါန့ၣ် အဝဲဒၣ်သးဖိဒိၣ်ခွါတဂၤန့ၣ် အတၢ်ညါဘီၣ်ဒံးအဃိဒီး ဃ့တၢ်ဘၣ်ဃးလၢဘီသိၣ်တၢ်အူတၢ်ပီဘီသိၣ်တဒုန့ၣ်အဃိန့ၣ် သးကွၢ်လၢညါဘီၣ်ဒံးအဃိဒီး သးတဟ့ၣ်သးအီၤဘၣ်. ခါခါန့ၣ် အတၢ်အိၣ်ဒီးဟံၣ်ဖိဃီဖိလံ တၢ်ဆၢကတီၢ်ဒီးတၢ်ဘၢၣ်စၢၤန့ၣ် လဲၤတ့ၢ်သးဘၣ်ဃးလၢနံၣ် 30 40 လံ. ခါခါန့ၣ် အကဲထီၣ်သရၣ်ဒီးသရၣ်ဖးဒိၣ်ဒီတဂၤလံ ဟးမၤစၢၤဝဲဒၣ်ပှၤဒူဖိတဝီဖိ အဃိန့ၣ် ဘီသိၣ်ဖဲ နက့ၤကၠီၤဖဲသးဟ့ၣ်သါလၢနၤတဒုန့ၣ် တဲပၠးဝဲအပိာ်ပာ်ကဲန့ၣ်က့န့ၣ် အဃိန့ၣ်န့ၣ် နမ့ၢ်တလဲၤဟ့ၣ်အီၤဘၣ်ဒီး ဘၣ်သ့ၣ်သ့ၣ်ဒ်သးတၢ်ဖံးတၢ်မၤတဝံၤဘၣ် ဒီးနတၢ်ဖံးတၢ်မၤတဝံၤယဘၣ်. ပၢၢ်တုၤလၢနလဲၤဟ့ၣ်အီၤမ့ၢ်ဝံၤဒံးဘၣ်ဒီး သးက့ၤနသ့ၣ် သးက့ၤသးသူၣ်မုာ်သးမုာ်လီၤ တၢ်တဲအီၤကၠီဧၢ တဘျီပုၢ်ကဆီထံတၢ်တဲအီၤတမ့ၢ်ဘၣ်ပုၢ်ဒ့, ဒီးဘၣ်ဃးလၢနဖိဒိၣ်ခွါန့ၣ် အတၢ်အိၣ်ဒီးဒူသဝီဒီးဖဲလဲၣ် ပှၤကိးဝဲအမံၤသၣ်ယလီၤ. အတၢ်အိၣ်တၢ်လၢမုၢ်ထီၣ်လ့ၣ်န့ၣ်တကပၤန့ၣ် တဲပၠးဝဲဒၣ်အဒူအသဝီမံၤ, ဘၣ်ဃးလၢသရၣ်န့ၣ် အတၢ်မံၤယဲန့ၣ်ယန့ၣ် အဖိဒိၣ်ခွါတဂၤန့ၣ် မ့ၢ်လဲၤဆှၢမ့ၢ်အဘီသိၣ်န့ၣ် ဖဲသရၣ်တဂၤန့ၣ်ယန့ၣ် နလဲၤဆှၢမ့ၢ်တုၤန့ၣ် အဝဲသ့ၣ်ညါဝဲဒၣ်လီၤ. ခံမံၤတမံၤန့ၣ် တဲဝဲဒၣ်ဘၣ်ဃးလၢနသုဟဲဟံးဝဲဒၣ် ဒီးအဝဲဒၣ်တၢ်ဖိတၢ်လံၤတနံၤန့ၣ် အဃိန့ၣ် သးပလၢၢ်ဝဲဒ်သိးလၢနပျဲၢ်အခွါအကျါတဂၤန့ၣ် ဖဲနဟဲထီၣ်ကွဲဒီးန့ၣ် တၢ်နကဘၣ်ဘၣ်ကၠီဝါလီၤသ့တဲအဖိစီန့ၣ် ဘၣ်ဃးလၢနပျဲၢ်တဂၤန့ၣ် ပှၢ်ကၠိကမီၤဆူၣ်နၤဧၢ ဘၣ်ဒီးကၠီ ဘၣ်မနုၤဟဲယီၢ်လီၤဖဲတၢ်လီၢ်တၢ်ကျဲတတီၤန့ၣ် သးတူၢ်ဘၣ်ဒီးပှၢ်အကၠိန့ၣ်ကိၢ်လီၤ. အဃိန့ၣ် အကၠိကိၢ်န့ၣ် သးသ့ၣ်ညါလၢနပျဲၢ်တဂၤဒီး ခါဆူမဲာ်ညါဒီး ကကဲထီၣ်မိၤဆိဖးဒိၣ် ကကဲထီၣ်ပှၤကညီလၢအိၣ်ဒီးတၢ်အူတၢ်ပီ ပှၤကညီလၢအဖံးအဖးဒိၣ်တဂၤညါ တၢ်တဲအီၤ. အဃိန့ၣ်န့ၣ် တကးဒံးဘၣ်ဒ်န့ၣ် မ့ၢ်ဘၣ်ဃးလၢနလဲၤဝဲဒၣ်လၢပှၤသဒၢမုၣ်အဒူသဝီလၢပုၢ်သဒါတဂၤန့ၣ်အအိၣ်န့ၣ် သးသ့ၣ်ညါသးထံၣ်သးသ့ၣ်ညါခဲလၢာ်လီၤ တၢ်တဲအီၤကၠီဧၢ. အဃိန့ၣ်ဒီး ပပုၢ်သဒါတဂၤန့ၣ်ဒုး အတၢ်ဟ့ၣ်သါလီၤနၤဘီနီၣ်ထိး ဘၣ်ဃးလၢနီၣ်က့လၢဆဲးန့ၢ်ပှၤကညီကသံၣ်ပံကသံၣ်ကျၢၤတဘိန့ၣ် ဒုးအိၣ်ခီလီတဂ့ၤ တၢ်တဲအီၤကၠီ. ဘၣ်မနုၤဃိလဲၣ်န့ၣ် လၢခံလၢလာ်နမ့ၢ်ချုးမ့ၢ်ဒၣ်န့ၣ် မၤချုးမၤစါနသး ဒီးဃ့တၢ်မၤစၢၤလၢဘၣ်ဃးလၢနပုၢ်ဒ့ဖးကၠီမ့ၣ်အူအအိၣ်ဒီးကၠီသွဲၣ်လၢအအိၣ်န့ၣ် မ့မ့ၢ်လၢပှၤခံဂၤန့ၣ် ကသံၣ်ပံကသံၣ်ကျၢၤအိၣ်လီၤ. အဃိန့ၣ် နသူအကသံၣ်န့ၣ် ဘျီနကဘၣ်ဆဲးန့ၢ်ပှၤကညီလၢအပံအကျၢၤန့ၣ် နကဘၣ်ဆဲးန့ၢ်ပှဲၤထီၣ်ဝဲဒၣ်အဂၤန့ၣ် 40. ဘၣ်ဆၣ်သနာ်က့ ဖဲပှၤဂၤ 40 သ့ၣ်တဖၣ်န့ၣ် ကဘၣ်စူၢ်ကဘၣ်နာ်ဝဲအီၣ်နၤမးဒီး နဆဲးန့ၢ်အီၤသ့လီၤ. မ့ၢ်တနာ်အီၣ်ဘၣ်ဒီး နတလိၣ်ဆဲးန့ၢ်အီၤဘၣ် တၢ်တဲအီၤကၠီဧၢ. ပုၢ်ကဆီထံန့ၣ် ကျဲၤကျဲၤဃိကျဲၤ ကျဲၤကျဲၤ ကဲ တၢ်တဲအီၤပုၢ်ဒ့, မ့ၢ်ကဲန့ၣ်လၢတၢ်လၢအဂုၤအဂၤအိၣ်ဒံးဧါ, လၢနလိၣ်ဘၣ်လီၤဒီးန့ၣ် လၢနတၢ်ပိၢ်တၢ်တဲအိၣ်န့ၣ် တၢ်တဲအီၤကၠီတဲ, တၢ်ပိၢ်တၢ်တဲဒုးအိၣ်ဒံးတဘျုးမံၤန့ၣ် တၢ်တဲအီၤကၠီ, ဘၣ်မနုၤတချုးလၢသးက့ၤတဘၣ်ဒီး သးတၢ်ကိၢ်တၢ်ဂီၤဒီးအိၣ်ဒံးတဘျုးကလုာ်ညါ အအံၤန့ၣ် တၢ်တဲဝဲဒၣ် ဘၣ်ဃးလၢတၢ်ပိာ်မုၣ်အိၣ်ဝဲဒၣ်တဂၤ, တၢ်ပိာ်မုၣ်တဂၤန့ၣ် အမဲာ်သၣ်ချံန့ၣ်ဘျီၣ်တပၤ တဲဝဲဒၣ် ခါခါဒီးအတၢ်အုၣ်ထီၣ်လံ, အတၢ်ကဖုးန့ၢ်ဒီးဘ့ၣ်န့ၣ်အုၣ်ထီၣ်န့ၢ်အီၤလံ, ကွၢ်တၢ်တဖျါတၢ်နီတမံၤဘၣ်. လၢညါခီၣ်ထံးခီၣ်ဘိန့ၣ် တၢ်ပိာ်မုၣ်န့ၣ် တၢ်တဲဝဲဒၣ် အအိၣ်ဒီးအပၢ်ခါန့ၣ် အပၢ်န့ၣ်သဲလိာ်အတၢ်အူတၢ်ပီဒီးအပၢ်ဆဲးန့ၢ်အီၤကသံၣ်ကပၤ, ဘၣ်ဆၣ်သနာ်က့ဒီး ခဲအံၤန့ၣ်ဆၢကတီၢ်ခါဒီး ဘၣ်ဒီးပှၤပိာ်မုၣ်ပိာ်မၢၤဒီးတဆဲးကသံၣ်ပံကသံၣ်ကျၢၤကကျီယံၤဘၣ်ဒၣ်န့ၣ်, ဘၣ်ဆၣ်သနာ်က့ မ့မ့ၢ်လၢတၢ်ပိာ်မုၣ်တဂၤဒီး အပၢ်န့ၣ်ဆဲးန့ၢ်ဝဲဒၣ်, အပၢ်ဆဲးန့ၢ်န့ၣ် တၢ်တဲဝဲဒၣ်ဘၣ်ဃးတုၤလၢအီၣ်မံၤန့ၣ် အဝဲကဲထီၣ်ဝဲဘီသိၣ်ဒီဒီဒုလီၤပၢ်တဲ, ဝဲဒၣ်ကၠီ, အတၢ်ကဲထီၣ်ဘီသိၣ်ဒီဒီဒုတဘျီဒုန့ၣ် အတၢ်ညိလီၤဖဲပှၢ်ပူၤန့ၣ် အတၢ်ဟး, မ့မ့ၢ်လၢမုၢ်ဆါခီန့ၣ် အတၢ်ကဲဒ်သိးပှၤကူပှၤကညီလီၤ, မ့မ့ၢ်လၢမုၢ်နၤခီဒီး အတၢ်ကဲထီၣ်ဘီသိၣ်, အဃိန့ၣ်ဒီး ဘၣ်တနံၤန့ၣ် အတၢ်လဲၤဝဲဒၣ်တၢ်လီၢ်တတီၤန့ၣ် အကလဲၤတိၢ်နီၣ်ဒီးဖိဒိၣ်ခွါတၢ်လံၤခွါတဂၤန့ၣ်, အဃိန့ၣ် ပှၤဆဲးဘျီၣ်ဝဲမဲာ်သၣ်ချံ, တဲအပိၢ်စၢ်န့ၣ် ကဘၣ်ဝဲတဂၤဃီဖဲပုၢ်ဒ့ဖဲဟဲကွၢ်န့ၢ်တဝီသးပှၢ်အကျီၢ်ပနၢ်တဂၤန့ၣ်လီၤ. အဃိန့ၣ် ပှၤဆဲးဘျီၣ်မဲာ်သၣ်ချံတပၤ, လၢဝဲတပၤန့ၣ် သးဆိကမိၣ်သးလၢပှၤဆဲးဘျီၣ်က့လံ, ဘၣ်ဆၣ်သနာ်က့န့ၣ် အတၢ်တဘျီၣ်ဘၣ်, အတၢ်ဘၣ်တပျၢ်ဖဲအမဲာ်ဖံးဘ့ၣ်ဃီန့ၣ်ဒီး တဘျီၣ်ဘၣ်ဆၣ်သနာ်က့န့ၣ် အတၢ်အုၣ်ထီၣ်ကျါဒီးခါခါဒီး အတၢ်န့ၣ်ဟဲဘူးထီၣ်လၢနဒူသဝီနၢ်ပၤထဲလံကၠီဧၢ, တၢ်ဆိကမိၣ်န့ၣ် ဖဲမုၢ်နၤခီန့ၣ် တၢ်ထိၣ်လီၢ်ကဲသးဘီသိၣ်န့ၣ် ကဟဲက့ၤနၢလူၤပျးဝဲဒၣ်သုခီၣ်လီၢ်အတဲတဘၣ်ဘၣ်. အဃိန့ၣ် ဟဲမ့ၢ်တုၤလၢနဒူသဝီန့ၣ် အံးထွဲကွၢ်ထွဲက့ၤအီၤ မ့ၢ်ဘၣ်ဃးလၢတၢ်ပိာ်မုၣ်တဂၤဒီးပှၤ သးသူၣ်ကညီၤသးကညီၤဒိၣ်မးလီၤ. တၢ်တဲအီၤကၠီ မၤစၢၤမ့ၢ်သ့ဒီးမၤစၢၤဒံး ကူစါယါဘျါက့ၤအီၤတထံၣ် တၢ်တဲအီၤ. ဖုကဆီထံန့ၣ်ကနၣ်ဝဲအပုၢ်ဒ့ဖးဘီသိၣ်တဲဒၣ်န့ၣ် တတီၤဝံၤတတီၤ တတီၤဝံၤတတီၤနၤ, ပှၤတၢ်ဖိတၢ်တဲန့ၣ်အိၣ်ဒီဒူၣ်ညါ တဝံၤတစ့န့ၣ်ဘၣ်. ကဲတၢ်တဲအီၤကၠီတကးဒံးဘၣ်န့ၣ် တၢ်တဲဝဲဒၣ်မ့ၢ်ဘၣ်ဃးလၢ ဒီတဘ့ၣ်န့ၣ် ပှၤပံပှၤကျၢၤဖဲလဲၣ်ဖဲလဲၣ်န့ၣ် ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ဒီတဘ့ၣ်န့ၣ် တၢ်တဲဝဲဒၣ် နကျီဒီးနုာ် နဆဲးဒီးနုာ်လီၤ. အဃိန့ၣ် လၢညါခီၣ်ထံးခီၣ်ဘိန့ၣ် သးအိၣ်ကဒီးသးပျဲၢ်လၢသးနာ်အီၣ်ဘူၣ်တဂၤလၢသးအဲၣ်အီၤဒိၣ်ကတၢၢ်တဂၤကဒီးက့. သးပျဲၢ်တဂၤန့ၣ် တၢ်တဲဝဲဒၣ် ဟဲမၤလိတၢ်ကူၣ်ဘၣ်ကူၣ်သ့လၢယအိၣ်န့ၣ်, ယတမၤလိကၠီၤလၢဒူပူၤလၢသဝီပူၤလ့ပူၤလၢဃီပူၤဘၣ်. သးလဲၤမၤလိကၠီၤလၢတၢ်လူၢ်ဒီခိၣ်ဖဲန့ၣ် လဲၤဟံးဝဲဒၣ်ဒီတၢ်လူၢ်ဖးဒိၣ်တလူၢ်န့ၣ် ဖံပှၢ်ဖးဒိၣ်တဘ့ၣ်န့ၣ်အကိာ်ပူၤန့ၣ် သးလဲၤအိၣ်ဝဲဒၣ်ဒီးအီၣ်ခံဂၤလီၤ. သးပာ်ဒ်သိးသးဒံၣ်သးကစၢ်ဖိယလီၤ တၢ်တဲအီၤကၠီ. အဃိန့ၣ် သးနာ်အီၣ်ဘူၣ်ဒီး သးသဲၣ်လိဘၣ်ဃးတၢ်အူတၢ်ပီန့ၣ် တၢ်တဲတမျိုးဝံၤတမျိုး တခါဝံၤတခါ တမံၤဝံၤတမံၤန့ၣ် ပတုၤလၢအဝဲမၤလိဝဲတၢ်ကူၣ်ဘၣ်ကူၣ်သ့တၢ်အူတၢ်ပီဝံၤလၢာ်တဘျီဒီး ဘၣ်တနံၤန့ၣ် သးဆိကမိၣ်သးသးကက့ၤလီၤလၢဒူပူၤသဝီပူၤယဲ မုၢ်မ့ၢ်ဆ့ၣ်ထီၣ်ကဒီးတဂီၤဒီး သးကက့ၤလီၤလၢဒူပူၤသဝီပူၤ. အဃိန့ၣ် သးတဆိကမိၣ်ဆိကမး သးတပာ်သူၣ်ပာ်သးယဲဘၣ်. ဘၣ်ဆၣ်သနာ်က့န့ၣ် တၢ်တနၤဃီန့ၣ် အတၢ်ထိၣ်လီၤကဲသးလၢဘီသိၣ်ဘျီဒီး အတၢ်ဆိကမိၣ်ဆိကမးကလဲၣ်ဒီး သးတယာ်တဘၣ်ဘၣ်. မ့ၢ်မၤကမၣ်ဝဲဒၣ်ဘၣ်ဃးလၢသးတၢ်သိၣ်တၢ်သီ တၢ်ဒုၣ်တၢ်ထုတကၠိၣ်ကၠိၣ်ဒီး သးတယာ်တဘၣ်ဘၣ်ကၠီ. အဃိန့ၣ် တၢ်ဟဲကျးတၢ်သးဖံဘၣ်ခိၣ်န့ၣ် လၢကကျးသးဖံဘၣ်ခိၣ်န့ၣ် တၢ်သးကျီတထံၣ်န့ၣ် တၢ်ဘၣ်ဝဲဒၣ်အမဲာ်န့ၣ် အမဲာ်န့ၣ်တိၤဝဲဒၣ်တကုာ်, အမဲာ်တိၤတကုာ်လီၤဒီး အတၢ်အ့ၣ်ဝဲဒၣ်သးကိးဘိလီၤဒ်န့ၣ် ပှၢ်ဒီးတၢ်ဝဲဘီသိၣ်နီၢ်ဖးဒိၣ်ဖးထီဒီးဂံၢ်ဆူၣ်ဘါဆူၣ် တၢ်တဲအီၤကၠီ. အ့ၣ်ဝဲဒၣ်သးကိးဘိဝံၤလီၤန့ၣ် ပှၢ်သးသွံၣ်န့ၣ်ခးဖှီၣ်လီၤတယံာ်တမီၢ်န့ၣ် သးသံ တၢ်တဲအီၤကၠီ. အဃိန့ၣ် ကခးဒ်သးသူၣ်ခုသးခုဒိၣ်မး ဘၣ်ဃးလၢဒီတဘ့ၣ်လၢသးအးလီၤက့ၤလၢနစုပူၤန့ၣ် အဃိန့ၣ် ကတၢ်တဲဒုးအိၣ်တီၢ်ဒီးလၢလီၢ်ခံကတၢၢ်တမံၤလီၤ တၢ်တဲအီၤကၠီ. အဃိန့ၣ် ဘၣ်ဃးလၢ ဖုလံၤခွါအိၣ်တဂၤန့ၣ် ထံၣ်မ့ၢ်ယၤ ဖဲဟဲကၠီၤဝဲဒၣ်ဒီတၢ်ခိၣ်စူၤ တၢ်ကနၣ်အံၤ ဟဲကၠီၤဝဲဒၣ်ဘီတဘ့ၣ်လၢ အအိၣ်ဒၣ်ပှၤသဝီလၢန့ၣ်တဖျၢၣ်န့ၣ် ဖဲမနၤကီးအိၣ်တနၤန့ၣ် အလဲၤလၢနအိၣ်နီၢ်ဘၣ်ဒံးဧါ. နီၢ်မ့ၢ်တၢ်တဲအီၤတၢ်လံၤဘၣ်လီၤ. ပှၤဒူပှၤသဝီတဖျၢၣ်န့ၣ် ခါခါဒ်ပှၤမ့ၢ်ဘၣ်ဃးလၢပှၤတၢ်ဖိတၢ်လံၤပှၤကျီၢ်ပှၤပနၢ်ဒ်လၢစှၤထီၣ်ကွ့ၢ်ကွ့ၢ်လီၤ. ပှၤကူပှၤကညီနာ်က့သ့ၣ်သံအါထီၣ်ကွ့ၢ်ကွ့ၢ်လီၤ. အဃိန့ၣ်ဒီး နကဘၣ်လဲၤမၤစၢၤဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် နလဲၤမ့ၢ်တကဲ နလဲၤမ့ၢ်တသ့မ့ၢ်တဘၣ်ဒီး တၢ်ဂ့ၢ်ကီတအိၣ်ဘၣ်. ပျၢ်လီၤနပျဲၢ်လၢနနာ်အီၤသ့ၣ်တဖၣ်န့ၣ် တၢ်တဲအီၤကၠီဧၢ, ဘၣ်မနုၤဃိလဲၣ် ပှၤသဝီတဖျၢၣ်န့ၣ် နကဘၣ်လဲၤမၤစၢၤအီၤ. အဃိန့ၣ် တဲပျးဝဲဘၣ်ဃးတၢ်ဂ့ၢ်တၢ်ကျိၤန့ၣ် တတီဘၣ်တတီ တီဘၣ်တီလၢပှၤဒီပုၢ်ဝဲၢ်သၢဂၤန့ၣ် ဖဲဝဲဒၣ်အမိၢ်အပၢ်ဒီးကဲဒၣ်ပှၤဝံပှၤနါ, မ့ၢ်ဘၣ်ဃးလၢအဖိမုၣ်န့ၣ် တမ့ၢ်ပှၤဝံပှၤနါဘၣ်, အဖိမုၣ်န့ၣ်တဂၤ အဖိခွါန့ၣ်ခံဂၤ, အဃိန့ၣ် အဖိခွါန့ၣ် ကအိၣ်ဒၣ် 12 နံၣ်အဒိၣ်ကတၢၢ်န့ၣ် မ့မ့ၢ်လၢဆဲးန့ၣ် ကအိၣ်ဒၣ် 8 နံၣ်, မ့မ့ၢ်လၢဝဲဒၣ်အဖိမုၣ်န့ၣ် တၢ်မုၣ်ကနီၤလံ, တၢ်န့ၣ်တခွ့တခွါသးန့ၢ်ဝဲဒၣ်ဒီးကၠီဝါဒီးကၠီခိးဃုာ်, အိၣ်ဝဲဒၣ်ကၠီခီၣ်ဖုၣ်သ့ၣ်တဖၣ်န့ၣ်လီၤ. တခွ့တခွါမ့ၢ်န့ၣ် ပှၢ်နၤဝဲတဲသကိးတၢ်အပုၢ်န့ၣ် စံးထီၣ်ပှၢ်ဘိထီၣ်လၢ မုၢ်ကဝါထီၣ် 2 နၣ်ရံၣ် 3 နၣ်ရံၣ်လီၤန့ၣ် အပုၢ်ဒ့န့ၣ် တၢ်တဲအီၤကၠီဧၢ, တၢ်ဘျုးတၢ်ဖှိၣ်လီၤ, ဘၣ်ဃးလၢတၢ်ဂ့ၢ်တၢ်ကျိၤသးတၢ်ကိၢ်တၢ်ဂီၤဒ်အိၣ်တၢ်ပှဲၤအံၤလီၤ. အဃိန့ၣ် လၢနအၢၣ်လီၤသးဒ်သးသူၣ်မုာ်သးမုာ်ဒိၣ်မး တၢ်ဘျုးလီၤကၠီဧၢ. ပှၢ်ဝဲတဲလီၤန့ၣ် အကလုၢ်န့ၣ်ဆံးလီၤ ဆံးလီၤဆံးလီၤလီၤမၢ်နၤ, တုၤလၢဆံးလီၤဆံးလီၤလီၤမၢ်လီၤဒီး ပကဆီဒ်ဘၣ်သးမၢကလံ, တဘျီန့ၣ် အဝဲတီၢ်လီၤဒီးမံညီကလီၤနၤ, မံဒီးမံ, မံဝဲဒီးဖဲန့ၣ် တယံာ်တမီၢ်န့ၣ် တၢ်တဲပှၢ် ပှၤဖဲ 4 နၣ်ရံၣ်ဖဲန့ၣ် ပှၢ်နီၢ်ဆဲးဃံန့ၣ် ဂဲၤထၢၣ်လံ, ဂဲၤထၢၣ်ဂီၤမး, တၢ်တဲဂဲၤထၢၣ်ဖီအီၣ်တ့ၤအီၣ်တၢ်န့ၣ် ဖုကဆီထံတၢ်အီၣ်တၢ်အီန့ၣ် ပှၢ်တုၤလၢဖီအီၣ်တ့ၤအီၣ်တၢ်ဝဲ ပှၢ်မ့ၢ်ကသူဟီၣ်ဘီၣ် မ့ၢ်တၢ်တိၢ်တၢ်ဂဲၤဒ်တယၤတဘၣ်ဘၣ်. တၢ်မနုၤဃိလဲၣ် ပှၤအီၣ်မ့ၤတမ့ၢ်ဖုကဆီထံတဂၤ, ပှၤအီၣ်မ့ၤဒ်တၢ်အပျဲၢ်အဘီၣ်ဒီဒူၣ်ဒီထၢညါဒီး ပှၢ်ပမ့ၢ်တဲဖုန့ၣ် ပတုၤလၢမုၢ်ဝါထီၣ်တုၤလီၤန့ၣ် တုၤလၢပှၤအီၣ်မ့ၤအီထံဝံၤလီၤဒီး ပှၢ်ဖုကဆီထံန့ၣ် ကိးထံၣ်တၢ်ဘၣ်ဃးလၢကၠီဝါလံ, ကၠီဝါကၠီဖုခီၣ် ဒီးကၠီခိးဃုာ်န့ၣ် ဘျီဒီးကိးကၠီလံ, တၢ်လံၤ ကဲ, နသုသၢန့ၣ်သုဟဲလၢဖုကၠိဖိတၢ်တဲအီၤ. တဘျီန့ၣ် အဝဲသ့ၣ်သၢန့ၣ် ဟဲလၢဖုကဆီထံအီၤန့ၣ် ဟဲတုၤလၢဖုကဆီထံအိၣ်ဘျီဒီး ဒီးကၠီဝါတၢ်တဲအီၤဘၣ်လီၤဖုတဲဝဲ နမၢလီၤသးဘၣ်မံၤမံၤယါ. ပှၢ်တၢ်တဂီၤန့ၣ် တၢ်တဲဝဲကၠီဝါနာ်က့သ့ၣ် သူၣ်ဖှံသးဖှံမး အမံမီၢ်တၢ်မုာ်မး မံမီၢ်ဒ်သိးလၢကဘၣ်လဲၤတၢ်လီၢ်ယံၤအိၣ်မး. ဝါ, ဒီးဖုတဲဝဲဒၣ်မ့ၢ်နကိးသးမ့ၢ်ဘၣ်မံၤမံၤအီၤဖု ဝါ နဘၣ်ဝဲသ့တၢ်လံၤတဲဝဲဒၣ် အံၤဒုးနဟဲအိၣ်ဒီးဖုဒုးဖးယံာ်လံ, ဘၣ်ဆၣ်သနာ်က့ဒီး ဖုဒုးအဲၣ်ဒိးမၤကွၢ်နၤ အဲၣ်ဒိးလိၣ်တၢ်မၤစၢၤတမံၤနၤဖုတဲ. ဒီးဖုဘၣ်နီတမံၤဝဲလဲၣ်, ဒီးတမံၤမံၤတမံၤမံၤဒီး မ့ၢ်တၢ်လိၣ်တၢ်လဲၤတၢ်လိၣ်နၤဒုးအိၣ်လီၤ တဲကျၢၤဒီး ပမၤမ့ၢ်သ့ဒီးပကမၤန့ၢ်နၤ တၢ်တဲအီၤ. တၢ်ဂ့ၢ်တၢ်ကျိၤဒီးတဒံးဘၣ်ဂၤဘၣ် တၢ်တဲအီၤတၢ်လံၤ, အဝဲဒၣ်ဖဲနပုၢ်ဒ့ခွါအံၤ ဖုလံၤဖဲဟဲနၤခီတဂၤန့ၣ်နီၤဒံးဧါ, ဟဲကၠီဒီးအဝဲဒၣ်ဘီတဘ့ၣ်န့ၣ် တဲပျးဘၣ်ဃးလၢအဒူအတဝီတဖျၢၣ်န့ၣ် နနီၤဝဲဒၣ်လီၤမ့ၢ်ဧါ. ဝါ, ကၠီဝါန့ၣ်ကနၣ်ထံထီၣ်ယၢ်ဟီ, ယၢ်ဟီ, နီၢ်ဘၣ်လီၤမၢတၢ်တဲအီၤဖုဘၣ်လီၤတဲဝဲ. သဝီတဖျၢၣ်န့ၣ် ခါခါဒ်လီၤဘၣ်တၢ်ကိၢ်တၢ်ဂီၤလံ, တမံၤမံၤတမံၤမံၤဒီး ကဲ, နဒ်သးအဲၣ်ဒိးမၢနလဲၤမၤစၢၤဒၣ်ပှၤဒူဖိတဝီဖိသ့ၣ်တဖၣ်န့ၣ် တၢ်တဲအီၤ. ကၠီဝါတဲအီၤဘၣ်နီတမံၤဘၣ် ဖုဒုးသးကလဲၤမၤစၢၤဒၣ်ဝဲ, ဒီးမၢပလဲၤသၢဂၤအံၤဒဲးလၢတၢ်တဲအီၤ. လဲၤသၢဂၤဒဲး ဘျီဒုးလဲၤကိးဃုာ်ဝဲဒၣ်ဒီး ပုၢ်ဒ့တဂၤန့ၣ် ဖဲနပုၢ်ဒ့တဂၤန့ၣ် တၢ်တဲအီၤတၢ်လံၤဖီန့ၣ် က့ၤကွဲဃုာ်လၢအကစၢ်န့ၣ် က့ၤဘၣ်က့ၤလၢအဒူအတဝီန့ၣ် သုက့ၤသုလုၢ်ဧါန့ၣ် တဲကတၢၢ်လီၤဒီးပှၢ်နၤ အပျဲၢ်ပှၤကညီလၢဟဲမၤလိတၢ်အူတၢ်ပီဖဲသးနံၣ်တခွ့တခွါဒီးကၠီဝါ ဒီးကၠီ ဒီးကၠီဖုခီၣ်ဒီးကၠီခီၣ်ဃၢၤသ့ၣ်တဖၣ်န့ၣ် ပှၤအိၣ်ဖဲန့ၣ် တၢ်တဲဝဲဒၣ်လွံၢ်အီၤယဲနၤ အဝဲကွၢ်တၢ်ဖုကၠီထံမဲာ် တၢ်တဲအီၤဖု ဒီးတမ့ၢ်ဘၣ်အဲၣ် တဝဲနမၢလီၤဒၣ်ဘၣ်ဃးလၢ သမူသကိးခွါသ့ၣ်တရၢဒီး လဲၤမၤစၢၤဒၣ်ပှၤဒူဖိဖိ မ့ၢ်ပမ့ၢ်လဲၤပျးအခံမ့ၢ်နကအဲၣ်ယၤဖု ဒီးဖုကၠီထံတၢ်သုကလဲၤမၤမတၤဒုလဲၣ် ဒီးပှၤဘၣ်လဲၤတၢ်လီၢ်ယံၤယဲ ဘၣ်သ့ၣ်လဲၤလၢကျဲမ့ၢ်တိဒီးတၢ်တဂ့ၤတဝါတၢ်အၢတၢ်သီကအိၣ် မ့ၢ်သုမၤသုလဲၤကဘူးဧါဖုတဲ အပှၤနၤဖုဒိတၢ် ပှၤနာ်က့သ့ၣ် ပမိၢ်ကိးလၢပိာ်ခွါက့လီၤဒီး ခံမံၤတမံၤတမ့ၢ်ပလဲၤတဂၤဧါ ခဲလၢာ်ခဲဆ့ဒ်သးလွံၢ်ဂၤ ဒီးလၢန့ၣ်လွံၢ်ဂၤဒ် ခဲလၢာ်ခဲဆ့ဃိးဂၤညါဒ် တၢ်ဂ့ၢ်ကီတအိၣ်ဘၣ်ဧါ တၢ်တဲအီၤဖု တမံၤမံၤတမံၤမံၤဒီး သးနာ်က့သ့ၣ်သးအဲၣ်ဒိးလဲၤမၤစၢၤဝဲယဲမး မ့ၢ်ဘၣ်ဃးလၢဘီသိၣ်တၢ်ကဝဲၤတၢ်ဝံတၢ်နါတသ့ဖဲသ့ဒ် ပှၤပဆဲးပကျီဒီး ကသ့ယဲတစဲးဖိတမှဲၤဖိ ခံမံၤတမံၤဒီး ဟဲမၤလိတၢ်ကူၣ်ဘၣ်ကူၣ်သ့ဒီးနၤဒ် တဘျုးနံၤတဘျုးသီ တန့ၢ်အါအါဘၣ်ဆၣ်သနာ်က့န့ၣ် အဲၣ်ဒိးလဲၤပျးဝဲဝဲခံမး တၢ်တဲအီၤဖု ဖုကၠီထံန့ၣ် တတဲပိာ်တဲဘၣ် ကျဲၤကီၢ်ခိၣ်ကျဲၤကျဲၤအိၣ်လၢသးပူၤလီၤ ကွၢ်ဖဲသုသးမ့ၢ်နၢၤန့ၣ် တၢ်တဲအီၤတၢ်လံၤ ဒီးသုသးမ့ၢ်နၢၤ သုမ့ၢ်ဘၣ်သးလဲၤလဲၤဒီးလဲၤ အလီၤန့ၣ် တဘျီန့ၣ်မ့ၢ်ဘၣ်ဃးလၢကၠီဝါန့ၣ် ကွၢ်ဃီၤဖုကၠီထံမဲာ်သးန့ၣ် ဖုဒိတၢ် တၢ်လဲၤတၢ်က့ၤတဘျီညါမ့ၢ် နကဟ့ၣ်လီၤဘၣ်တၢ်ဂ့ၤတၢ်ဝါအိၣ်မံၤမံၤယါ ဘၣ်ဃးလၢညါဒ်နဟ့ၣ်သးဘၣ်ဃးလၢ တၢ်ဒွးတၢ်ကၢ်န့ၣ်ဝံၤလံ မ့ၢ်လၢတၢ်ဂုၤတၢ်ဂၤမး မ့ၢ်ဒီးတၢ်တဲအီၤတၢ်လံ သးပ့ၤနီၣ်သးချံစၢၤဝဲကျါဒီး အိၣ်ခိးအိၣ်ခိးတဝဲဒၣ် တဲကတၢၢ်လီၤန့ၣ် ဖုကၠီထံန့ၣ် တကၢထီၣ်ခံဒီးက့ၤဝဲနုာ်ဖဲဒၢးကိးပူၤန့ၣ် က့ၤဝဲနုာ်ဖဲဒၢးကိးပူၤန့ၣ် က့ၤဟံးန့ၢ်အထၢၣ်တဖျၢၣ် ပှၤဒီးဒီတဘ့ၣ်န့ၣ် ဖဲဒီတၢ်အူတၢ်ပီဖဲ သရၣ်ဖးဘီသိၣ်အဒီတဘ့ၣ်န့ၣ် ဘျီဟဲထီၣ်လံ ဟဲထီၣ်တုၤလီၤအံၤတၢ်တဲအီၤတၢ်လံ ဒီတဘ့ၣ်န့ၣ် ဘၣ်ဃးလၢပှၤပံပှၤကျၢၤဖဲလဲၣ်ပှၤပံပှၤကျၢၤန့ၣ် နကျီနဆဲးန့ၣ်လီၤ ဘၣ်ဃးဒီတၢ်အူတၢ်ပီတဘ့ၣ်န့ၣ် အံၤ ဟ့ၣ်နၤလၢပျံၤကွီၤ တကးန့ၣ် ဘၣ်ဃးဆၣ်ဖိကီၢ်ဖိ ဘၣ်ဃးလၢဘီသိၣ်ဂီၤ မတၤဒုဂီၤဒုပၣ်ဒုပၣ်တဘၢကလုာ်ညါယါ တမံၤမံၤတမံၤမံၤဒီးသုလဲၤလၢကျဲဒီးနၤဒုသးနါနီၤဒိၣ်လီၤကတၢၢ်လီၤ တၢ်တဲအီၤတၢ်လံ အံၤထွဲကွၢ်ထွဲဒီးနပုၢ်နဝဲၢ်ဒီးနသူၣ်မုာ်သကိးခါဃၢၤယီၤ တၢ်ဂ့ၢ်ခါန့ၣ်ဒု တၢ်ဂ့ၢ်ကီတအိၣ်ဘၣ် တၢ်တဲအီၤဖုဧၢ တဘၣ်တၢ်နီတမံၤဘၣ် တၢ်တဲအီၤ တမံၤမံၤတမံၤမံၤဒီးမ့ၢ်န့ၣ် ပကဖျိးဆိဒီးနီၤဖုဧၢ ကက့ၤတဲာ်ကတီၤဘၣ်သးတစဲးဖိ တဲကတၢၢ်လီၤန့ၣ် အဝဲသ့ၣ်ဖဲန့ၣ် က့ၤကတဲာ်ကတီၤဘၣ် ဘၣ်ဃးလၢတၢ်ဖိတၢ်လံၤလံ မ့ၢ်ဒီးချံဒီးပျၢ် ဒီးဝဲဒၣ်စုၣ်သူမတၤဒုသူဧါ ဒီးတၢ်အီၣ်တၢ်အီတစဲးဖိတမှဲၤဖိ ကဘၣ်လဲၤလၢကျဲန့ၣ် တၢ်တဘျုးနံၤတဘျုးသီညါဧါ တဲကတၢၢ်ဝဲဝံၤလီၤဒီး ပှၤကၠီဝါဖုခီၣ်ဒီး ပဝဲဒၣ်ကၠီခီၣ်ဃၢၤဒီးအပှၤသ့ၣ်တဖၣ်န့ၣ် ထွဲဒီးခီၣ်ဒီးက့ၤဝဲန့ၣ် က့ၤဒီးက့ၤ က့ၤဒီးက့ၤနၤ ပှၤဖုကၠီထံနာ်က့သ့ၣ်ဒ် တၢ်ဖံးတၢ်မၤအိၣ်ဒံးတခိၣ်ဒီးယ့ၣ် အဝဲကိးကၠိဝဲဒၣ်ဘၣ်ဃးလၢ ကၠီဖးထီဒီးဝဲဒၣ်ကၠီတခိၣ်နၤ ကဲတၢ်လံ နသုခံန့ၣ် ဟဲလၢဖုဘျးဖိဧါ ဖုတဲ ဝဲတၢ်တဲဝဲဒၣ် ကၠီတခိၣ်ဒီး အဝဲကၠီဖးထီန့ၣ်ဟဲလံ ဟဲတုၤလီၤဒီးကဲ တၢ်တဲအီၤတၢ်လံ ဖုလိၣ်နသုတၢ်မၤစၢၤတမံၤနၤဧၢ ဖုတဲ ဒီးဖုဒီးလိၣ်မနုၤဒုတၢ်မၤစၢၤလီၤ တၢ်တဲအီၤ ဖုကၠီထံတၢ်တဲအီၤ မ့ၢ်ဘၣ်ဃးနသုခံဂၤဒီး ဖုဟ့ၣ်နသုတၢ်အူတၢ်ပီဒုဖးရၤညါယဲ သုထိၣ်လီၤကဲထီၣ်သးလၢဘီသိၣ်တသ့ ထီမံၤတသ့ ခံမံၤတမံၤန့ၣ် သုကိးဘီသိၣ်နန့ၣ်ကဲ သုလဲၤတၢ်လီၢ်လၢအယံၤနာ်က့သ့ၣ်ဂ့ၤ သုမ့ၢ်ဘၣ်သးဒၢးဘီသိၣ်သုပဒၢးသ့ အဃိန့ၣ် သးဟ့ၣ်သုဘၣ်ဃးလၢတၢ်အူတၢ်ပီသ့ၣ်န့ၣ်သ့ၣ်တဖၣ်န့ၣ် သုမၤသ့မုၢ်မုၢ်နီၢ်နီၢ်လီၤမ့ၢ်ဧါ ဖုတဲ မၤသ့မုၢ်မုၢ်နီၢ်နီၢ်လီၤမ့ၢ်ဖုဒိၣ်တၢ် မ့ၢ်နတၢ်လဲၤတၢ်က့ၤမတၤဒုအိၣ်လီၤ လိၣ်ဘၣ်တၢ်မၤစၢၤန့ၣ် အအံၤန့ၣ်ဒိၣ်ဒၣ်သးတၢ်ဖံးတၢ်မၤတခိၣ်ဒိၣ်အံၤ တဲကတၢၢ်န့ၣ် ဖုကၠီထံန့ၣ် ဘူးလီၤတၢ်လၢအထၢၣ်ပူၤန့ၣ် ထၢၣ်ဒိၣ်ဘီသိၣ်ဂီၤတဒုနၤဧၢ ဖဲဝဲဒၣ်အပုၢ်ဒ့ခွါမၢလီၤဝဲဒၣ်ကဘၣ်လဲၤဆှၢဘီသိၣ်တဒုန့ၣ် ကဲအံၤ ဘီသိၣ်တဒုန့ၣ် သုလဲၤလၢပှၤတဝီတဖျၢၣ်န့ၣ် လဲၤမ့ၢ်တုၤန့ၣ် သံကွၢ်သရၣ်တၢ်န့ၣ် အမံၤအသၣ်ယဲန့ၣ် လဲၤမ့ၢ်တုၤန့ၣ် အံၤအးလီၤက့ၤဘီသိၣ်တဒုလၢအစုပူၤတၢ်တဲအီၤ ဒီးဖုဘၣ်နီတမံၤဘၣ်တဲဝဲဒၣ် ပှၤတၢ်တဲဝဲဒၣ်ကၠီဖးထီဒီးကၠီတခိၣ်န့ၣ် ပှၤအါတက့ၢ်လၢပှၤအဲၣ်ဘၣ်ဖုကၠီထံလီၤနၤဧၢ တဘျီဒီးကဲဖုဧၢ မ့ၢ်န့ၣ်မံၤမံၤတမံၤမံၤဒီး ဒ်သိးတၢ်ပှၤတၢ်လိၣ်ဘၣ်သီဒု ပတမၤယံာ်မၤနီၢ်ပသးလၢၤဘၣ် ပကဖျီတဘျီဃီယလီၤတဲဝဲ တဲကတၢၢ်လီၤဝဲသ့ၣ်ခံန့ၣ် က့ၤဘူးဒီးတၢ်ဘိၣ်တၢ်စၢၤထၢၣ်ဖိမီၤဖိဝံၤဒီး ထွဲထီၣ်ဃီဒီးဖျီကဒီးဆူညါနၤ ပှၤအဝဲသ့ၣ်န့ၣ် ခွဲးလိာ်သးခံဖုဧၢ မ့ၢ်ဘၣ်ဃးကၠီဝါကၠီဖုခီၣ်ကၠီခီၣ်ဃၢၤဒု ကဘၣ်လဲၤမၤစၢၤဝဲပှၤဒူဖိတဝီဖိ အဘၣ်ဃးလၢအမူဒါန့ၣ် မ့ၢ်ဘၣ်ဃးကၠီဖးထီဒီးကၠီတခိၣ်ဒု အမူဒါအိၣ်လၢကဘၣ်လဲၤဆှၢက့ၤဘီသိၣ်တဒုန့ၣ်လီၤ. ခွဲးလိာ်သးခံဖုန့ၣ် လဲၤဝဲတဂၤတပူၤန့ၣ် ပှၤပမ့ၢ်တဲဒီးဖုန့ၣ် ဖဲမုၢ်ဝါထီၣ်ကဒီးတဂီၤန့ၣ် တၢ်တဲဝဲဒၣ် ကဘၣ်ဖဲတနီၤနီၤန့ၣ် ဖဲ 6 နၣ်ရံၣ်ဘျဲၣ်ဘျဲၣ် ဘူးဒီးဖဲ 7 နၣ်ရံၣ်န့ၣ် တနီၤနီၤဒုးလဲၤလၢဃုာ်နီၤကးဒီးအိၣ်ကဒီးတနီၤယဲနၤဧၢ ပှၤဒူဖိတဝီဖိဖးတံၢ်အိၣ်ဒၣ်တဂၤနၤ တၢ်တဲဝဲဒၣ် အိၣ်တဝီတဖျၢၣ်ဃီဒီးဖုကၠီထံဒီး အတၢ်န့ၣ်ကလဲၤလၢဃုာ်လဲၤလၢသံနၤဧၢ အဝဲလဲၤထီၣ်ဖဲတဝီဃၢၤန့ၣ် လဲၤလဲၤတကုာ်လီၤဒုးဘၣ်လၢ တၢ်ကတီၢ်ထံးန့ၣ် တၢ်သီၣ်ဖဲန့ၣ် ကြီၣ်ကြီၣ်ဒီးအတၢ်ကအုအု ဖါတံၢ်န့ၣ် ဆိကမိၣ်မ့ၢ်မတၤဒုးကအုမတၤဒုးသီၣ်တခါလဲၣ်နၤ အဝဲလဲၤဃီဘိဃီ အိၣ်ဘိဃီန့ၣ် အဝဲထံၣ်ထံၣ်အဝဲဖုးမၤဆၢဖုးအထံၣ်လၢပှၤပိာ်မုၣ်တဂၤနၤ ပှၤပိာ်မုၣ်အတၢ်နီၢ်ဖးဒိၣ်ဖးထီနၤ တၢ်တဲဝဲဒၣ် အနီၢ်ဒုးတၢ်တဲဝဲကတုၤသိးလၢကၠီဝါ ကတုၤသိးလၢဖုခီၣ်ညါသ့ မ့ၢ်ဖုၣ်ဒီးကဖုၣ်န့ၣ်ကၠီဖုခီၣ်တစဲးဖိတၢ်န့ၣ် ဝ့ၢ် ဒီးကွၢ်ဝဲတၢ်ပိာ်မုၣ်တဂၤန့ၣ် ဒီးခိၣ်သၣ်ဃံဆူၣ်ဖုရူမတၤဖုရူဒီး ဒီးဆ့ကူဆ့ကၤဒုး ညၣ်ပြံညၣ်ပြဲးလၢကၠီနၤလိၤဒုးဘၣ်အၢဘၣ်သီ ကွၢ်ဒီးမဲာ်ချံခံဖျၢၣ်န့ၣ် တၢ်တဲလူၤဖီၣ်ကလုာ်လူၤဖီၣ်ကလၢနၤနၤ, ဝဲဖါတံၢ်န့ၣ်ကွၢ်ဝဲဟ့ ဒီးဖိဒိၣ်မုၣ်အတဟဲမၤမတၤဒုဖဲလဲၣ် မ့ၢ်ဘၣ်ဒီးပှၤဝံပှၤနါဟီဧါ, ပှၤတဘျီဒုးလဲၤမၤစၢၤတဘျီဃီ လဲၤမၤစၢၤတဘူးယဘၣ်နၤ, တဘျီဒီးအဝဲဟဲက့ၤကံၣ်လီၤလၢသဝီပူၤနၤဧၢ, ဟဲက့ၤကံၣ်ဒီးဟဲက့ၤကံၣ် ဟဲက့ၤကံၣ် ဟဲက့ၤကံၣ်တုၤဖဲတဝီသးပှၢ်ဟံၣ်ဃီထံးလီၤ ကိးဝဲတဝီသးပှၢ်, ဝဲဒီပုၢ် ဝဲလီၤဘၣ်လီၤဒီပုၢ်နၤန့ၣ်, နဟဲကိးတၢ်လၢဂီၤနီၢ်ကဘၣ်မံၤမံၤအီၤ, ဝဲတမ့ၢ်ဘၣ်နၤတၢ်တဲတဝီသးပှၢ်ဧၢ, ဒ်သးထံၣ်ဝဲဒၣ်ဖိဒိၣ်မုၣ်တဂၤနၤ ပှၤပိာ်မုၣ်တဂၤတဲဝဲဒၣ်, လဲၤထံၣ်ဖျီၣ်, ဒီးအိၣ်လၢတဝီဃၢၤလၢန့ၣ်တၢ်တဲအီၤ, ဒီးဘၣ်မနုၤလီၤ, ဘၣ်မနုၤလဲၣ်ဘၣ်မနုၤလီၤ တယၤတဘၣ်ဘၣ်တဲဝဲတဝီသးပှၢ်, တမံၤမံၤတမံၤမံၤဒ်နလဲၤကွၢ်စှၤမး သးထံၣ်ဝဲဒၣ်ဖိဒိၣ်မုၣ်န့ၣ် အတၢ်ခိၣ်သၣ်ဃံဆူၣ်န့ၣ် ဖုရူဖါရါ, ဒီးဆ့ကူဆ့ကၤန့ၣ် ညၣ်ပြံညၣ်ပြဲး လိၤဒံးဘၣ်အၢဘၣ်သီ ယံာ်လၢခိၣ်ကတဖျါခံကဖျါယၤ, တမဲာ်သၣ်ချံမ့ၢ်အဘျီအဘျီတယၤတဘၣ်ဘၣ် တၢ်တဲအီၤမ့ၢ်အုၣ်ဒီကျါလၢာ်လံတဲဝဲဒၣ်, မံၤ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 နလဲၤကွၢ်စှၤမး သးလဲၤထံၣ်န့ၣ် သးလဲၤမၤစၢၤတဘူၣ်ယံၤဘၣ်, တဝီသးပှၢ်ကနၣ်ထံအ့ နထံၣ်န့ၣ်အိၣ်တဂၤလီၤနီၤ, အိၣ်တဂၤလီၤတဲဝဲဒၣ် ပှၤတပျးခံနီတဂၤဘၣ် မ့ၢ်ဘၣ်ဒီးတၢ်ဝံတၢ်နါတယၤတဘၣ်ဘၣ်, တဘျီတခီၣ်နာ်က့သ့ၣ် တၢ်ဝံတၢ်နါသ့ၣ်ဟဲကွဲန့ၢ်လွဲန့ၢ်ညီသ့ယံၤ, အဝဲတဲလၢပှၤတဝီသးပှၢ်န့ၣ် ခိၣ်ကဖီထီထီ, မ့ၢ်ဘၣ်မၤကလဲၣ်နၤ, အဝဲဆိကမိၣ်ဒံးဆိကမိၣ်ဒၣ်အီၤ ဒီးတၢ်တဲအီၤဒီပုၢ်, သးပ့ၤနီၣ်လၢဖုကဆီထံဒီး တမံၤမံၤတမံၤမံၤဒီး ပကလဲၤတၢၣ်ပီၣ်တၢၣ်ပီဒီးဖုကဆီထံဒီး, မ့ၢ်အဝဲပကတဲမၤဘၣ်ဃးလၢတၢ်ဒ်န့ၣ်တကပၤဒီး အဝဲဖျဲးလီၤမးတၢ်တဲအီၤ ပကလဲၤဃ့တၢ်ဟ့ၣ်ကူၣ်ဟ့ၣ်ဖးဃ့တၢ်မၤစၢၤဒံး, တဲကတၢၢ်လၢအဝဲသ့ၣ်သ့ၣ်ခံဂၤန့ၣ် စံၣ်လီၤဒၣ်လွဲလၢဖုကဆီထံန့ၣ် ဘၣ်လၢဖုကဆီထံန့ၣ် ပကတဲမၤ ဟ့ၣ်လီၤဝဲဒၣ်ဘၣ်ဃးလၢကၠီဝါဒီး ပကတဲမၤကၠီတခိးသ့ၣ်အမူဒါဝံၤလီၤဒီး ဆ့ၣ်နီၤအီၣ်တဘျုးတၢ်ယၤနၤဧၢ, ဝံၤလီၤဒီး လဲၤကိးအၢဖု, အၢဖု မုၢ်ဂၤလီၤတၢ်လံ, ယၤလဲၣ်ယၤလဲၣ်တဲဝဲ, ပှၤဖုကဆီထံကွၢ်လီၤ ပှၤဖုကဆီထံသးပှၢ်လၢပှၤကညီ 90 ဘျဲၣ်ယလံဒီး, ဖုကဆီထံကွၢ်လီၤ အီၣ်ဘၣ်လီၤတၢ်တဲအီၤတၢ်လံၤဘၣ်မံၤမံၤဧါဖုတဲ, ဒီးမတၤဒုးတၢ်ဂ့ၢ်တၢ်ကျိၤအိၣ်လီၤ နဟဲလၢဂီၤနီၢ်ကုန့ၣ် ကဲကဲကဲ, တမံၤမံၤတမံၤမံၤဒီး တၢ်ဂ့ၢ်တၢ်ကျိၤမ့ၢ်အိၣ်ဒီး ဟဲထီၣ်လၢဟံၣ်ပူၤဒီး, ပှၤတဘျီတဝီသးပှၢ်ဒိၣ်ဖိန့ၣ် လဲၤထီၣ်ဟံၣ်ပူၤန့ၣ် လဲၤထီၣ်တုၤဘျီဒီး တဲပၠးဖုကဆီထံလၢ တၢ်ဂ့ၢ်တၢ်ကျိၤဒီးထံၣ်ဝဲဒၣ်ဘၣ်ဃးတၢ်ပိာ်မုၣ်တဂၤန့ၣ်, အဂ့ၢ်တဲပၠးဝဲဒၣ်တတီၤဘၣ်တတီၤတီၤဘၣ်တီၤန့ၣ် တုၤလၢတဲကတၢၢ်လီၤဒီး ဖုကဆီထံန့ၣ် ကျဲၤလီၤခိၣ်ကျဲ ကျဲၤဖိးလီၤခါဆူယၢ်ဟီ ယၢ်ဟီယၢ်ဟီနၤ, အဝဲဆိကမိၣ်ကဒံဆိကမိၣ်ကဒါနီၣ်ဘၣ်လၢ အပုၢ်ဒ့မနၤကီးတၢ်ဟဲတဲပၠးနၤဧၢ, ပုၢ်ဒ့ဖးဝဲကၠီဘီသိၣ်တဂၤန့ၣ် ကဘၣ်ဒီးဝဲတၢ်လံၤမုၣ်တဂၤန့ၣ်ဟီဧါ, ဆိကမိၣ်နၤကဲ, တမံၤမံၤတမံၤမံၤဒီးကဲတၢ်တဲ ဖုလံ, တဝဲဒၣ်မၤယံာ်မၤနီၢ်သးတသ့လၢၤဘၣ်, ပကလဲၤဒ် လဲၤကိးဒီးပှၤဒူဖိတဝီဖိဒီးသးပှၢ်ဖဲန့ၣ်နီၢ် ဃုဂၤနွံဂၤ ပကလဲၤမၤစၢၤဝဲဒၣ်တၢ်လံၤမုၣ်တဂၤန့ၣ်ဒ်တၢ်တဲအီၤ, မ်ဒီးတဝီသးပှၢ်ကိးဒီးပှၤဒူဖိတဝီဖိအိၣ်ဖဲန့ၣ်တဂၤခံဂၤ, ဒီးပှၤကညီလၢဟဲအိၣ်ဒၣ်ဖုကဆီထံဟ့ၣ်မၤလိတၢ်ကူၣ်ဘၣ်ကူၣ်သ့န့ၣ် အိၣ်ဖဲန့ၣ်ဃုဂၤနွံဂၤယဲနၤဧၢ, ကိးဝဲဒၣ်သးတဖှဲးန့ၣ် အဝဲလဲၤထီၣ်ဝဲဒၣ်န့ၣ်နၤ လဲၤပၠးဝဲဒၣ်ဖါတံၢ်ဂၤန့ၣ်ခံန့ၣ် ဖါတံၢ်န့ၣ်ကဘၣ်လဲၤနဲၣ်ပၠးဝဲဒၣ်တဝီသးပှၢ်ဒီးဖုကဆီထံနၤဧၢ, တဘျီန့ၣ်အဝဲလဲၤလဲၤလဲၤတုၤလီၤန့ၣ် တၢ်ဒီးဖုကဆီထံန့ၣ် ကွၢ်ကၠိဝဲထံၣ်ဝဲဒၣ်တၢ်လံၤမုၣ်တဂၤန့ၣ် ခိၣ်သၣ်ဃံဆူၣ်ဖုရူမနၤဖုရူ မဲာ်သၣ်ချ့န့ၣ် တၢ်တဲဝဲအုၣ်သံကျၣ်သံလၢာ်လံ, ပှၤနၤ ဖုကဆီထံကွၢ်န့ၣ် လီၤသူၣ်ကညီၤသးကညီၤယဲ, တဘျီဒီးကဲဖုကဆီထံတဲအီၤတမံၤမံၤတမံၤမံၤ သုလဲၤဖီၣ်ထီၣ်ဆီဒၣ်ဒ်မး တဘျီန့ၣ်ပှၤတဖှဲးန့ၣ်လဲၤဝဲန့ၣ်, လဲၤဃီၤဘိဃီၤ ဘိဃီၤဘိလၢကဖီၣ်တၢ်ပိာ်မုၣ်န့ၣ် တၢ်ပိာ်မုၣ်န့ၣ် ပှၢ်ဝဲယီၢ်ကၢ်ဒီးဝဲဖိးယဲနၤဧၢ, ပှၢ်ပှၤပိာ်ခွါသ့ၣ်တဖၣ်န့ၣ် တၢ်တဲလၢကဟဲဖီၣ်ဝဲဒၣ်တၢ်ပိာ်မုၣ်တၢ်န့ၣ် တၢ်ပိာ်မုၣ်န့ၣ် ကွံာ်ပဲန့ၣ်ဖျိးပိပိလီၤနၤဧၢ, ဖုကဆီထံကွၢ်လီၤ တၢ်လံၤမုၣ်အီၤဒ်တကဘၢဘၣ်မး ပှၤဝဲအံၤဒ် ကသံၣ်ကပာ်ဖးဂ့ၤညါ, ဘၣ်ဆၣ်သနာ်က့ဒီး အတၢ်ကွဲးကမၣ်တၢ်လၢမဲာ်သၣ်ချံဒီးတကပၤနၤဒၣ်အံၤ, အဘျီတၢ်ပိာ်မုၣ်န့ၣ် ကလုၢ်သီၣ်လၢ ဟ့ၣ် တဝဲမၤဘိမၤတံၢ်ယၤတဂ့ၤ, သုမ့ၢ်ကဲဒၣ်ပိာ်တၢၢ်ပိာ်ခွါဒီး သုမၤဘိယၤတဂ့ၤ သုမၤဘိယၤတန့ၢ်ဘၣ်တဝဲဒၣ်, ကဲဘျီဒီး ဖုကဆီထံကွၢ်လီၤဖျီၣ်တၢ်တဲအီၤတၢ်လံၤမုၣ် တမံၤမံၤတမံၤမံၤဒီးဖုတဲ မၤကဲန့ၣ်တဂ့ၤဒီး ပဟဲလၢနအိၣ်ဒီးပကမၤစၢၤနၤလီၤ တၢ်တဲအီၤ, ပှၤ တဘျီဒီးဝဲနာ်အီၣ်ညါတဘူၣ်ယံၤဘၣ် တၢ်ကွၢ်တၢ်တဖျါဘၣ် လၢဝဲတကပၤနာ်က့သ့ၣ် မဲာ်သၣ်ချံတဘျီဘၣ်ဆၣ်သနာ်က့န့ၣ် တၢ်တဲဝဲဒၣ် ပှၢ်ပှၤဆိဒီးတၢ်ပူၤလီၢ်ပူၤတ့ၢ်န့ၣ် ကစၢ်ဘၣ်တကိးယဲနၤဧၢ, ပှၢ်ပှၤလဲၤတဂၤဒီးပှၤဖီၣ်တနံၣ် ခံဂၤဒီးဖီၣ်တနံၣ်နၤဧၢ, ဖုကဆီထံဆိကမိၣ် အပှၤဘၣ်ဂၤပှၤတဂၤဒီး ဆဲးကသံၣ်ခ့ဘၣ်ဃးလၢကသံၣ်ပံကသံၣ်ကျၢၤတကပၤဒီး ပှၤ ပှၤသ့ၣ်တဖၣ်လဲၤဖီၣ်တန့ၢ်ဘၣ် နကွၢ်ဃီၤတၢ် ပှၤတဝီဖိဖဲန့ၣ်အကျါတၢ်အပျဲၢ်ဖဲန့ၣ်တၢ်နၤ, ကဲတၢ်လံ နက့ၤလီၤလၢဒူပူၤတဝီပူၤထံး နက့ၤဟံးန့ၢ်ထါပဲာ်သ့ၣ်မ့ၢ်ဂ့ၤ ဘၣ်ဃးလၢပှၤဆၢဘိသ့ၣ်သ့ၣ်ဂ့ၤန့ၣ်လီၤတၢ်တဲအီၤ, ဟဲက့ၤထီၣ်ကၠီလၢဖုအိၣ်ထံး, တဲကတၢၢ်န့ၣ် ပှၤတၢ်ပိာ်ခွါန့ၣ် က့ၤကံၣ်လီၤဒီးက့ၤကံၣ် က့ၤကံၣ်ဒီးက့ၤကံၣ် က့ၤကံၣ်ဒီးတုၤဖဲဒူပူၤတဝီပူၤန့ၣ် လၢဘၣ်ဃးလၢပှၤထါဟံၣ်န့ၣ် တၢ်လၢညါအါတက့ၢ်လၢပှၤထါဒၣ်လဲာ် ပှၤ တဘျီလၢက့ၤဟံးန့ၢ်လဲၤဟံးဆိန့ၢ်ပှၤထါပဲာ်ဖဲန့ၣ်တဘ့ၣ်, ဘျီဟဲက့ၤထီၣ်လံ ဟဲက့ၤထီၣ် ဟဲက့ၤထီၣ်တုၤဝဲဖုကဆီထံလီၤဒီး ဖုကဆီဟ့ၣ်လီၤဖုကဆီထံန့ၣ် ဖုကဆီထံန့ၣ် တအိၣ်တၢ်အူတၢ်ပီန့ၣ်နုၤန့ၣ်နုၤ, ဘၣ်ဒီးကဖီၣ်တရံးတၢ်ဒီးကၠိကၠိယၤဒီး, ကဲ တၢ်လံၤအံၤ ဟံးန့ၢ်ဝဲထးပဲာ်တဘ့ၣ် လဲၤတီၢ်ဝဲဒၣ်တၢ်လံၤမုၣ်န့ၣ် ခိၣ်သၣ်ဃံန့ၣ် နကတီၢ်ကယီယီ နကတီၢ်ဆူၣ်ဆူၣ်ဧါ နကတီၢ်တုၤလၢကါသ့ၣ်န့ၣ်လီၤ တၢ်တဲအီၤ အါဖုတဲဝဲဒၣ် ဒီးတီၢ်တုၤလၢကါဒီး ပှၤတၢ်ပှၤခိၣ်သၣ်ဃံသဲၣ်ပာ်သံဝဲဒီး တဘၣ်တၢ်နီတမံၤဘၣ် နကွၢ်မး ပှၤဝဲပှၤဆိၣ်ပှၤဂ့ၢ်ဆူၣ်ဘါဆူၣ်တဘၢဘၢန့ၣ် လဲၤတခီ ယမ့ၢ်တဲနၤန့ၣ် တသံတန့ၢ်ဘၣ် ပှၤတဲကတၢၢ်လီၤ တၢ်ပိာ်ခွါန့ၣ် လဲၤဃီၤပြီဖးပျဲတၢ်ယါတၢ်ဘၣ်ပၢ်န့ၣ် ဖး ဝ့ၢ် ဘၣ်ဃးလၢထးပဲာ်တဘ့ၣ်န့ၣ် ကါမးခံကချီ ချီန့ၣ် တၢ်ပိာ်မုၣ်န့ၣ် တၢ်ရဲၣ်ညါပြူၤ ပြူၤအဝဲသး ပ့ၤနီၣ်ဝဲသးနၤ သးပ့ၤနီၣ်ဝဲသးလီၤဒီး ဖုကစီၣ်ဒီး ကဲတၢ်လံၤသ့ၣ် တမံၤမံၤတမံၤမံၤဖုတဲကဲ ကၠီထီၣ်က့ၤတၢ်လံၤမုၣ်တဂၤအံၤ က့ၤကၠီလၢသးဟံၣ်သးဃီန့ၣ် တၢ်တဲအီၤပက့ၤကူစါယါဘျါက့ၤအီၤတထံၣ် ပှၤဘျီန့ၣ် ပှၤဟဲက့ၤကၠီဝဲတၢ်ပိာ်မုၣ်န့ၣ် ပှၤဟဲက့ၤကၠီ ဟဲက့ၤယီၤ ဟဲက့ၤယီၤ မ့ၢ်တဲလၢဖုန့ၣ် ဟဲက့ၤတုၤဝဲဖုကစီထံဟံၣ်န့ၣ်နၤ ဟဲက့ၤတုၤဝဲဖုကစီထံဘျီဒီး ဖုကစီထံန့ၣ် ကိးထီၣ်ဝဲအလံၤမုၣ်ဘၣ်ဃးလၢနီၢ်ဆဲၣ်ဃံန့ၣ် တၢ်လံၤမုၣ် တၢ်လံၤမုၣ် ဘၣ်လီၤဖုတဲဝဲ နဟဲထီၣ်ကၠီၤနီၣ်ယဲထံနီၣ်တကွးလၢတဘ့ၣ်ပူၤန့ၣ်ဒီး တၢ်က့ၤညီတက့ၢ်ဝဲဖုတဲ နဟဲထွါသူထီၣ်က့ၤန့ၢ်နနီၢ်မုၣ်တဂၤအံၤ အလိၤအယီၢ်ဒံး တဘျီန့ၣ် ပှၤနီၢ်ဆဲၣ်ဃံန့ၣ် ဟဲထီၣ်လံ ဟဲထီၣ်ကၠီဒီးကလါမါတဘ့ၣ်ဒီးထံဖိနိဖိဝံၤလီၤဒီး ဝ့ၢ်ကွၢ်လီၤဝဲတၢ်ပိာ်မုၣ်န့ၣ် ပကတဲမး အလိၤဘၣ်အၢဘၣ်သီတနီၤ ပှၤတဘျီဃီန့ၣ် ဆ့ကူဆ့ကၤညါလၢခိၣ်ကဖျါခံကဖျါယါ တၢ်န့ၣ်တၢ်မၤဒ်ပှၤကညီလၢညါတကွၢ်တၢ်ကဲန့ၣ်က့ဘၣ်မး တဘျီန့ၣ် တၢ်တဲနီၢ်ဆဲၣ်ဃံန့ၣ် အဝဲထိးန့ၢ်ဝဲဒၣ်တၢ်ပိာ်မုၣ်န့ၣ် အစုအခီၣ်န့ၣ် ဖှဲမဲာ်သၣ်ချံန့ၣ် ကွၢ်လီၤပှဲၤလၢတကပၤန့ၣ် တၢ်ဘျီၣ်နၤလၢပှၤန့ၣ် ပှၤအုးထီၣ်လံနၤဧၢ, ပှၤထိးဝဲကကီ ကကီကကီကွၢ်ဒီးဝဲသးကညီၤဝဲက့နၤဧၢ, တဘျီထိးဝဲဝံၤမၤကဆှဲကစီဝဲဝံၤနၤ အဝဲပျဲသီၣ်ဒၣ်က့ၤဝဲဆ့ကူဆ့ကၤလၢသီနၤ တဘျီန့ၣ် ဖုကဆီထံန့ၣ် မၤန့ၢ်ဝဲကသံၣ်ကပၤလံ မၤန့ၢ်ဝဲကသံၣ်ကပၤန့ၣ် ဖုကဆီထံန့ၣ် ရိးထီၣ်ကဒီးလၢတၢ်အူတၢ်ပီနၤ ပှၤတဘျီန့ၣ် ပဲလီၤဝဲတိၢ်လီၤဝဲမၤဝဲမူနီၤ ကကူစါယါဘျါက့ၤဝဲတၢ်ပူၤလီၢ်ပူၤတ့ၢ်သ့ၣ်တဖၣ်န့ၣ် အိၣ်တုၤလၢမၤကဆှဲကစီမံၤကဘၣ်လၢ မုၢ်ဃ့ မုၢ်ထူၣ်မုၢ်ဃ့လီၤဒီး ပှၤအဝဲတၢ်နီၢ်နီၢ်သးနၤဧၢ, နီၢ်နီၢ်ကသးနီၢ်ကသ့ၣ်တၢ်တဲတၢ်တကၠီဒီးမဲာ်သၣ်နၤဧၢ, ဝဲတၢ်ဂဲၤပျၢၤ ဟ့ၣ်တဝဲမရၤဖီပူၤယၤရဲၣ် ဖီန့ၢ်ဆူၣ်ယၤတဂ့ၤတဝဲဒၣ်, မၤ သုမၤယၤယကယၤသုအီၤတဝဲ ဖုကဆီထံတၢ်တဲအီၤတၢ်လံၤမုၣ်ဧၢ, ပတမၤဆူးမၤဆါ ပှၤတမၤတရီတပါနၤနီတဂၤဘၣ်တၢ်လံၤဖုဒဲး, ဖုနီၢ်ကသ့ၣ်ဒီး ကွၢ်လၢနၤတဂၤအံၤဒီး နမဲာ်ချံဒီးဘၣ်ဒိ နကစၢ်ကနဲၣ်တၢ်ပူၤလီၢ်ပူၤတ့ၢ် ကွ့လ့ပာ်စၢ်ဒီးဆ့ကၤညါမနၤညါ, ပဟဲက့ၤကၠီၤနၤလၢဖံပူၤဃီန့ၣ် ပကကူစါယါဘျါနၤလီၤ. တဘျီန့ၣ် ဖုကဆီထံန့ၣ် တဲဝဲလၢသ့သ့ဘၣ်ဘၣ်လၢတၢ်အဲၣ်တၢ်ကွံလၢတၢ်သူၣ်ကညီၤသးကညီၤပူၤန့ၣ် တဲခီခီဆီခီခီနၤဧၢ, တၢ်လီၤလၢဒ်လၢဖိလၢဖိလၢလံၤဧၢ တဲကဒံတဲကဒါနၤ ပှၤတၢ်ပိာ်မုၣ်န့ၣ် အသးလီၤနၤ တၢ်ပိာ်မုၣ်တၢ်တဲအီၤဖုဧၢ, မ့ၢ်န့ၣ်ဝံသးစူၤလီၤ လၢသးဆိကမိၣ်ကမၣ်ဘၣ်နသုန့ၣ် တၢ်တဲအီၤ, တလိၣ်ဘၣ်တလိၣ်ဘၣ်တၢ်တဲအီၤတၢ်လံၤ တၢ်ဖုဒီး သ့ၣ်ညါနီၤ, နၤဒ်နလိၣ်တၢ်မၤစၢၤ, ဘၣ်မနုၤဃိလဲၣ် မုၢ်ဆါခီဒီး ပှၤဖုကဆီထံန့ၣ် ကွၢ်တၢ်ပိာ်မုၣ်န့ၣ်အလိၤန့ၣ် ဒ်သိးပှၤဆဲးယီၣ်န့ၣ် ပိာ်ပိာ်ပိာ်ခွါတနီၤနီၤ ဆဲးယီၣ်ကသ့ၣ်ပံသ့ၣ်ကျၢၤန့ၣ် အိၣ်လၢတၢ်ဂီၤဖိအသူသူအိၣ်စၢၤဒံးဧါ ဆဲးဝဲဒၣ်န့ၣ် ဘၣ်ဆၣ်သနာ်က့န့ၣ် တၢ်ပိာ်မုၣ်န့ၣ် တၢ်ဆဲးဝဲကသံၣ်ထံန့ၣ် တၢ်ဂီၤတတိၢ်တတိၢ်တအိၣ်စၢၤ, ပှၤဖုကဆီထံကွၢ်လီၤ ပှၤတၢ်ပိာ်မုၣ်န့ၣ် နီၢ်ဖးဒိၣ်ဖးထီနၤ တၢ်တဲဝဲဒၣ် တဲသိးခီန့ၣ်တဖျၢၣ် ဖိန့ၣ် တၢ်တဲတၢ်လံၤမုၣ် တဝဲတဘၣ်လိၣ်သူၣ်ဆံးသးဆံးရ့ဖုတဲ, နမဲာ်ချံလၢဝဲတပၤန့ၣ် နဟဲက့ၤထံၣ်ဘၣ်တၢ်တၢ်တၢ်လီၤ တၢ်တဲအီၤ, အဃိန့ၣ်ဒီး အိၣ်ဒီးဖုဖဲအံၤ ပၢၢ်တုၤလၢနတၢ်ဆူးတၢ်ဆါမ့ၢ်ဘျါမုၢ်မုၢ်နီၢ်နီၢ်မး တၢ်တဲအီၤ, နမ့ၢ်ဘၣ်သးက့ၤ နဘၣ်သးလဲၤဒီးဖျီၣ်လဲၤသ့ တဲကတၢၢ်လီၤန့ၣ် တၢ်တဲအဝဲတၢ်ပိာ်မုၣ်န့ၣ် အိၣ်ဒီးဖုကဆီထံဖဲန့ၣ် ပှၤပမ့ၢ်တဲဒီးလၢ အဝဲကၠီဝါကၠီဖုခီၣ်ကၠီခီဃုာ်ဒီးအပှၤသ့ၣ်တဖုန့ၣ်နၤဧၢ, ပှၤတၢ်တဲဝဲဒၣ်အဝဲသ့ၣ်သ့ၣ်ဃီၤန့ၣ် ထွဲထီၣ်ခီၣ်ဒီးဖျီ ဝဲဆူညါတၢ်တဲဝဲဒၣ်လွဲတၢ်လံ, လွဲဒီးလွဲ, လွဲဒီးလွဲနၤ, လွဲန့ၣ်တၢ်တဲဝဲဒၣ်တနံၤဘၣ်တနံၤ တသီဘၣ်တသီ တနံၤဘၣ်တနံၤ တသီဘၣ်တသီနၤဧၢ, မ့ၢ်ဘၣ်ဃးလၢပှၤလီၤဆီဖဲန့ၣ်လွံၢ်ဂၤန့ၣ် တၢ်တဲအပှ့ၤ အဝဲသ့ၣ်န့ၣ် ဘၣ်ဒီးတဟးဘၣ်လၢပှၢ်ပူၤပှၢ်တ့ၢ်လၢတၢ်လီၢ်ယံၤယံၤဘၣ် ဒ်သိးလၢပှၢ်မုၢ်သီထိပူၤယံၤနၤဧၢ, ပှၤတၢ်တဲဝဲလဲၤလၢကျဲန့ၣ် ကွၢ်ဒီးသ့ၣ်ဒိကျိၤသးဝံၣ်ဒီးတၢ်အုးတၢ်သီဒီးထိၣ်ဖိလံၣ်ဖိဒီးကစၢၢ်ကလိဒီးထံဖိနိဖိကၠီကပ့ၤကၠကပၤကၠကပီၤ ပှၤဒီးဒီးထၢနၤဧၢ, ကွၢ်ဃံဃံလၤလၤနၤဧၢ, ပှၤတဲထီၣ်ဝဲဒၣ် ကၠီဝါဒီးကၠီဖုခီၣ်ဒီးကၠီခီဃုာ်န့ၣ် ပှၤနၤတၢ်တဲမ့ၢ်ဘၣ်ခွါ ဟဲပျၢၤသုခံတဘျီအံၤ မ့ၢ်ပျီၢ်တၢ်လံ ပှ့ၤဟဲထံၣ်ဘၣ်တၢ်ကလုာ်ကလုာ်ညါ ဝဲဒၣ်ပအိၣ်ဒၣ်လၢပဒူပတဝီလၢညါန့ၣ် ပဃုအီၣ်ဃးတၢ်အိၣ်ဒၣ်လၢဃုအီၣ်ကုၤသ့ၣ်မတၤ, ဃုအီၣ်ဆွဲၣ်ဖိတဒီၣ်ဖိ, ဃုအီၣ်ဘီၣ်အိၣ်တၢ်တၢ်ဒိးတၢ်လၢ်သ့ၣ်တဖၣ်န့ၣ်လီၤ. မ့ၢ်ဘၣ်ဃးတၢ်လီၢ်လၢအယံၤဒီး ပဟးတတုၤက့ၤတတုၤကကျီယဘၣ်နၤ, ဟဲပျၢၤသုခံတဘျီဒီးတစိဘၣ်နၤဧၢ တဘျီဒီးကၠီဝါန့ၣ် ကျဲကျါခိၣ်ကျဲကျဲ ကၠီဝါတၢ်တဲအီၤခွါ တမံၤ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 ဒီး နသုဟဲပျၢၤသးခံနာ်က့သ့ၣ် သးမ့ၢ်တဲနသုသူတသူမ့ၢ်ဝါတဝါ, ဘၣ်မနုၤဃိလဲၣ်သုတၢ်လဲၤခီဖျိတအိၣ်ဘၣ်, တၢ်လၢပှၢ်မုၢ်သီထိပူၤပှၢ်ဖးဒိၣ်ပူၤယဲန့ၣ် ဘၣ်သ့ၣ်ပကကွၢ် ပကဘၣ်တိၢ်နီၣ်ဒီးဘီသိၣ်တၢ်ကဝဲၤဒီးတၢ်ဝံတၢ်နါသ့ၣ်အိၣ်မးတၢ်တဲအီၤ အလါနၤ ပှၤပှၤလုၢ်န့ၣ်သ့ၣ်ဘၣ်ဒီးလၢကျဲလၢကျဲဒီး ပာ်သးလၢပိာ်ခွါဒီး ဖဲန့ၣ်ဒိၣ်ထီၣ်သီသးဆူၣ်သွံၣ်ဆူၣ်မး, တၢ်တဲအီၤခွါလိၣ်ကိၢ်တဂ့ၤ, တမံၤမံၤတမံၤမံၤဒီး ပကမၤစၢၤထီၣ်ဝဲနၤ လၢထံထံခီၣ်ထံးတသ့ဖဲသ့, မ့ၢ်ဘၣ်ဃးလၢ ဘီလိနၤလၢဃဲၤလၢကွၢ်ဒ်ကျီသံမး ပကကျီပကဆဲးယံၤနၤသ့တဲဝဲဒၣ် တဘျီဒ်ကၠီဝါတဲအါတဲစှၤဘၣ် အဝဲသ့ၣ်န့ၣ်က့ၤ က့ၤက့ၤက့ၤ တၢ်တွဲဘူးထီၣ်လၢဘၣ်ဃးလၢပုၢ်ဒ့န့ၣ်အဒူအတဝီလံ. တၢ်မၤကဘၣ်က့ၤခီဂာ်ဝဲဒၣ်ပှၢ်ကဒီးတဘ့ၣ်ဒီးဝံၤမးဒီးကတုၤလၢဝဲဒၣ်ပုၢ်ဒ့န့ၣ်အဒူတဝီလီၤ. ပှၢ်ခဲန့ၣ်မုၢ်ထူၣ်မုၢ်ဃ့ၢ်လံနၤဧၢ, မုၢ်ထူၣ်မုၢ်ဃ့ၢ်လီၤဒီး အဝဲသ့ၣ်န့ၣ်ဖျီဒီးယီၤဆူနၤနၤ က့ၤဒီးက့ၤ က့ၤဒီးက့ၤတုၤလၢအဝဲယီၢ်လီၤဖဲပှၢ်တဘ့ၣ်န့ၣ်အကိာ်ပူၤလီၤန့ၣ် တၢ်တဲဝဲဒၣ် ပှၢ်တဘ့ၣ်န့ၣ် တၢ်တွဲလီၤဂာ်ဒ်သိးလၢတၢ်သးသမူတအိၣ်နီတမံၤဘၣ်နၤဧၢ, တၢ်တသီၣ်တၢ်တသဲ ဘၣ်ဃးလၢထိၣ်ဖိလံၣ်ဖိ တၢ်အုးတၢ်သီၣ်တသီၣ်ဘၣ်နၤဧၢ. ပှၢ်မ့ၢ်ဘၣ်ဃးလၢကၠီဝါဒီးယီၢ်လီၤတၢ်ပှၢ်တဘ့ၣ်န့ၣ်တဘျီဃီန့ၣ် ပှၢ်ပလၢၢ်ဘၣ်တဘျီဃီလီၤနၤ. ဆိကမိၣ်ထီၣ်လၢသး ပှၢ်တဘ့ၣ်ဒီးဖဲလဲၣ်, ပှၢ်ဒီးအါတက့ၢ်ဒီးတၢ်ဖိလံၤဖိဃၢ် ထိၣ်ဖိလံၣ်ဖိတၢ်အုးတၢ်သီၣ်ကဘၣ်ကိးဘၣ်ယဲၢ် မ့ၢ်တၢ်အိၣ်မးဘှ့ၣ်ယုၢ်လၢအိၣ်လၢသးပူၤလီၤ တၢ်မ့ၢ်တတဲဘၣ် တၢ်မ့ၢ်တၢ်ပလီၢ်ပဒီဒုးအိၣ်ကိးဆၢကိးကတီၢ်ဒဲးလီၤ တၢ်လၢကၠီဝါန့ၣ်. တဘျီန့ၣ်အဝဲသ့ၣ်က့ၤ က့ၤက့ၤကဘၣ်လၢမုၢ်ဃ့ၢ်လီၤဖဲန့ၣ် 4 နၣ်ရံၣ်ဘျဲၣ်ဘျဲၣ်လံ ကွၢ်ကၠိလၢ တၢ်မဲာ်ညါန့ၣ် ဖျါလၢထံကျိတဘျီနၤဧၢ ဖျါဖဲထံကျိတဘျီန့ၣ် တၢ်ပိာ်ခွါန့ၣ်တဲဝဲဒၣ်ကၠီဝါကၠီခီၣ်ဃုာ်ဒီးကၠီဖုခီၣ်န့ၣ် အဝဲသ့ၣ်တဖုန့ၣ် တၢ်တဲအီၤကၠီကၠီကၠီ ပှၤ သးကွၢ်နီၣ်တၢ်ဘၣ်လံတဲဝဲဒၣ်, ဘူးထီၣ်လံဘူးထီၣ်လံတဲဝဲ တုၤလၢထံကျိတဘိန့ၣ်လံဒီး ထံကျိတဘိန့ၣ် တၢ်တဲဝဲလၢညါသးကွၢ်န့ၢ်ဝဲဒၣ်တဝီသးပှၢ်အကျီပနၢ်န့ၣ် သးဟဲတုၤဖဲတၢ်လီၢ်တတီၤဒီးတဘျုးဘျီညါ ပှၤဟဲတုၤဒ်ဟဲတုၤမ့ၢ်ဘၣ်တဲတၢ်ကတိၤလၢဟဲတုၤမးမၤယဲလဲၣ်. ဘၣ်ဆၣ်သနာ်က့ဒီး ဖဲတၢ်ကဲထီၣ်သးဖဲ တၢ်တလါခံလါတၢ်တတီၤညါအံၤအတီၢ်ပူၤန့ၣ် ပှၤသးဟဲတတုၤက့ၤတတုၤဃီယဲဘၣ် တၢ်လီၢ်တတီၤအံၤတဲဝဲ ကဲတမံၤမံၤတမံၤမံၤဒီး ပှၤဒီးတၢ်ကိၢ်တၢ်ကဲန့ၣ်မုၢ်ဃ့ၢ်လီၤလံတဲဝဲ ပလဲၤအိၣ်ဘှံးအိၣ်သါလၢထံကျိနံၤတစဲးဖိတဲဝဲ တဲကတၢၢ်ဒီးအဝဲသ့ၣ်တဖၣ်န့ၣ် က့ၤအုၣ်ဒီးနၤ က့ၤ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 တုၤဘိကတုၤန့ၣ် တဲကွၢ်လၢတၢ်ကပၤထံဖဲန့ၣ်တကပၤန့ၣ် အိၣ်ဒီးပှၤတီၤပှၤဒဲတဖျၢၣ်မနၤဧၢ ကၠီဝါကွၢ်ဃီလီၤဒီး သံကွၢ်ပုၢ်ဒ့တဂၤနၤ, အ့တမ့ၢ်ဘၣ်ပုၢ်ဒ့ကၠီတဲ, ဒီးပှၤတီၤပှၤဒဲလၢန့ၣ်တဖျၢၣ်မ့ၢ်တဲဝဲ နကွၢ်ဃီဒံး နထံၣ်ဘျီဘျီယီၤ နဟဲန့ၣ် လၢညါနထံၣ်ယၤပှၤဒဲဖျၢၣ်, ပှၢ်ပုၢ်ဒ့ဃီန့ၣ်ကွၢ်ဃဲ, တၢ်တဲအီၤကၠီ, သးဟဲတၢ်လီၢ်တတီၤအံၤ သးဟဲမးမးလီၤ သးတထံၣ်လၢပှၤဟဲသူၣ်ထီၣ်တီၤ ဟဲသူၣ်ထီၣ်ဒဲ ပှၤဟဲဖဲးဃုာ်ဖဲးသံၣ်ဘၣ် တၢ်လီၢ်တတီၤအံၤတဲဝဲဒၣ်, တဲတၢ်အံၤပှၤတ့လၢပှၤတီၤပှၤဒဲတဖျၢၣ်လဲၣ် ကွၢ်ဒီးဝဲပှၤတ့ထီၣ်ဝဲတီၤပှၤဒဲတဖျၢၣ်န့ၣ် ပှၤတ့ထီၣ်ဝဲတယံာ်တယံာ်ဘၣ် ကဘၣ်ဖဲတနွံခံနွံဆူၣ်ဆူၣ်ကတၢၢ်တလါဖဲန့ၣ်လီၤသၢ, ဘၣ်မနုၤအစးမ့ၢ်တၢ်ကဲထီၣ်သးန့ၣ် ပုၢ်ဒ့ဒီးတဟဲတုၤက့ၤတုၤကီကီယဲဘၣ် ဖဲတၢ်လီၢ်ဖဲတခွ့တခွါန့ၣ် တၢ်တဲပှၤ, မ့ၢ်ဘၣ်ဃးလၢတလးအီထူၣ်ဒံးပှၢ်ဒီဒူၣ်ယဲနၤဧၢ, ဘၣ်ဆၣ်သနာ်က့ ဖဲဒဲတဖျၢၣ်န့ၣ် အကတီၢ်ထဲဖဲန့ၣ် တဘူးတယၢၤန့ၣ် အိၣ်ဒီးတလးအီခွါတထူၣ်နၤဧၢ, ပှၤတလးအီတထူၣ်န့ၣ် တပြံဘၣ် ဘၣ်ဖီၣ်ဟုတဖီၣ်ဟုခံဖီၣ်ဟုယၤလၢတဲအပိစါန့ၣ်, ပှၢ်ဖးဒိၣ်ဖးထီဘျၢကျူၢ်လီၤနၤ, ကဲ တဘျီန့ၣ် အဝဲသ့ၣ်န့ၣ် အီထံအီနိလီၤလဲၤဃီၤဒၣ်ဖဲ ထံကျိဝၣ်ခီန့ၣ်, လၢတုၤဒီးဖဲထံကျိဝၣ်ခီန့ၣ် အဝဲသ့ၣ်န့ၣ် လူၤစၢ်ကွၢ်တၢ်ယၢ်ဟီ ယပှၤထံၣ်ပှၤတီၤပှၤဒဲဖျၢၣ်မ့ၢ်ပှၤကစၢ်အိၣ်ယၤ မ့ၢ်တၢ်တနၤညါအံၤ ပှၤကစၢ်မ့ၢ်အိၣ်ဒီး ပကမ့ၢ်သကိးညီပှၤညီဒ်ယဲဆိကမိၣ်ဝဲ တဘျီန့ၣ် အဝဲသ့ၣ်တဖုန့ၣ် လဲၤဒီးဝဲဆူညါန့ၣ် လဲၤဒီးတုၤဝဲဟံၣ်ခီၣ်ထံးလီၤ ကိးဝဲဟံၣ်ကစၢ် ဝဲဒဲကစၢ် အိၣ်ဘှံးယုၢ်လၢ တၢ်တသီၣ်တၢ်တသဲနၤဧၢ, ဖုခီၣ်ဒီးကၠီခီၣ်ဃုာ်ဒီးကွၢ်ထီၣ်ဝဲဒၣ်, ကၠီဝဲမ့ၢ်တၢ်မ့ၢ်ဘၣ်တၢ်တဲအီၤကၠီ, မ့ၢ်ပှၤတီၤပှၤဒဲကစၢ်တအိၣ်ဘၣ်ဟီ, သ့ၣ်ညါ တမံၤမံၤမ့မ့ၢ်လဲၤထီၣ်ကွၢ်စၢ်ယွၤလၢဟံၣ်ပူၤဒ်သိးတဲဝဲ, တဘျီန့ၣ်အဝဲလဲၤထီၣ်ကွၢ်ဟံၣ်ပူၤန့ၣ်, လဲၤဒဲပူၤန့ၣ်, လဲၤထီၣ်ကွၢ်တုၤဖဲဒဲပူၤန့ၣ် တထံၣ်လၢအိၣ်ဒီးတပၢၤနီၣ်ဒိတဘံၣ်လီခီ, ပကတဲမးလၢတီၤလၢဒဲဒီး ပှၤမ့ၢ်တဟဲမံတဟဲဂဲၤဘၣ်သ့ၣ်တဘျီခီဒီး တပၢၤနီၣ်ဒိတဘံၣ်လီခီဒီးကဘၣ်အိၣ်ဝဲယဲၢ်, အတၢ်တအိၣ်ဘၣ်နၤတၢ်တဲဝဲဒၣ် အိၣ်ဝဲဒၣ်ဒဲတဖျၢၣ်ပူၤလၢကူယဲၢ်န့ၣ်တဲဝဲ အိၣ်ဝဲဒဲတဖျၢၣ်ယိယိယဲၢ်န့ၣ်နၤဧၢ, တဘျီဟးလူၤစၢ်ကွၢ်ထီၣ်ဖဲတၢ်ခိတၢ်ဃၢၤန့ၣ် ယၢ်ဟီ, ယၢ်ဟီလဲၤထံၣ်လၢဒဲကတီၢ်ထံးဘၣ်လၢတပှီၤကျါဖဲန့ၣ်တကပၤန့ၣ်, ပှၤတၢ်တဲဝဲတၢ်ဃံတၢ်ကွဲန့ၣ် အပူၣ်ထီၣ်သးတပူၤ, တပူၤတပူၤန့ၣ်, ကွၢ်ဒီးအ့ မ့ၢ်ဆၣ်ဖိကီၢ်ဖိအဃံဧါ မ့ၢ်ပှၤကူပှၤကညီအဃံအကွဲဧါ တၢ်န့ၣ်တယာ်က့ၤတဘၣ်လၢနၤ, အသီအိၣ်အလီၢ်လံၤအိၣ်နၤဧၢ, ကွၢ်ဒီးဘၣ်ပပဲန့ၣ် ဘၣ်ဒီး ဖဲမဟါကီးဒီး ဖဲမဟါတဟါဒီး အတၢ်ဃံတၢ်ကွဲန့ၣ် ပှၤပှၤအိၣ်ဝဲသီအိၣ်ယဲၢ်နၤဧၢ ပှၤကၠီဝါန့ၣ်ဒီး ပှၤဆိကမိၣ်ဒၣ်ယၢ်ဟီအပှၤ, တၢ်လီၢ်တၢ်ကျဲဝဲဒီး ဘၣ်ဒီးတမ့ၢ်ဒ်သိးမုၢ်ဆ့ၣ်မုၢ်အီၤဘၣ်မး, ပှၤကညီမုၢ်ဆ့ၣ်မုၢ်အီၤဒီး ပှၤအီၣ်တၢ်ဖိတၢ်လံၤအဃံအကွဲဒီး ပှၤတဟးစၢၤပာ်ပူၣ်ထီၣ်ယဲၢ်ဘၣ်, တၢ်လီၤတိၢ်လီၤဆီဒီးကဘၣ်အိၣ်တမံၤနၤ, ပှၤအဝဲတဲကတၢၢ်န့ၣ် အဝဲထုးထီၣ်လၢအထၢၣ်န့ၣ် ဘၣ်ဃးလၢတၢ်ဒွးတၢ်တၢ်ကါတၢ်ခါန့ၣ် ကၠီဝါထုးလီၤန့ၣ် ကၠီဝါန့ၣ်ရိးတၢ်အူတၢ်ပီဝံၤန့ၣ် အဝဲဒွးဝဲဝဲကါနၤဧၢ, ဒွးဝဲကွၢ်ကါဒီးလၢတၢ်လီၢ်တၢ်ကျဲတတီၤန့ၣ် မ့ၢ်မတၤတဂၤတၢ်လီၢ်တၢ်ကျဲလဲၣ်, မ့ၢ်ပှၤကူပှၤကညီ မ့ၢ်ပှၤဒ်လဲၣ်တကလုာ်တၢ်လီၢ်တၢ်ကျဲန့ၣ်, ပှၤတၢ်ဒွးန့ၣ် ထီၣ်နီၤလၢဘၣ်ဃးတၢ်လီၢ်တၢ်ကျဲတတီၤဒီး တၢ်လီၢ်ဆူနၤတၢ်တဒီး, တၢ်လီၢ်ဆူန့ၣ် ဘၣ်ဃးလၢပှၤကညီအဝံအနါ, ပှၤကညီအဝံအနါတကးန့ၣ် အတၢ်အိၣ်ကဒီးဒီးအတၢ်အူတၢ်ပီ ပှၤ ကၠီဝါတၢ်ဒွးန့ၣ်ထီၣ်ယဲၢ်နၤဧၢ, သ့ၣ်ညါတဘျီဃီလံ, ပှၤတၢ်လီၢ်တတီၤဒ် ပှၤဝံၤပှၤညါတၢ်လီၢ်တၢ်ကျဲမး အိၣ်ဒီးတၢ်အူတၢ်ပီဒၣ် ပှၤ တဘျီန့ၣ် အဝဲကၢ်ထီၣ်လံနၤ, ကၢ်ထီၣ်ဖဲန့ၣ် ထံၣ်ကထံၣ်န့ၣ် အဆၢထီၣ်လံ, ဖုကဆီထံ ဖုကဆီထံဝဲလဲၣ်, ဘၣ်ဃးကၠီဝဲန့ၣ် သံကွၢ်လၢဒ်သိးသးမၤကနၢၤ ဒ်သိးသးနၢၤအဂီၢ်န့ၣ် သးကဘၣ်မၤယလဲၣ် တၢ်တဲအီၤ ဒွးတၢ်ဒွးန့ၣ် တၢ်ထီနီၤလၢ တၢ်ဂ့ၢ်ကီဒိၣ်ဘၣ် မ့ၢ်ဘၣ်ဃးလၢပှၤခံဂၤန့ၣ် နမၤနၢၤတတၢ်လီၤ. ဘၣ်ဃးလၢပှၤဝံၤပှၤနါခံဂၤအံၤန့ၣ်, ဘၣ်ဆၣ်သနာ်က့န့ၣ် နတၢ်ကူၣ်ဘၣ်ကူၣ်သ့ နတၢ်အူတၢ်ပီအိၣ်ထဲလဲၣ်အိၣ်န့ၣ် နကဘၣ်အိၣ်လၢတၢ်ပလီၢ်ပဒီပူၤ, တၢ်ပလီၢ်န့ၣ်ဂ့ၤန့ၢ်တၢ်အူတၢ်ပီလီၤ. အဃိန့ၣ် မ့ၢ်ဘၣ်မံဘၣ်ဂ့ၤန့ၣ် တဘၣ်မံလၢဟီၣ်ခိၣ်ဖျၢၣ်ရ့ၣ်, မ့ၢ်ဘၣ်မံန့ၣ် မံလၢသ့ၣ်ခံဝီခံ, မံန့ၣ် ဒ့ထီန့ၣ်ဒ့ဂ့ၤလီၤ. အတၢ်ဒွးန့ၣ် အဆၢထီၣ်နီၤလၢ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် နမၤဝဲဒၣ်တၢ်ခံဒုန့ၣ်လီၤ. အဝဲကျဲကျးခိၣ်ကျဲ, ကျဲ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 ဒၣ်, ကွၢ်, တဘျီဒီးပှၤလွံၢ်ဂၤန့ၣ် တကွၢ်ဃီၤဝဲဒၣ်ကၠီဝဲန့ၣ် ဖျီၣ်တၢ်တဲအီၤခွါ, နဒွးနကွၢ်မနုၤလဲၣ်ဒၣ်န့ၣ် နကျဲကျးခိၣ်ကျဲကျဲကျဲနၤ, တၢ်တဲအီၤပှၤနၤ တၢ်တဲအီၤခွါသ့ၣ်ဧၢ ပုၢ်ဒ့, တၢ်လီၢ်တၢ်ကျဲဝဲဒီး ပပပပ တၢ်လီၢ်ကဆူၣ်ဝဲတစဲးဖိနၤဧၢဒၣ် ကွၢ်လီၤသးမဲာ်သၣ်ယၢ်ယၢ်ဧၢ ပုၢ်ဒ့နၤ တၢ်တဲအီၤဒီးတၢ်လီၢ်ဆူၣ်ယီၤ တၢ်တဲအီၤကၠီ, အတဆူၣ်ဒီးယလဲၣ် နကွၢ်မးတၢ်ဃံတၢ်ကွဲ ပှၤကူပှၤကညီ ပှၤကဟးအီၣ်တၢ်ဖံးတၢ်ညၣ် ပှၤကဟးစၢၤပာ်ပှိၢ်နၤ တၢ်ဃံတၢ်ကွဲယန့ၣ် တၢ်တဲအီၤ, တမံၤမံၤတမံၤမံၤန့ၣ် တၢ်ဂ့ၢ်တၢ်ကျိၤန့ၣ် ယစ့ပၠးနသုခဲလၢာ်ခဲဆ့ဒီး ယစ့ပၠးတဘၣ်ဘၣ်, နၤယကလုၢ်, နဝံၤလီၤတၢ်တဲအီၤ, ပှၤဂုၤပှၤဂၤသ့ၣ်တတဲပှဲၤတဲအါယဲဘၣ်နၤ တၢ်တဲအီၤကၠီဝါမ့ၢ်ဝံၤဒီးအဝဲဝံၤယလီၤနၤ တဘျီကၠီဝါန့ၣ် တၢ်တဲဝဲဒၣ်ဟ့ၣ်ပလီၢ်ဝဲသ့ၣ်သ့ၣ်န့ၣ်, မ့ၢ်ဘၣ်ဃးပကမံတၢ်တနၤညါအံၤန့ၣ်, ပကဘၣ်အိၣ်လၢတၢ်ပလီၢ်ပဒီပူၤလီၤ. ပကဘၣ်ထီၣ်မံလၢသ့ၣ်ခံတၢ်တဲအီၤ, ပုၢ်ဒ့နၤတၢ်တဲအီၤ ပကလဲၤမံသ့ၣ်ခံဖျိလီၤနၤန့ၣ်, နမံလၢတီၤလၢဒဲပူၤဘၣ်နီၤ, မံလၢတီၤလၢဒဲပူၤပ့ၢ်ဝဲလဲၣ် တၢ်တဲအီၤကၠီဒီး ကကုဒီးပတၢ်ဖံးတၢ်မၤကအါထီၣ်ဒီး, အဃိန့ၣ် တမံၤမံၤတမံၤမံၤန့ၣ် တဲကတၢၢ်လီၤဒီး ကၠီဝါန့ၣ်ကွၢ်ဖဲတၢ်ခိၣ်တၢ်ဃၢၤယါယါပှၤ ထံၣ်ဖဲဝဲဒၣ်ဘၣ်ဃးလၢတလးအီဖးဒိၣ်တထူၣ်န့ၣ် ကဲတမံၤမံၤတမံၤမံၤဒီး တလးအီတထူၣ်အခံလီၤ ပကထီၣ်မံန့ၣ်, ဝဲဒီးပှၤလွံၢ်ဂၤန့ၣ်ဒီး အဝဲဒၣ်ပုၢ်ဒ့န့ၣ်ကွၢ်ထီၣ်အၢအၢဒီးတၢ်တဲအီၤခွါ, ကၠီ, ဝဲန့ၣ်တၢ်တလးအီခွါတထူၣ်ဒီးဖးဒိၣ်ကံဒီး ထီၣ်ပာ်ဝဲလဲၣ်နၤအံၤ, ကိၢ်ရ့ၣ်ကိၢ်ရ့ၣ် ကၠီဝဲတၢ်တဲအီၤ ပကပျးထီၣ်နီၣ်တၢၣ်ဒီးပကထီၣ်လီၤ. ပှၤလၢညါန့ၣ် တၢ်တဲပျးနီၣ်တၢၣ်ဘၣ်ဒီးထီၣ်လံၤထီၣ်လီၤသ့ၣ်ယၤသ့ လၢကျိၤလၢကျါန့ၣ်, ဝါ, ကၠီဝါန့ၣ်မၢလီၤဝဲဒၣ်ဘၣ်ဃးလၢကၠီဖုခီၣ်ဒီးကၠီခီဃုာ်န့ၣ် ကဲပုၢ်ဒ့, လဲၤမၤန့ၢ်နီၣ်ပျးတထံၣ်, တမံၤမံၤတမံၤမံၤဒီးလၢပတဖှဲးန့ၣ် ပကဖီအီၣ်တ့ၤအီၣ်တၢ်နၢ်တစဲးဖိတမှဲးဖိတၢ်တဲအီၤ, မ့ၢ်ဘၣ်ဃးလၢကၠီဖုခီၣ်ဒီးကၠီခီဃုာ်န့ၣ် လဲၤကျီနဝဲသ့ၣ် လဲၤကျီနဝဲလၢကပျးထီၣ်နီၣ်တၢၣ်နၤဧၢ, လဲၤကျီလၢဖံးလၢမၤတဂၤကစၢ်တၢ်ဖံးတၢ်မၤမၤယလီၤနၤ, ပှၤဝဲပျးတပျး ပျးတပျး မ့ၢ်တဲလၢဖုန့ၣ် ပျးထီၣ်ဝဲဘၣ်ဃးလၢကထီၣ်တုၤလၢသ့ၣ်ဒ့ကြၢ်လိၤန့ၣ် ပျးထီၣ်ဝဲတုၤလၢတုၤလၢဟဲက့ၤလီၤလၢပှၤတဖှဲးန့ၣ် ဖီအီၣ်တ့ၤအီၣ် မ့ၢ်တဲလၢဖုန့ၣ် ဝဲတုၤလၢအီၣ်မ့ၤအီထံဝံၤလီၤန့ၣ် အဝဲသ့ၣ်န့ၣ် မၤကဆှဲကဆှီက့ၤအဖဲအတီၤဒဲပူၤန့ၣ် မ့ၢ်ဖှံတတိၤတပျဲလီၤကၠီဘၣ်, အီၣ်မ့ၤနၤကသ့ၣ်လီၤဘုၣ်လီၤခီတဝဲနီၢ်ကသ့ၣ် မၤတၢ်လၢတလးအီလၢ်ပူၤလီၤ သ့ၣ်ဃဲကၠီဝဲကၠီကၠီမုၢ်မုၢ်နီၢ်နီၢ်လီၤန့ၣ် ဝါ, ခဲန့ၣ်တယံာ်တမီၢ်န့ၣ် မုၢ်န့ၣ်လီၤနုာ်လၢကစၢၢ်ချၢနၤ, ဝဲမုၢ်လီၤနုာ်လၢကစၢၢ်ချၢ ကၠီဝါတၢ်တဲအီၤကဲ, ခွါဧၢ, ပုၢ်ဒ့သ့ၣ်, တမံၤမံၤတမံၤမံၤဒီးမုၢ်လီၤနုာ်လၢကစၢၢ်ချၢလံ, ပကဘၣ်ထီၣ်မံလၢသ့ၣ်ခံလီၤ ကဲက့ၤထီၣ်က့ၤထီၣ် တဲကတၢၢ်န့ၣ် ပှၤဂုၤပှၤဂၤန့ၣ်က့ၤထီၣ်န့ၣ် က့ၤထီၣ်ဒီးက့ၤထီၣ်, က့ၤထီၣ်က့ၤထီၣ်တုၤလၢသ့ၣ်ခံကိးဂၤဒဲးလီၤဒီး တၢ်တဲအကၠီဝါန့ၣ် အိၣ်ဖဲသ့ၣ်ခီၣ်ထံးန့ၣ် ရိးတၢ်အူတၢ်ပီဒီး ကဝီၤလီၤဝဲစ့ဖးလဲၢ်ဖဲန့ၣ်တကဝီၤနၤ ကဝီၤလီၤစ့ဖးလဲၢ်ဖဲန့ၣ်တကဝီၤဝံၤလီၤန့ၣ် ကွၢ်ဒီးဘၣ်ဃးနီၣ်တၢၣ်သ့ၣ် မ့ၢ်ဘၣ်ဃးလၢဘီသိၣ်တၢ်ကဝဲၤဒီး တၢ်ကထီၣ်သ့ၣ်ခံဒီး ကထီၣ်လၢနီၣ်တၢၣ်ကဖီၣ်ဒ်သိးပှၤကူပှၤကညီဒီးဖီၣ်ဝဲသ့ဝဲလဲၣ်. တဘီသိၣ်န့ၣ် တၢ်တဲအတယၢၢ်ဃၢ ကထီၣ်ဒီးသးမံၤထီၣ်သ့ၣ်ခံန့ၣ် ထီၣ်တသ့ဘၣ် အဝဲသ့ၣ်န့ၣ်ထီၣ်ဝးမၤတၢ်လီၤ. ထီၣ်ဝးမၤမ့ၢ်ထီၣ်တလၢတမ့ၢ်ထီၣ်ပာ်ထဲန့ၣ်တယုၢ်ဘၣ်. တဘျီန့ၣ် ကၠီဝါန့ၣ်ဝဲက့ၤထီၣ်သ့ၣ်ခံန့ၣ် က့ၤထီၣ် က့ၤထီၣ်က့ၤထီၣ်တုၤလၢ သ့ၣ်ဒ့ကြၢ်ဆိန့ၣ် ပှၢ် တၢ်တဲဝဲဒၣ်သ့ၣ်တလးအီတခိၣ်န့ၣ်ဒ်ပှၢ်ဖးဒိၣ်ဖးထီနၤတပြံယိနၤ တၢ်ဒ့ဒ့တဒ့ဒ့ နဆ့ၣ်နီၤအိၣ်ဘူးအသးသ့မုၢ်မုၢ်နီၢ်နီၢ်နၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် ဘၣ်ဘံတံၢ်ဝဲလိၤမုၢ်နီၢ်နီၢ်လီၤ. တဘျီခီမ့ၢ်မံကမၣ်ဘၣ်ဝံသးလီၤတဲာ်ဝဲသ့ၣ်သ့လီၤဒံးဧါ. မၤန့ၢ်ဝဲသ့ၣ်ဂံၢ်ဝါဂံၢ်ဘံတံၢ်ဃာ်ဝဲဃဲ တဘျီန့ၣ် အဝဲသ့ၣ်န့ၣ်ဆ့ၣ်နီၤတဲသကိးတၢ်နံၤနူၤ နံၤနူၤနံၤနူၤ ပှၢ်တယံာ်တမီၢ်န့ၣ် မုၢ်ဟါလီၤတုၤ မုၢ်ဟါလီၤတုၤလီၤဒီး အဝဲသ့ၣ်န့ၣ် အိၣ်ဆ့ၣ်နီၤကနၣ်ထီၣ်ယၢ်ဟီ ယၢ်ဟီယၢ်ဟီနၤ. ပှၢ်တၢ်တဲတၢ်ဖိတၢ်လံၤတၢ်ဖိလံၤဖိဃၢ်တၢ်တမံၤမးတသီဘၣ်နၤဧၢ. ပှၤသ့ၣ်တဖၣ်န့ၣ် အိၣ်ခိးအိၣ်ခိးကဘီလၢ 8 နၣ်ရံၣ် 9 နၣ်ရံၣ်ဘျဲၣ်ဘျဲၣ်လံ. ဘၣ်ဖဲအဝဲသ့ၣ်န့ၣ်ဒ် ပှၢ်မံခ့ထီၣ်ဘၣ်ဖၢမုၢ်နၤဧၢ. တကၠီဖိန့ၣ် ပှၤဟဲလၢအယံၤန့ၣ် ပြီပြး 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 ပြီပြးနၤ. တဘျီန့ၣ် အဝဲသ့ၣ်နွံအဃိးန့ၣ် ဆဲးနီၢ်ကုဒုနၤဧၢ. ကွၢ်ကၠိဃီလၢတၢ်ဟဲသီၣ်တလီၢ်တတီၤနၤဧၢ. တဘျီန့ၣ် နၢ်ဟူပှၤတဲသကိးတၢ်သီၣ်နံၤနူၤ နံၤနူၤနံၤနူၤ. ကွၢ်ကၠိန့ၣ် တၢ်ဟဲဘူးထီၣ် ဘူးထီၣ်ဘူးထီၣ်ပၢၢ်ထီၣ်လၢပှၤကညီခံဂၤနၤဧၢ. တၢ်မၤမဲာ်သၣ်မဲာ်နါဒီးတၢ်အိၣ်ယံၤတလၢဘျီဒီး နတယၤတဘၣ်ဘၣ် မ့ၢ်ကၠီသူကၠီဝါ ဘၣ်ဆၣ်သနာ်က့ ပိာ်မုၣ်တဂၤပိာ်ခွါတဂၤ အတၢ်ဖျါထီၣ်န့ၣ် အတၢ်ဟဲသကိးတဲသကိးနံၤနူၤနံၤနူၤ ခဲန့ၣ် ကဘၣ်အီၤဖဲန့ၣ်လါဒီး ကပီၤလီၤက့ၤ ကပီၤလီၤဖဲန့ၣ် ခဲခဲပီပီ ခဲခဲပီပီ တမ့ၢ်လၢလါပှဲၤထဲန့ၣ်တယုၢ်ဘၣ်. ဝဲနၤတဘျီန့ၣ် ပှၤခဲန့ၣ် ဟဲဘူးထီၣ်ဘူးထီၣ်ဘူးထီၣ်တုၤဖဲဒဲခီၣ်ထံးလီၤဒီး အဝဲသ့ၣ်ခဲန့ၣ်လဲၤထီၣ်ဝဲဟံၣ်ပူၤနၤ, လဲၤထီၣ်တုၤဝဲဟံၣ်ပူၤန့ၣ် တဖျၢၣ်ဖိန့ၣ် မ့ၣ်အူလီၤပညါဆွံ တဘျီန့ၣ် အဝဲသ့ၣ်တဖှဲးန့ၣ် ကွၢ်လီၤနၤ, ပှၤမ့ၢ်လၢပှၤဟဲပၠးဝဲခ့လွံၢ်န့ၣ် ကွၢ်လီၤယၤဟီ, ပှၤပှဲၤဒီးတၢ်သူၣ်ပိၢ်သးဝးနၤ ပှၤဒီး မ့ၢ်ကဲထီၣ်သးဘူၣ်ဒီး ပှၤဟ့ၣ်လီၤမဲာ်ဘူၣ်ဒီး ယၤဘူၣ်အံၤလီၤ ဆိကမိၣ်ဒၣ်, နၤလီၤသးဘူၣ်အံၤနၤ, တကၠိၢ်ဖိန့ၣ် ဖဲဒၢးပူၤဒဲပူၤန့ၣ် တၢ်သီနီၤ ဒ်သိးပှၤရိးတၢ်အူတၢ်ပီတၢ်ကျိၤတကၠိၢ်ညါနၤ, အီၣ်တဖျၢၣ်ဖိလၢ တၢ်သီညါ ကြိၤကြီ ကြိၤကြီ ဝဲတဘျီန့ၣ် ပှၤလွံၢ်န့ၣ် ခိၣ်ကဖီတဘျီဃီလီၤနၤ, တဘျီန့ၣ် မ့မ့ၢ်လၢ ကၠီဝါန့ၣ် တၢ်တဲဝဲကွၢ်လီၤတၢ်ယၤဟီ, ယၤဟီလီၤဒီး ကွၢ်ထီၣ်ဝဲဒၣ်ကၠီဖုခီဒီး တၢ်တဲဝဲကၠီခီဃုာ်မံၤသးန့ၣ်, ကဲပုၢ်ဒ့, တမံၤမံၤတမံၤမံၤန့ၣ်ကၠီတဲ, ကတဲာ်ကတီၤဘၣ် ဘၣ်ဃးလၢနပျၢ်စုၣ်သ့ၣ်တဖၣ်န့ၣ် ဘၣ်ဃးလၢစုၣ်သူသ့ၣ်တဖၣ်န့ၣ် ရိးတၢ်အူတၢ်ပီမူမူနၤဝဲကၠီတဲ, ပှၤသ့ၣ်တဖၣ်တမ့ၢ်လၢပှၤကူပှၤကညီဘၣ် ပှၤဝံပှၤနါတဝဲဒၣ် တဲပှၤဝံပှၤနါလီၤန့ၣ် တၢ်လွံၢ်န့ၣ် တၢ်အိၣ်ဘူးထီၣ်ယံၤလဲၣ် ဝ့ၢ်ဝဲနၢ်ဟူန့ၣ် ခွါ, ပှၤဝံပှၤနါအီၤတဝဲ, ဒ်ယကွၢ်မုာ်န့ၣ် ဟဲမုာ်ဒီး ပှၤကညီမုာ်မုာ်နီၢ်နီၢ်ဒီး, ပှၤကညီမုာ်မုာ်နီၢ်နီၢ်က့ ပှၤဝံပှၤနါလီၤ, တမံၤမံၤန့ၣ်ဖဲလီၤ, သုဟဲကၠီသုဘိးသုနးသုဃဲးသုကွၢ်သုချံသုပျၢ်မ့ၢ်ဧါ ကတဲာ်ကတီၤဘၣ်သုသးအီၤတၢ်တဲအီၤ, တဝဲဘၣ်နီတမံၤဘၣ်, မ့ၢ်ကလီၤပျံၤညါထဲထဲလဲၣ်ဆိကမိၣ်ဝဲ ပှၤတဲကတၢၢ်န့ၣ် တၢ်ကၠီဖိန့ၣ် လၢဟံၣ်ပူၤန့ၣ် တၢ်သီၣ်ညါကြီကြီ, ကၠီပူၤန့ၣ် တၢ်ညီလီၤဖဲကျီဒီးန့ၣ် သီၣ်ညါဘၣ်အိၣ်, ဝ့ၢ်, ကၠီဝါကွၢ်လီၤဝဲဃဲ, ဖျါလၢတၢ်သူယုၢ်တဒုန့ၣ်, ဝ့ၢ်စုညါအိၣ်ခံပာ်သၢပာ်ခီၣ်သၢပာ်လွံၢ်ပာ်ဝ့ၢ်, မ့ၢ်ပတၢ်ဒုးတမံၤလၢတယၤတဘၣ်ဘၣ်, မဲာ်သၣ်ချံန့ၣ်ဂီၤဃူလီၤနၤ ပှၤအဝဲသ့ၣ်ကွၢ်လၢဝဲလွံၢ်န့ၣ်, စုတနီၤခီၣ်တနီၤယံၤလၢအဘီအနးအချံအပျၢ်ကျိာ်တဲနၤဧၢ, ဝ့ၢ်အဝဲသ့ၣ်တဖှဲးန့ၣ် တၢ်တဲဝဲထံၣ်ထီၣ်ဝဲတၢ်ဝံတၢ်နါဒုန့ၣ်, မၤတၢ်တဘၣ်မၤတၢ်တပူၤလီၤ စုတနီၤခီၣ်တနီၤ ဖီလီၤသးန့ၣ်ပှၤန့ၣ် ပှ့ၤသးဒီးညါ တူၢ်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  ဝဲသးတနီၤနၤဧၢ, ပှၤကၠီဝါန့ၣ်ကွၢ်ဃီတယၤတဘၣ်ဘျီဃီလီၤ ပှၤသ့ၣ်တဖၣ်ဒီးပှၤပျံၤတၢ်မုၢ် ကၠီဝါန့ၣ်တၢ်တဲကဲခွါ တမံၤမံၤတမံၤမံၤန့ၣ် သီသဲရ့ၣ်, ခိးကွၢ်ကၠိဘီကၠီဃၢကဒီး, အဝဲသ့ၣ်ကလဲၤကက့ၤကမၤဝဲကလဲၣ် ကွၢ်ဆိကတၢ်အိၣ်သး, တုၤလၢမ့ၢ်ဟဲမၤတံာ်တာ်ဝဲဒီး ပမ့ၢ်ဘၣ်ဘှီန့ၣ် ပကဘှီတၢ်တဲအီၤ, ပှၤလွံၢ်န့ၣ် တအုၣ်လီၤခိၣ်တအုၣ်လီၤနၢ်လၢၤဘၣ် ဆိကမိၣ်သးဝဲပှ့ၤကၠီကျိဘီဧၢ, ဟဲပၠးပှၤသ့ၣ်တဖၣ်ခံဒုးကမၣ်တစဲးဖိဒီး နတၢ်အံၤဒုး, ခံမံၤတမံၤန့ၣ် အသးလဲၤခီဖျိတအိၣ်အါယဲၢ်ဘၣ်, ဘၣ်ဃးလၢတၢ်အူတၢ်ပီဒီးတအိၣ်ထဲန့ၣ်တယဲၢ်ဘၣ်နၤ, ပှၤမ့ၢ်ဘၣ်ဃးလၢကၠီဖုခီၣ်ဒီးကၠီဝဲဒၣ်ကၠီခိးဃုန့ၣ် အဝဲသ့ၣ်ခဲန့ၣ်ကတဲာ်ကတီၤဘၣ်သးလံ, ဒ်ဟဲထီၣ်သ့ၣ်ရ့ၣ် မ့ၢ်ဟဲထီၣ်သ့ၣ်ဒုးခးယလီၤဆိကမိၣ်ဝဲဒၣ်, ပှၤဖဲဆိကမိၣ်ဒီးဖဲမုၢ်န့ၣ် တၢ်ညိလီၤသီၣ်ဒီးဘီတခါနၤဧၢ, ကွၢ်ကၠိဝါထံၣ်ဖဲတၢ်ပိာ်မုၣ်ပှၢ်တဘိန့ၣ် ကိးသးဃုဖုရူမတၤဖုရူ မဲာ်သၣ်ချံဒုးဖျါဂီၤဃူ, ကၠီသူကၠီဝါတယၤတဘၣ်ဘၣ်နၤဧၢ, အက့ၢ်ဃီန့ၣ်လီၤခါန့ၣ် ပှၤကူပှၤကညီဒ်သိးပှၤဝံပှၤနါတၢ်ယူၤတၢ်ပျဲၤတကၠိယီၤနၤ, ပှၤတကၠိဖိလီၤဒီး, လိၣ်ဝဲတဒုန့ၣ် အကလုၢ်သီၣ်နၤဧၢ ပိာ်မုၣ်ပှၢ်, တၢ်တနၤညါဒုး ပှၤတၢ်တတီၤညါအံၤ ပအီၣ်ဝဲဒၣ်ဘၣ်ဃးဆၣ်ဖိကီၢ်ဖိတၢ်ဖိတၢ်လံၤဝဲတၢ်ကိၢ်တၢ်ဃၢၤသ့ၣ်တဖၣ်ဒုး, လၢထီၣ်လၢကၠီလံနၤဧၢ, ကဲ, တမံၤမံၤတမံၤမံၤဝဲန့ၣ်, လဲၤဖၠးနၤအကျဲတဘိနီၤ လဲၤဃုနဆါလၢန့ၣ်တကပၤန့ၣ် မ့ၢ်န့ၢ်န့ၣ်ဟဲက့ၤကၠီဖဲဒဲအံၤ, သးဝဲဒၣ်သးကလဲၤကျဲတဘိနၤဟါ တဘျီမၤတဲအီၤဒီးတမ့ၢ်ဘၣ်အံၤ ပိာ်ဖုပှၢ်, နလဲၤနကဲလၢပိာ်တၢၢ်ပိာ်ခွါ နမၤသးနဂံၢ်ဆူၣ်ဒိၣ်တကဲးနၤ, နလဲၤဝဲလၢတဘိမး သးဝဲသးကလဲၤကျဲဒီးလၢနဘိတၢ်တဲအီၤ, တၢ်ဒီးန့ၣ်နၢ်လိၤညါ, တဲဝဲ, ကွၢ်ဖဲန့ၣ်ကလဲၤတဘိဘိ, တဲကတၢၢ်န့ၣ် အဝဲသ့ၣ်ခံန့ၣ်ခွဲးသးန့ၣ် တၢ်လဲၤညါဖြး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 လဲၤစံၣ်လၢနတဘိ, အမိၢ်ဒုန့ၣ် ပိာ်မုၣ်ပှၢ်တဘိန့ၣ်, မ့ၢ်လၢပိာ်ခွါဒုန့ၣ် တၢ်လဲၤစံၣ်လၢတကပၤန့ၣ် တၢ်သိးလဲၤစံၣ်ညါဖြးဖြး, ဖြးဖြးဖြးလီၤမၢ်နၤ ဝ့ၢ်, လီၤမၢ်လီၤန့ၣ် ပှၤလွံၢ်န့ၣ် ပှ့ၢ်သးတဖိလီၤ, တၢ်တဲအီၤခွါဧၢ, ဝံၤဒီးမတၤဒုတဒုလဲၣ်, ဒီးကၠီဝါတၢ်တဲအီၤတၢ်ဝံတၢ်နါ, ဒီးတၢ်ဝံတၢ်နါန့ၣ် မ့ၢ်ဒီးတၢ်တဒုန့ၣ် အစုခီၣ်အါရၤလီၤနၤန့ၣ်, ဝ့ၢ်သူယုၢ်ဒီးတပြ့ဘၣ်တၢ်တဒုန့ၣ်, နဲကျိာ်နဲပနၢ်န့ၣ် အက့ၢ်အဂီၤလီၤဃာ်ဒ်သိးကျိာ်လီၤဃာ်ဒ်ပနၢ်နၤဧၢ, မ့ၢ်မတၤဒုတမံၤလဲၣ်နၤန့ၣ် ဝါ, တဘျီဒုပုၢ်ဒ့န့ၣ်သ့ၣ်တဲဝဲအၢဒီးကၠီတဲဝဲ, ဝ့ၢ်, မတၤဒုလဲၣ် တၢ်ဝံတၢ်နါကဲထံၣ်ဘၣ်နီတဘျီဘၣ်, နၢ်ဟူလၢတၢ်ဂ့ၢ်တၢ်ကျိၤဒီး တၢ်ဝံတၢ်နါလီၤပျံၤဒ်အံၤလီၤပျံၤဒ်နုၤ ဝ့ၢ်ထံၣ်လၢကစၢ်ဒ်မ့ၢ်လီၤပျံၤဂၤလံ, တၢ်မၤယလီၤကၠီတဲဝဲ, ကၠီဝါတဲသုတဘၣ်လိၣ်မၤတၢ်နီတမံၤ အိၣ်ဃိဒိကဲလံတဲဝဲဒၣ်, တမံၤမံၤတမံၤမံၤဒီး မၤလီၤတဲာ်သု, တၢ်ဖိတၢ်လံၤတဂ့ၤ ဒ်သိးချံဒ်သိးပျၢ် ဒ်သိးဘီသ့ၣ်တဖၣ်န့ၣ် မၤလီၤတဲာ်တဂ့ၤ, ကလၢမ့ၢ်သ့ၣ်ညါပအိၣ်သ့ၣ်ခံဒီး ဘၣ်သ့ၣ်ဒီးကဟဲထီၣ်မၤကီမၤခဲဝံၤန့ၣ် သုတကၠီကၠီဧါတၢ်တဲအီၤ ကၠီဝါန့ၣ်ဆီၣ်ပျံၤဘၣ်အဝဲသ့ၣ်န့ၣ် အဝဲသ့ၣ်န့ၣ် အိၣ်ဃိဒိဃဲ, ပှၢ်တဘျီန့ၣ် ကၠီဝါန့ၣ် ခိးကွၢ်လၢ်ဝဲသ့ၣ်တၢ်ခံဒုန့ၣ်ခိၣ်လံ, အဝဲခိးတခီ, ခိးတခီ, ခိးတခီနၤ, ဝ့ၢ်, အနၣ်ရံၣ် 10 လံဒီးတၢ်တဲဝဲဒၣ်, နၣ်ရံၣ် 10, 11 နၣ်ရံၣ် 12 နၣ်ရံၣ်လံန့ၣ်, မ့ၢ်တၢ်ခံဒုမ့ၢ်လဲၤဃုအီၣ်က့ၤအီၣ်ဆူၣ်အီၣ်ဆါဖဲလဲၣ်ဆိကမိၣ်ဝဲဒၣ် ပှၤ မ့မ့ၢ်လၢသ့ၣ်န့ၣ်သၢဂၤလွံၢ်ဂၤဒီး ပှၤမံတန့ၢ်လၢၤဘၣ် သူၣ်ပိၢ်သးဝးန့ၣ် အဲၣ်ဒိးထံၣ်မ့ၢ် ကၠီဝါဒီးအပှၤသ့ၣ်တဖၣ်ကမၤထီၣ်ဝဲကလဲၣ်နၤ, မ့ၢ်ကၠီဝါဒီးကၠီဖုခီၣ်ဒီးကၠီခီဃုာ်ဒီး အဝဲသ့ၣ်လွံၢ်ဂၤန့ၣ် ကတဲာ်ကတီၤဘၣ်သးစပၢဆၢလီၤ, တမ့ၢ်ခ့ဘၣ် အဝဲသ့ၣ်လွံၢ်ဂၤန့ၣ် မ့ၢ်သၢဂၤန့ၣ် ပှၤအိၣ်ခိး အိၣ်ခိးအိၣ်ခိးမ့ၢ်တဲလၢဖုန့ၣ် 12 နၣ်ရံၣ်တက့ၤလီၤခိၣ်ဘၣ်လၢ ဘူးဒီးလၢဂီၤခီတနၣ်ရံၣ်န့ၣ် ပှၤတတိၢ်ဖိဖဲကွၢ်လၢ တၢ်ဖုပှၢ်တၢ်သူသူတဒုန့ၣ် တၢ်ခီၣ်အါဒုန့ၣ် လဲၤစံၣ်တၢ်လီၢ်ကျဲန့ၣ် ဟဲက့ၤသီညါပြီပြါ ပြီပြါ ပြီပြါနၤ, ဟဲက့ၤဘူးဒီး ဘူးဒီးဘူးဒီးတုၤဒၣ်ဖဲဒဲခီၣ်ထံးလီၤန့ၣ် ဝံၤ ကွၢ်တၢ်ဖးဒိၣ်တဒုန့ၣ် အတၢ်ဟဲက့ၤတွံၢ်ဒီးလၢတၢ်အုးတၢ်သီၣ်ဖးဒိၣ်တဒုန့ၣ် တၢ်အုးတၢ်သီၣ်သ့ၣ်ပှၢ်တဒုဒုတပြံဘၣ်နၤ တၢ်တဲဝဲဒၣ် ဝံၤ တၢ်ကွၢ်အုးတၢ်ဖးဒိၣ်ကံဟဲက့ၤတွံၢ်န့ၣ်မုၢ်နၤဧၢ, ကွၢ်ကွၢ်ဒီးဃဲ ဃဲတဖျၢၣ်ဖိန့ၣ် တၢ်ဒုန့ၣ်ကလုၢ်သီၣ်နီၤ ဒီးမုၢ်ပှၢ်တဘိဒီးလဲၤဃုအီၣ်ဆၣ်လီၤမၢ်ပ့ၤဖဲလဲၣ်, ကိးဘျီကိးဘျီဒီးဟဲက့ၤဆိမၤဒီး တဲကတၢၢ်တဖျၢၣ်န့ၣ် လၢထံကျိဘၣ်ဖိန့ၣ် တၢ်ဟဲက့ၤသီၣ်ညါဖြီဖြါ ဖြီဖြါ ဖြီဖြါ, အဝဲသ့ၣ်တဖၣ်န့ၣ် အိၣ်လၢသ့ၣ်ခံန့ၣ် ကွၢ်လီၤတၢ်ယၢ်ဃီ ယၢ်ဃီယၢ်ဃီနၤ, ထံၣ်ဝဲဒၣ်လၢအမိၢ်တဒုန့ၣ် တၢ်ဟဲက့ၤကၠီတွံၢ်ဒီးတၢ်တမံၤ မ့ၢ်မတၤဒ်လဲၣ် အက့ၢ်အဂီၤလီၤဃာ်တခိးမ့ၢ်တရ့ဧါ လီၤဃာ်ဖဲန့ၣ်တကၠိကၠိ မၤသးဖးထီဖးထီ, ဟဲက့ၤတုၤလီၤဒုး တၢ်ပိာ်ခွါဒုန့ၣ် ပှၢ်ဖးဒုန့ၣ် ကလုၢ်သီၣ်န့ၣ် ဝဲလၢပိာ်မုၣ်ပှၢ်, နလဲၤဃုအီၣ်ဃာ်ဒီးနဟဲက့ၤကၠီ တၢ်တခါတခါလၢ်တၢ်တဲအီၤ ဒီးတၢ်တဲအီၤပိာ်ဖုပှၢ်ဧၢ, ဟးဃုအီၣ်ဃာ်ဒီးတၢ်လီၢ်ဖဲတခွ့တခွါအံၤပှၢ်, ဟးဃုအီၣ်ဃာ်ဒီးတဘၣ်အါလၢၤဘၣ် တၢ်ဖိတၢ်လံၤဒုးလီၤတိၢ်လီၤကးဒီးလံ ဖဲတၢ်လီၢ်တီၤတီၤ နဲနဃုအီၣ်ဃာ်ဘၣ်မနုၤလီၤ, ယမီၤ, တၢ်အုးဖးဒိၣ်ဒိၣ်ဒီဒုန့ၣ်ဧါတၢ်တဲအီၤ, ကွၢ်လၢမ့ၢ်ဒီးတၢ်တဲအီၤပိာ်ဖုပှၢ်, ဝ့ၢ်, မ့မ့ၢ်ဘၣ်ဃးလၢသးဒ်ဘၣ်ဒီးသးတွံၢ်တန့ၢ်ဘၣ်နၤ တၢ်ဒုးဒီးအဒိၣ်န့ၣ်, ပှၤဘၣ်ပိာ်ဘၣ်ပိာ်, တဲတမံၤမံၤတမံၤမံၤ တၢ်တဲအီၤပိာ်ဖုပှၢ် ပအီၣ်ဆိလၢနတၢ်အုးတၢ်သီၣ်တဒုန့ၣ်ဝံၤလီၤ, မ့ၢ်ဘၣ်ဃးလၢတၢ်တဘိဒုန့ၣ် ပကမၤက့ၤခဲမုၢ်ဆ့ၣ် ပကက့ၤကၠီန့ၢ်လၢပဒံၣ်ပဖိဝံၤလီၤတၢ်တဲအီၤ, လၢကျိၤလၢကျါန့ၣ် နီၢ်ဘၣ်ဒံၣ်နီၢ်ဘၣ်ဖိယဲနၤဧၢနၤ မ့မ့ၢ်တဲလၢအဝံၤအနါန့ၣ် တဘျီဝါတဲအီၤ, တမံၤမံၤပအီၣ်ဆိလၢပတၢ်ဖးဒိၣ်တဘိတဒုဝံၤလီၤ, နတၢ်တဘိန့ၣ်က့ၤကၠီက့ၤခဲမုၢ်ဆ့ၣ်, တဲကတၢၢ်န့ၣ် တၢ်တဲဝဲတၢ်ခံဂၤန့ၣ် တကျီလၢဃဲၤတကျီလၢကွၢ်ဘၣ်, ဝံၤတၢ်တဲဝဲဖှီဝဲဒၣ်တၢ်အုးတၢ်သီၣ်ဖးဒိၣ်တဒုန့ၣ်, ကွၢ်မ့ၢ်အဝၤန့ၣ် တၢ်တဲဝဲထုးထီၣ်န့ၢ်အသူၣ်အသးကိးဝဲနၤဧၢ, မၤတဲအီၤ ပိာ်ဖုပှၢ်အိၣ်ခိးအိၣ်ခိး ဒီးဘၣ်လီၤ, ဒီးပိာ်ဖုပှၢ်ဧၢ တၢ်နအီၣ်တၢ်သူၣ်တၢ်သးနအီၣ်အါလံဒီး နတပျဲအီၣ်သးကြီကြီဒီး သးနာ်က့သ့ၣ်သးအီၣ်ဝံၤ တၢ်သူၣ်တၢ်သးန့ၣ် ပျဲအီၣ်သးနီတဘျီမး လၢခံ နဘၣ်ဃးဒီးနအီၣ်က့ၤလၢခံတၢ်တဲအီၤ, မ့မ့ၢ်နအီၣ်က့ၤလၢ တၢ်လၢတဘိအံၤသ့ၣ်မတၤ အသူၣ်အပှ့ၤသ့ၣ်သ့လီၤ, ဝဲအသူၣ်အသးန့ၣ် အီၣ်က့ၤနၤလၢဒုတၢ်တဲအီၤ လၢတဘိ လၢချီချီ အဲၣ်မၤယဲနၤဧၢ, တဲဝဲပိာ်မုၣ်ပှၢ်, မ့ၢ်ဘၣ်သးအီၣ်ဒီးအီၣ်တဝဲဒၣ် သးဝဲဒၣ်သးအီၣ်ဘၣ်အါလံတဝဲ သးကအီၣ်က့ၤလၢန့ၣ်တဘိလၢခံန့ၣ်, တဲကတီၢ်န့ၣ် ပှၤခံဒုန့ၣ် တၢ်တဲဝဲစိလီၤခိၣ်န့ၣ် အီၣ်ဝဲတၢ်အုးတၢ်သီၣ်န့ၣ် အသူၣ်အသးသး ပှၤ နၤဂုၤအီၣ်ယၤဂုၤအီၣ် လီၤဂာ်ဒီးပှၤသၣ်ဝံၤလီၤဒိ ပှၤတအီၣ်ဘၣ် ပှၤတအီၣ်ဘၣ်ဘၣ်န့ၣ် ပှၤခံဒုန့ၣ် အီၣ်ဒီးအီၣ်ဒီးအီၣ်ဒီးဖံးယၤပူၤလၢတၢ်တဲဝဲဒၣ် ထုးတၢ်ဆၢကတီၢ်တယံာ်ဘၣ်, တကၠီဖိန့ၣ် ဝ့ၢ်တၢ်အုးတၢ်သီၣ်ဖးဒိၣ်ဒ်သိးကရၢလၢအိၣ်တစၢန့ၣ် တၢ်န့ၣ်ကနဲနဲန့ၣ်ညါယဲ, ပှၤပျဲၢ်လၢ်တထံၣ်န့ၣ် တဖျၢၣ်ဖိကျါ အိၣ်ဒီးကဘ့ၣ်အဃံအကွဲးန့ၣ်, အိၣ်ဒီးကဘ့ၣ်အဃံအကွဲးလီၤဒီး အမါန့ၣ်တၢ်ဒီးကဲပိာ်ဖုပှၢ် တမံၤမံၤတမံၤမံၤဒီး ကက့ၤထီၣ်ဆိဝဲလၢဒဲပူၤနီၤ ကက့ၤပာ်က့ၤဘၣ်ဃးလၢတၢ်တခါအံၤဒံး, တဲကတၢၢ်န့ၣ်တၢ်တဲဝဲဒၣ် အမါတဒုန့ၣ် ပိာ်မုၣ်ပှၢ်တဒုန့ၣ် တၢ်က့ၤထီၣ်ဖဲတီၤပဒဲပူၤန့ၣ် က့ၤထီၣ်တူၢ်ဒီးတၢ်ဖိန့ၣ် ကျီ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  က့ၤထီၣ်တူၢ်ပဒဲပူၤန့ၣ် တၢ်သီၣ်ချီချီချဲချဲ ချီချီချဲချဲ, မ့ၢ်မၤမနုၤလဲၣ်မၤနၤလီၤတံၢ်အဘၣ်ဘၣ်နၤ, မ့မ့ၢ်လၢဝဲဒုးအီၣ်ဝဲဒၣ်တၢ်အုးတၢ်သီၣ်ဒုန့ၣ် အိၣ်ဒီးကလံအဃံအကွဲးလီၤ ဝဲကၠီထီၣ်ဝဲတၢ်အုးတၢ်သီၣ်အဃံအကွဲးလီၤဒီး က့ၤစၢၤဝဲလၢတၢ်ကတီၢ်ထံးန့ၣ် ဘၣ်အိၣ် တၢ်ဃံတၢ်ကွဲးန့ၣ် က့ၤစၢၤပာ်ပူၤဒီးဖဲန့ၣ်ဧၢ, ကၠီဝဲကွၢ်ဃီၤဘျါ နထံၣ်ဧါန့ၣ် တၢ်တဲအီၤခွါဖုဒ့ ယတဲနသုလံ တၢ်ဃံတၢ်ကွဲးန့ၣ် ပှၤတၢ်ညိကြီယဲန့ၣ်ဘၣ် ကွၢ်မ့ၢ်လီၤတံၢ် ဘၣ်ဆၣ်သနာ်က့ ပာ်သးမ့ၢ်ဆူၣ်နီၤ လၢနတိၢ်တၢ်အၢတၢ်သီတၢ်ဒူတၢ်ကိးတၢ်လီၤပျံၤလီၤဖုးန့ၣ် သုကဘၣ်ပာ်သးမ့ၢ်ဒူၣ်, ခါဆူမဲာ်ညါန့ၣ် သုကဘၣ်လဲၤခီဖျိထီၣ်ဒီဒူၣ်ဒံးတၢ်တဲအီၤ, တဘျီန့ၣ်အဝဲသ့ၣ်န့ၣ် ခိးကွၢ်တၢ်ဃဲ, တဘျီန့ၣ် မ့မ့ၢ်ဘၣ်ဃးလၢအဝၤတဂၤန့ၣ်နၤ တၢ်ဖးသူတဒုလၢအစုအါအခီၣ်အါတဒုန့ၣ် တချိးက့ၤထီၣ်လၢဃီလိၤန့ၣ် တၢ်တဲဝဲဒၣ် ဒ်သိးအဝဲနၢဘၣ်ပှၤကညီကၠိနၤဧၢ, တဘျီတခီၣ်ကလံၤတဲာ်ထီၣ်ကလံၤတဲာ်လီၤဘၣ်ဒီး ကွဲးကမၣ်သးကၠီကၠီဒ်အဘၣ်ဝဲဒၣ် အဝဲနၢဘၣ်လၢပှၤကညီကၠိနၤဧၢ, ကိးကၠီဝဲ ကိးကၠီဝဲမၤလံနၤ, ဟဲပိာ်မုၣ်ပှၢ်, ဟဲပိာ်မုၣ်ပှၢ်, ဟဲ, အဘၣ်မနုၤလဲၣ် ကိးဒီးယုၢ်န့ၣ်ဧါ, ဟဲတမ့ၢ်ဘၣ်တဲဝဲ အံၤဒုးတၢ်အိၣ်တၢ်အိၣ်ဒုးဟဲတုၤအိၣ်ဒီးပှၤလံ အမါန့ၣ်ဟဲသီၣ်ကြီကြီကြီ တၢ်မၤဒုးတဖျါထီၣ်ဘၣ် အိၣ်လၢဒီကိပူၤန့ၣ် လၢဒဲကိပူၤန့ၣ်, ဒီး တၢ်အိၣ်တၢ်အိၣ်ဟဲမတၤဒုးအိၣ်လီၤ တၢ်လီၢ်တၢ်ကျဲသ့ၣ်တဖၣ် တၢ်ဖိတၢ်လံၤလၢာ်လံဒီး ပှၤကူပှၤကညီပအီၣ်လၢန့ၣ်သ့ၣ်လၢာ်တၢ်တဘျုးဂၤကလံဒီး မတၤဒုးတၢ်အိၣ်တၢ်အိၣ်အိၣ်လီၤ ပှၤကၠိတခါနၢလီၤဃာ်လၢပှၤကညီကၠိနၤဧၢ, အမါတ့အီၤနီၤကျးဒးသံယံာ်န့ၣ် ပှၤကညီတအိၣ်ဘၣ်တၢ်လီၢ်တကသ့ၣ်ရဲၣ် ပှၤဟဲတတုၤက့ၤတတုၤဘၣ်. ပှၤလီၤဃာ်လၢအမါန့ၣ်တနာ်ဘၣ်နၤဧၢ, တဘျီန့ၣ်တၢ်ဖးသူတန့ၣ် အဝဲဟးလူၤနၢဝဲပှၤကညီခီၣ်လူၤခီၣ်လီၤဟးနၢ ပှၢ်နၤဒ့ခံနၤနၢယဲနၤဧၢ, အဝဲဟးလူၤနၢ ဟးလူၤနၢတဖံးဧါ ပနၢလူၤလၢ သ့ၣ်ဖးဒိၣ်တခိၣ်န့ၣ် အခီၣ်ထံးနၤဧၢ, ဖဲကၠီဝါသ့ၣ်ဖှဲးန့ၣ်အိၣ်န့ၣ်နၤဧၢ, အဝဲကိးဝါထီၣ်ဝဲသ့ၣ်ခံနၤ ကိးဝါထီၣ်သ့ၣ်ခံန့ၣ် ထံၣ်ဝဲပှၤသ့ၣ်တဖှဲးန့ၣ် တၢ်ကွၢ်လီၤတၢ်မၢတဟၢ, တဘျီန့ၣ် အဝဲထံၣ်ထီၣ်ဝဲန့ၣ် အီၣ်ဘၣ်ဆါဒီးလံနၤဧၢ, ပှၤတကၠိမူန့ၣ် အဝဲဃီလၢကဟဲဃီယီၢ်လီၤဆံးခီန့ၣ် နသီညါထူ, လီၤညါလၢခံဘၣ်အီၤ, လၢပှၤလွံၢ်ဂၤဟဲပၠးဝဲခံန့ၣ် နသူၣ်တနီၤသးတနီၤတကဲလၢအမၤတသ့မၤတဘၣ်လီၤနၤဧၢ, ဝဲတၢ်တဒုန့ၣ်ဂဲၤထၢလံနၤဧၢနၤ, ဝ့ၢ်အ့ဟ့မ့ၢ်ဃးဃ့ညါ, ပှၤဟဲဃီညါဖြီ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  ဟဲတုၤဒီးဖဲတၢ်ခီၣ်ထံးန့ၣ် တချုးတုၤဝဲစံးကွီၤဖဲကၠီဝါကဝီၤလီၤပာ်ဝဲန့ၣ်, ဖးပျဲရိးတၢ်အူတၢ်ပီနံၤနူ နံၤနူနံၤနူ မၤဝဲကလဲၤမၤကလီၤသ့ၣ်ညါဘၣ်, ခွံခွါဖဲန့ၣ်တဖျၢၣ် ဖျီဒီးပှၤတၢ်ဝဲနုာ်ဖဲစံးကွီၤပူၤန့ၣ်လီၤနၤဧၢ, တုၤလၢဝဲနုာ်န့ၣ်လီၤဒီး ပှ့ၢ်, ကၠီဝါန့ၣ်မဲာ်သၣ်ချံကျိၣ်တမၤယဲနၤဧၢ, အ့ဒီးတၢ်တဒုဒီး ပှ့ၢ်ပှၤတၢ်အူတၢ်ပီဖးန့ၢ်နၤဧၢ, ပၢၢ်တုၤလၢမၤပျၢ်က့ၤဝဲယီၤ, တၢ်ဒီသဒၢန့ၢ်တခါအံၤဒီး ပှၤတမ့ၢ်လၢပှၤကလီကလးဘၣ်, ကဲပုၢ်ဒ့, တမံၤတမံၤသုခဲန့ၣ် သုသူတဘၣ် သုချံသုပျၢ်ဝံၤလံဧါ, သုထီၣ်ဝံၤလံ, ဘျီဒီးကွၢ်ဃီၤလၢ ပှၤလွံၢ်ဂၤန့ၣ်ယဲၢ်ဂၤန့ၣ်ဒီး ဖီလီၤထီၣ်ဝဲပုၢ်ဒ့ခွါ, ကတဲာ်ကတီၤဘၣ်သုချံသုပျၢ်န့ၣ်, ဝ့ၢ်လၢန့ၣ်လွံၢ်ဂၤယဲၢ်ဂၤန့ၣ် စုတနီၤခီၣ်တနီၤဧၢ ခွါဧၢ ဒ်မၤဘူးတဘူၣ်ဘၣ် ကနဲကွၢ်မးကွၢ်ပီဘူၣ်လီၤ ဒ်ဒၣ်အံၤဒ်ဖီၣ်က့ၤချံဖျီၣ်က့ၤပျၢ်တကွၢ်စုတကျၢၤလၢၤဘၣ်ခွါဧၢ တဝဲဒၣ် ကၠီဝါတၢ်တဲအီၤ သုမ့ၢ်မၤမ့ၢ်ဝဲအိၣ်ဃိဒိဃဲးက့ၤလံတၢ်တဲအီၤ, စံၣ်လီၤတဂ့ၤအီၤ နစံၣ်လီၤသုသံ, တၢ်တဒုန့ၣ်ဟဲထီၣ်ဝးမွၤလၢ တၢ်တဲအသ့ၣ်ကပၤလီၤဒ် ဃီဃာ်, ဃီဃာ်, ဝဲဟဲဘူးထီၣ်, ဘူးထီၣ်ဘူးထီၣ် မဲာ်သၣ်ချံပူၤန့ၣ်ဂီၤဟူ, တၢ်အ့ၣ်ထီၣ်ကဒီးမဲာ်န့ၣ်, ဝ့ၢ်မ့ၢ်ကိာ်ပူၤဒ်မဲာ်ပှဲၤထုးန့ၣ် တဘ့ၣ်ဘ့ၣ်ကၠိဖရံ တလီၤဆီဒီးလီၤကနၣ်ယံၤဘၣ် ဟဲဘူးထီၣ်ဘူးထီၣ်လၢန့ၣ် ခံဂၤသၢဂၤန့ၣ် တၢ်ဒွဲကၠီဝါကၠီခီဃုာ်ဒီးကၠီဖုခီၣ်န့ၣ် ပှၤရိးပှၤတၢ်အူတၢ်ပီစပၢၤစီန့ၣ် ထီလီၤပှၤန့ၣ် တၢ်တဲဝဲဒၣ်စုၣ်သူန့ၣ်နၤ, ပှၤဟဲထီၣ်ဘူးထီၣ်ဘူးထီၣ်ဖဲခးမုာ်ပိာ်န့ၣ် တဘူးတယၢၤန့ၣ် တၢ်တဲဝဲဒၣ် ပှၤဝဲသ့ၣ်သၢဂၤန့ၣ် တမၤယံာ်မၤနီၢ်သးလၢၤဘၣ်. မ့ၢ်မၤယံာ်မၤနီၢ်ဘၣ်သ့ၣ်ဘၣ်ဖုးသးဒီး တၢ်ဟဲထီၣ်တုၤညီလၢအိၣ်ယဲနၤ, တကၠီဖိန့ၣ် ကၠီဝါတၢ်တဲအီၤပုၢ်ဒ့ခါတဝဲ, တကၠီဖိန့ၣ် ဝဲသ့ၣ်သၢဂၤန့ၣ် ခးလံနၤ ဝဲနၤတၢ်ကိးပသူလံ, ကိးပသူထံန့ၣ်, ကလုၢ်န့ၣ်တၢ်တွဲပှဲၤဃူလီၤဘူးထီၣ်လၢသဝီပူၤညါနၤဧၢ, ဝ့ၢ်တၢ်တဲအီၤပိာ်မုၣ်ပှၢ်ဧၢ, မၤစၢၤ, မၤစၢၤ, ပှၤခးယၤ, ကိးပသူတပြံဘၣ်, ဝ့ၢ်တကၠိဖိန့ၣ်, နၢ်ဟူဒီးဝၤကလုၢ်န့ၣ် ပှၤပျဲၢ်ညါညီကရီ, မတၤဂၤလီၤတဝဲအိၣ်ဘျီ အိၣ်လၢသ့ၣ်ခံန့ၣ်, အိၣ်လၢသ့ၣ်ခံ, ပှ့ၤအဝၤန့ၣ် က့ၣ်တိၤရံဘ့ၣ်တၢ်ခိတၢ်ဃၢၤန့ၣ် ကိးပသူထီၣ်လံ. ဝဲတဘျီန့ၣ် အမါန့ၣ် ကွၢ်ထီၣ်ဖဲတလးအီဖးဒိၣ်တခိၣ်န့ၣ်အခံန့ၣ် ထံၣ်ဝဲပှၤကညီဖဲန့ၣ်နၤဧၢ, ဝဲမုၢ်နၤတၢ်ခဲလံတၢ်တၢ်ယူၤတၢ်ပျဲပှၤဝံပှၤနါန့ၣ် မဲာ်သၣ်ချံဖျါဆှဲဒီးယဲနၤ, ဝဲ တဘျီန့ၣ် အမါန့ၣ်တမၤယံာ်မၤနီၢ်သးယံၤဘၣ်, တဘျီန့ၣ် အမါန့ၣ်လဲၤထီၣ်လီၤလံနၤ, လၢလဲၤထီၣ်ဒီးလဲၤထီၣ်လဲၤထီၣ်ပှၤမါန့ၣ် ဝ့ၢ်တၢ်တွဲအ့ၣ်ထီၣ်ပၠးမးန့ၣ် ကညီဖျါန့ၣ် ဝ့ၢ်လီၤပျံၤလီၤဖုး, မ့ၢ်လၢပုၢ်ဒ့တဂၤန့ၣ်ဒီး ပှၤလၢန့ၣ်လွံၢ်ဂၤန့ၣ် နသူၣ်တအိၣ်လိၤလၢသးတအိၣ်လိၤလၢၤဘၣ်, စုတနီၤခီၣ်တတီၤမၤတၢ်တဘၣ်မၤတၢ်တပီၤယံၤလၢသ့တိကထီယၤနၤဧၢ, ပှၤလၢန့ၣ်သၢဂၤန့ၣ်သူတဘၣ်ချံလံနၤ, လၢဟဲဃီၤဘူးထီၣ်ဘူးထီၣ်တဖျၢၣ်အဃိန့ၣ် ခးလီၤလံနၤ ဝဲကိးပသူန့ၣ် လီၤတဲာ်ဒီးဖဲတၢ်ဖးလၢ်န့ၣ် ပှ့ၤဒီးတၢ်တကၠီၤဒ်တဖုယီၤ လီၤတဲာ်သးညါဘၣ်, ဝ့ၢ် လီၤတဲာ်ထံန့ၣ် သ့ၣ်လၢအူဒံးဝၣ်လၢအူဒံး, ဝ့ၢ်ဂဲၤပျုၢ်ကိးပသူထံန့ၣ် သီၣ်တုၤလၢဒူပူၤသဝီပူၤနၤ, ဝဲဒူပူၤသဝီပူၤန့ၣ် တၢ်တွဲဒၣ် အိၣ်ဖဲတၢ်လူၢ်ဖးဒိၣ်တလူၢ်န့ၣ် အချၢဝဲဘၣ်ခီန့ၣ် မ့ၢ်ဘၣ်က့ၤလၢခီၣ်ဒီး ပှၤဘၣ်တမုၢ်ထူၣ်မုၢ်ဃ့ညါလၢတၢ်န့ၣ် ဘၣ်ဆၣ်သနာ်က့ မုၢ်နၤတၢ်ခံးဒီးတၢ်ဘှ့ၣ်တၢ်ဘှီၣ်ဒီး အဝဲသ့ၣ်သ့ၣ်န့ၣ် တၢ်ဝံတၢ်နါကလုၢ်သီၣ်ဒိၣ်ဝဲ, ကိးပသူလီၤထံန့ၣ် တုၤလၢဒူသဝီပူၤနၤ, တုၤလၢဒူပူၤသဝီပူၤန့ၣ် ဃုထီၣ်လၢ အဖိမုၣ်တဂၤန့ၣ် အနါနၤဧၢ, အဖိန့ၣ်အိၣ်ဒၣ်ဖဲန့ၣ်သၢဂၤ, မ့ၢ်ဘၣ်ဃးလၢတဲနၤ အဖိမုၣ်ဝဲၢ်ကိးတၢ်န့ၣ် ပှၤကညီမုၣ်ကနီၤလံ, တၢ်တဖးဃီတရဲၣ်ဃီဒီးကၠီဝါကၠီခီဃုာ်ကၠီဖုခီၣ်န့ၣ်, မ့ၢ်ဘၣ်ဃးလၢပုၢ်ဒ့ခွါခံဂၤန့ၣ်ဒီး ပုၢ်ဒ့လၢအဒိၣ်တဂၤန့ၣ်ဒ် တၢ်ကအိၣ်ဒၣ် 12 နံၣ်, မၤသးလၢန့ၣ်တဂၤန့ၣ် အဝံအနါထီၣ်လံ ဖးဒိၣ်လံ, ဘၣ်ဆၣ်သနာ်က့န့ၣ် အနီၢ်န့ၣ် သိၣ်သီဝဲပုၢ်ဒ့နၢၤတခိၣ်န့ၣ်ဒီး အတၢ်တထဲန့ၣ်တီဘၣ်. မ့မ့ၢ်လၢပုၢ်ဒ့လၢအဆံးတဂၤန့ၣ် တၢ်ကအိၣ်ဒၣ် 8 နံၣ်, မ့ၢ်အဝံအနါဒ်တဝံတနါဒ်တတဲဝဲယံၤဘၣ်နၤ ဝဲ တဘျီန့ၣ် အဝဲနၢ်ဟူဒၣ်အမိၢ်အပၢ်ကိးပသူသီၣ်န့ၣ် တယာ်ဝဲဘၣ်လံ. တဘျီဒီးဂ့ၤဂ့ၤခိၣ်လံ, အဖိမုၣ်န့ၣ်တဲထီၣ်ဝဲဒၣ်န့ၣ်, မ့ၢ်တဘျီညါအံၤန့ၣ် တၢ်တဲမိၢ်ပၢ်ဧၢ, ဘၣ်ဒီးသုမုၢ်နံၤထီၣ်ဘးလံဧါဒီး တၢ်လၢညါခီၣ်ထံးခီၣ်ဘိန့ၣ် ယတြီနသု ယတဲနသုလဲၤလိာ်, တၢ်တဂ့ၤဘၣ်န့ၣ်မၤတဂ့ၤ, တၢ်အၢတၢ်သီန့ၣ် အဃိန့ၣ်မ့ၢ်ဘၣ်ဃးလၢတၢ်ပိာ်မုၣ်တဂၤန့ၣ် တၢ်တဲအဝဲအီၣ်တၢ်သဲးသးလိၤလီၤ တအီသူၣ်တအီတၢ်သးဘၣ် အသူၣ်ဂ့ၤသးဝါလီၤ. တၢ်မ့ၢ်အမိၢ်အပၢ်န့ၣ်ဝံနၤတသ့ၣ်ညါ တၢ်မိၢ်ပၢ်ဝံညါကဟးတဲကြီကဟးရၤလီၤယဲန့ၣ် တသ့ကဒီးယဲဘၣ်. ခံမံၤတမံၤန့ၣ် အမိၢ်အပၢ်နာ်က့ ပကတဲလၢအဝံနၤန့ၣ် အဲၣ်ဒံးဖိဒံးနၤဧၢ, အတၢ်ထံသးန့ၣ်ဒံးကဒၢကဒၢဒံး ဘၣ်ဆၣ်သနာ်က့လၢတၢ်သၣ်ဝံၤလီၤဒီဖီခိၣ်န့ၣ် ဟးမၤအၢမၤသီဘၣ်တၢ်ဒီး ဟးမၤတၢ်ဒဲးတိၢ်တၢ်ဒဲးဘးနၤ. အဖိမုၣ်န့ၣ် တၢ်တဲဝဲဒၣ်သိၣ်သီဝဲအမိၢ်လဲၤလိၤ တၢ်တဲမ့တမ့ၢ်အသုမ့ၢ်မၤယဲထီဘိဒီးမုၢ်ကဝဲဒၣ်တနံၤ ပှၤကညီလၢပှၤဂ့ၤ ပှၤကညီလၢအဖျဲးန့ၣ် ကမၤက့ၤနသု ကစ့က့ၤနသု. အဖိမုၣ်န့ၣ်သိၣ်သီလဲၤလိၤ တန့ၢ်ဘၣ်န့ၣ်တန့ၢ်ဘၣ် နပှၤကိးပသူအကလုၢ်ဖးဒိၣ်န့ၣ် တဖျၢၣ်ဖိန့ၣ် တၢ်တဲအပှၤမ့မ့ၢ်ဘၣ်ဃးလၢအမိၢ်တဒုန့ၣ် ပဝဲကံၣ်တိၤရ့ကိးပသူန့ၣ် လၢကိးပသူလၢဒၢတဖျၢၣ်န့ၣ် တၢ်စုထီၣ်မနၤထီၣ်တတဲတဘၣ်ဘၣ်. တကၠိဖိန့ၣ် အတၢ်ပှၤက့ၤထီၣ်စံၣ်လၢဟံၣ်ပူၤန့ၣ် ဝ့ၢ်ယုၢ် နဖဲဒဲပူၤန့ၣ် ပှၤမ့မ့ၢ်လၢအဖါဒုန့ၣ် တချုးလၢအသးထီၣ်တဲာ်ဒံးဘၣ်န့ၣ် တချုးလၢအသံဒံးဘၣ်န့ၣ် ကိးပသူအကလုၢ်ဖးဒိၣ်န့ၣ် တၢ်တဲအီၤဖိမုၣ်နီၤဧၢ, ဖိမုၣ်နီၤ အံၤဒုးမိၢ်တအိၣ်ပၢ်တအိၣ်လၢၤဘၣ်, ကွၢ်အံၤထွဲကွၢ်ထွဲက့ၤ နပုၢ်မ့ၢ်မုာ်နီၢ်ဘၣ်တဲ, တဘျီညါဒုးပၢ်ဒုး ပှၤဘၣ်ဒီးမိၤဆိအစုၣ်အပျၢ်လံ. ကိးပသူအကလုၢ်ဖးဒိၣ်န့ၣ် ပှၤမ့မ့ၢ်လၢပှၤအိၣ်လၢသ့ၣ်ခံလွံၢ်ဂၤယဲၢ်ဂၤန့ၣ် တၢ်ဒဲးလၢပုၢ်ဒ့ဒီးဟဲပၠးဝဲခံလွံၢ်ဂၤန့ၣ် ပှၤ မ့မ့ၢ်လၢအဝဲသ့ၣ်သၢဂၤလွံၢ်ဂၤန့ၣ် တၢ်တဲဝဲဒၣ်ပှၤ သူၣ်တနီၤသးတနီၤ ပှ့ၢ်မဲာ်ထံမိၢ်ပှၢ်လီၤန့ၢ်မးနၤဧၢနၤ, ပှၤကစၢ်ဆိကမိၣ်သးတဘျီဘၣ်လီၤ. ကၠီဘီလၢခံဒုးတပျးဝဲခံနီတဘျီလၢၤဘၣ် ပှၤ တၢ်ကူၣ်ဘၣ်ကူၣ်သ့မ့ၢ်ဒီးပျးတဘူၣ်ဘၣ် နဆိကမိၣ်ဝဲဒၣ် လၢတၢ်ဖီလာ်ဒုးန့ၣ် ကိးပသူတဖျၢၣ်ဖိန့ၣ် အကလုၢ်လီၤ မၤနၤသီၣ်ဆံးလီၤဆံးလီၤကဒၢကဒၢဒီးလီၤ မၤနၤတၢ်သံဝဲတဘျီဃီနၤ, ပှၤတုၤလၢသံလီၤဒီး ပှၤတၢ်န့ၣ် ဘူးထီၣ်လၢမုၢ်ကဝါထီၣ်ယံလၢနၤဧၢ, ပှၤကၠီဝဲဒၣ်တၢ်ကဲ ပုၢ်ဒ့ တမံၤမံၤတမံၤမံၤခွါဧၢ, သုမ့ၢ်ဘၣ်သးမံသုမံသ့လံဧါ, ပှၤလၢန့ၣ်လူၤဒီး အပှၤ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  နတၢ်ဒုးမံတပ့ၢ်လၢၤဘၣ်, မံဒုးမံတဘူၣ်လၢၤဘၣ်နၤဧၢ, မံတန့ၢ်တတီလၢၤဘၣ်ကၢ်လီၤ တၢ်တဲအီၤခွါဧၢ ဒ်ဝဲဒၣ် ကခိးယၢ်တုၤလၢမုၢ်ဝါထီၣ်လီၤနၤ, ကၠီဝါတဲအီၤမၤဘၣ်ဘၣ် ကွၢ်ဖဲနသုသးလီၤ, မုၢ်ဝါထီၣ်မ့ၢ်တုၤမးဒီး ပကစံၣ်လီၤတၢ်တဲအီၤ, ကၠီဝါန့ၣ် ပှၤတနံၤအသ့ၣ်ထံၣ်အိၣ်န့ၣ် တီၢ်လီၤမံယနၤ, မံ မံမံ ပှၤမ့ၢ်တဲလၢဖုၣ်န့ၣ်, မံဒီးဖဲန့ၣ် တနၣ်ရံၣ်ခံနၣ်ရံၣ်မုၢ်ဝါထီၣ်နၤ မုၢ်ဝါထီၣ်တုၤလီၤန့ၣ် တဘျီန့ၣ် ပှၤဆီမံၤအိၣ်အိၣ်ထီၣ်လံနၤ, ဘၣ်ဒီးမနၤကီးန့ၣ် ဘၣ်ဒီးတနီၤနီၤတၢ်ဖိလံၤဖိဃၢ်ဒီး ကအိၣ်ဒံးမးနၤ, တၢ်ကအီၣ်ဃုာ်တၢ်ဖိလံၤဖိဃၢ်ဒီးအီၣ်တသ့ယံၤဘၣ်, ဘၣ်ဆၣ်သနာ်က့ လၢတၢ်အူတၢ်ပီတၢ်အၢတၢ်သီကၠိမီၤဃိန့ၣ် ဆၣ်ဖိကီၢ်ဖိတနီၤန့ၣ် ကိးသီၣ်တဘူၣ်ယံၤဘၣ်နၤဧၢ, ပှၤဖဲန့ၣ်ဆီမံၤအိၣ်အိၣ်ထီၣ် ပှၤတိၢ်ဖိလံၣ်ဖိကိးထီၣ်လံနၤဧၢ တဘျီတုၤလၢအဝဲသ့ၣ်သ့ၣ်န့ၣ် နီၢ်သးကိးဂၤဒဲးလီၤဒီး ပုၢ်ဒ့န့ၣ် ကနၣ်ထံတၢ်ဃဲးဃဲးအၢမ့ၢ်ဘၣ်ကၠီ, ပုၢ်မုၢ်ဝါထီၣ်ဒီး တၢ်ဖိတၢ်လံၤကိးသီၣ်လံမး, မဟါကိးဒီး ပဟဲဒၣ်မုၢ်အိၣ်ဒံးဒီး မုၢ်ဆါခီနာ်ကသ့ၣ်ဘၣ်ယၤ, ပဟဲယီၢ်လီၤဖဲပှၢ်တဘ့ၣ် တၢ်ဖိတၢ်လံၤတကိးဒီး အဘၣ်မနုၤလဲၣ်တၢ်န့ၣ် အပၢ်န့ၣ်မ့ၢ်ဘၣ်ဃးကၠီဝါတၢ်တဲအီၤ မ့ၢ်ဘၣ်ဃးလၢတၢ်သ့တရၢဒီး အဝဲပျံၤဒီးဘၣ်ဃးတၢ်အၢတၢ်သီတၢ်ခံဒုန့ၣ် အကၠိမီတၢ်တဲအီၤ, အဝဲသ့ၣ်ခံန့ၣ် အဝဲကွၢ်လီၤဝဲဘၣ်ဃးလၢဖးဒုန့ၣ် ရဲၣ်လီၤဖဲဒဲခီၣ်ထံးပူၤန့ၣ် ပှၤသိယုၢ်တုၤပြံဘၣ်, ကဲ စံၣ်လီၤဃီ စံၣ်လီၤဃီ တဲဝဲဒၣ် ကၠီဝါတဲအီၤ, တဘျီန့ၣ် အဝဲသ့ၣ်တဖၣ်န့ၣ် စံၣ်လီၤန့ၣ် စံၣ်လီၤ စံၣ်လီၤစံၣ်လီၤ တုၤတၢ်ဖဲသ့ၣ်ခီၣ်ထံးလီၤဒီး အဝဲက့ၤ လဲၤလဲၤလဲၤတုၤဖဲဒဲခီၣ်ထံးလံ ပှၤကွၢ်ဒံးအဝဲဖုၣ်မၤစၢၤဖုနၤ တၢ်တဒုန့ၣ် တၢ်တဲဝဲ တကဲထီၣ်ပှၤကညီဒံးဘၣ်နၤ, တကဲထီၣ်ပှၤကညီဘၣ်ယဲန့ၣ် ဘၣ်ဒီးသံလၢတၢ်ဘၢၣ်စၢၤယဲန့ၣ် ကဲထီၣ်ပှၤကညီတန့ၢ်ဒီး, ကွၢ်လီၤဝဲတၢ်တဒုန့ၣ် အခိၣ်သၣ်ဃံန့ၣ် တၢ်တဲဝဲတၢ်လီၤဃးဒ်သိး ပှၤကူပှၤကညီလၢအဝံအနါန့ၣ် ကၠီသူကၠီဝါန့ၣ်တယၤတဘၣ်, အမိၢ်လံၤမိၢ်ပှၢ်န့ၣ် တၢ်တဲဝဲလီၤဃးဒ်သိး ကျီၢ်လီၤဃးဒ်သိးပနၢ်န့ၣ်, မ့မ့ၢ်လၢအစုန့ၣ် အိၣ်ဒၣ်လၢအစုစ့ၣ်န့ၣ် အိၣ်ခံပၤ, အစုထွဲန့ၣ်အိၣ်ခံပၤ, အခီၣ်စ့ၣ်ခံပၤ, အခီၣ်ထွဲန့ၣ်ခံပၤ, ခဲလၢကစ့ၢ်ဃိးပၤန့ၣ် တၢ်မ့မ့ၢ်လၢအစုညါတခါန့ၣ် အစုညါသးခါန့ၣ် လီၤဃးဒ်သိးပှၤကူပှၤကညီနၤ, တၢ်မ့ၢ်အမဲာ်ဒုးတအိၣ်ဘၣ် သိယုၢ်ဒီဒီဒုလီၤနၤ ဝ့ၢ် တၢ်လူဝဲန့ၣ်ကွၢ်လီၤ တၢ်တဲအီၤခွါ တၢ်တဒုမ့ၢ်ကဲထီၣ်မတၤဒုတမံၤလီၤယဲလဲၣ်နၤ, ကၠီဝါတၢ်တဲအီၤတယၤတဘၣ်ဘၣ်ခွါတဝဲဒၣ်, ဘၣ်ဃးတၢ်ဝံတၢ်နါဒုးအိၣ်အကလုာ်ကလုာ်ညါယဲလီၤ ကိးမံၤကိးအသၣ်တဘၣ်ခဲလၢာ်ယဲဘၣ် ထံၣ်ဘၣ်မးထံၣ်ဘၣ်လၢၤဘၣ်တၢ်တဲအီၤ, တဘျီခါန့ၣ် နၢ်ဟူလၢပှၤသူၣ်က့သးပှၢ်တဲဝဲဒ်ဒ်န့ၣ်လီၤကဲ, တမံၤမံၤတမံၤမံၤဒီး ပက့ၤထီၣ်ကွၢ်လၢဒဲပူၤဒံး, ဘၣ်ယၤလၢအမိၢ်ဒ်န့ၣ် က့ၤထီၣ်စံၣ်မနၤကိးဖဲန့ၣ်နၤ ကွၢ်လီၤဝဲအဖါဒ်န့ၣ် တၢ်တဲပှၤပျၢ်ဘိသၢဘိန့ၣ် ဘၣ်ဝဲခိၣ်သၣ်ဃံသၢဘိဒီးန့ၣ်, လီၤဆီဒၣ်တၢ်လၢကၠီဝါအပျၢ်ဘိတဘိန့ၣ်နၤ, ဘၣ်ထံၣ်န့ၣ် တၢ်တဲဖဲမဲာ်ချံန့ၣ်, အပျၢ်ခံန့ၣ်ကတၢၢ်တၢၢ်နၤ တၢ်တဲဝဲဒၣ် ကွၢ်စုဆူၣ်တဘျၢတဘျၢညါနၤ, ဘၣ်မနုၤဝဲသ့ၣ်မၤချံမၤပျၢ်န့ၣ် ဝဲမၤနီၣ်ဝဲယဲလၢကျိၤလၢကျါကွၢ်နီၣ်ဘၣ်လီၤမးတၢ်န့ၣ် မ့ၢ်မူမ့ၢ်ဂီၤဒီးဂီၤ မ့ၢ်ဘီဒီးဘီမၤတၢ်န့ၣ် တဘျီန့ၣ် အဝဲသ့ၣ်န့ၣ် သၢဂၤန့ၣ်ထီၣ်လၢဒဲပူၤနၤ, ထီၣ်ဒဲပူၤလီၤဒီး ပှ့ၢ်ပှၤလူၤအယၢ်န့ၣ် အိၣ်လၢကီၢ်လီၤဒဲတဘူၣ်လၢၤ, လဲၤထီၣ်ပၠးဝဲကၠီဝါခံ ကၠီဖုခီၣ်ကၠီခီၣ်အခံန့ၣ် လဲၤထီၣ် လဲၤထီၣ်တုၤဝဲဒဲပူၤလီၤဒီး ထံၣ်ဝဲဒၣ်တၢ်မူပှၢ်တဘိန့ၣ် အတၢ်မံနၢ်ပူၤကန့ၣ် အတၢ်သံန့ၣ် ကဲထီၣ်ဝဲပှၤကူပှၤကညီမူဂၤန့ၣ် မုၢ်မုၢ်နီၢ်နီၢ်န့ၣ်, ဝ့ၢ် ပုၢ်ဒ့န့ၣ် ကွၢ်လီၤဘျီဒီး တယၤဘၣ်ဘျီဃီဒီး ဒီးတၢ်အံၤသးတဆိကမိၣ်လၢမူဂၤဒီး ဖါတံၢ်ခံဂၤအံၤမၢနၤတဲအီၤ ကၠီဝါတၢ်တဲအီၤ နသ့ၣ်ညါယီၤ ပုၢ်ဒ့, သ့ၣ်ညါဝဲသု, တၢ်တဲအီၤကၠီဒီးမုၢ်ဂၤဒီးဖါတံၢ်ဂၤန့ၣ် ဟဲပၠီဖဲပဒူပတဝီၢ်တယံၤဒံးဘၣ်. တၢ်ဖိလၢဝဲ စးထီၣ်လၢညါလၢပျၢၤလံၤလံၤဒ်ဒီး ပဒူပတဝီၢ်န့ၣ် တၢ်အၢတၢ်သီတၢ်သံတၢ်ပှၢ်တကဲထီၣ်သးနီတဘျီဘျီဒီး စးထီၣ်မ့ၢ်လၢမုၢ်ဂၤဒီးဖါတံၢ်ဟဲလီၤဒီးဟံၣ်ဖိဃီဖိန့ၣ် တယံၤတမီၢ်န့ၣ် တၢ်ကဲထီၣ်သးနီၤ. လၢသးနာ်က့သးတဆိကမိၣ်ဆိကမးနီတကဲးယံာ်ဘၣ် တဲဝဲဒၣ်. အိၣ်ဝဲတဲန့ၣ် ယၢ်ဟီယၢ်ဟီဝံၤဘျီဒီး ကၠီဝါဒီးအဝဲလဲၤကွၢ်တၢ်လၢဒၢးကိးပူၤန့ၣ် လဲၤစၢ်ကွၢ်တၢ်ယၢ်ဟီ, ထံၣ်လီၤဖဲတၢ်ဒိၣ်ကပၤန့ၣ် ပှၤဘျးလီၤထၢၣ်ဖဲန့ၣ်တဖျၢၣ် ဒီးအိၣ်ဆီဒၢဖဲန့ၣ်ခံဖျၢၣ်. တၢ်မၤလၢတၢ်ကိးပူၤန့ၣ် အတၢ်အိၣ်ဒီးလၢသိသူတခါန့ၣ်, သိထံနီၤ တၢ်မၤအယီၢ်န့ၣ်အသူနၤ. ကၠီဝါန့ၣ်ကွၢ်လီၤဝဲဃဲ ဃဲဃဲသိဒုး အသူဒုးမ့ၢ်ထံၣ်ဝဲဒုးတထံၣ်ဘၣ်နီတဘျီယံၤဘၣ် တၢ်မၤနၢ်ဟူလၢပှၤတဲလီၤ. ကွၢ်လီၤဝဲသိသူတခါန့ၣ် ဘၣ်နီၢ်ကမၤတၢ်ဒုးကမၤတၢ်တကၠိကၠိယီၤဒီး ကၠီဝါလဲၤကွၢ်ဒီးဖဲပှၤထၢၣ်လၢန့ၣ်ပူၤန့ၣ် အတၢ်အိၣ်ဒီးဘီသိၣ်ဂီၤပနၢ်ဂီၤအတၢ်အိၣ်ယဲၢ် တၢ်မၤကၠီဝဲတအဲၣ်ဒိးသူဘၣ် အတၢ်န့ၣ်အိၣ်ဒီထူၣ်ယံၤလံနီၤ. ဘျီဒီး ကၠီခီဃုာ်ဒီးကၠီဖုခီၣ်န့ၣ် ကွၢ်ထီၣ်ဝဲကၠီဝါမဲာ်န့ၣ် ကဲကၠီ မၤကယဲလီၤတဲဝဲဒၣ် တၢ်ခံဒုးအကၠိ ဒီးအဒဲတဖျၢၣ် မၤကလဲၣ်မၤကလီၤဒီးတယၤတဘၣ်ဘၣ်ကၠီတဲ, မ့ၢ်ဘၣ်ဃးလၢတၢ်ခံဒုးအကၠိဒီး ပကဘၣ်ခူၣ်လီၤက့ၤလီၤ. မ့မ့ၢ်လၢအဒဲတဖျၢၣ်ဒီး ပမ့ၢ်ဘၣ်ဒွဲၣ်ထီၣ်က့ၤ ပကဒွဲၣ်ထီၣ်က့ၤလီၤ တၢ်တဲအီၤ. တၢ်မၤဝဲတၢ်ခံဒုးန့ၣ် အဝဲတဒွဲၣ်တပူၤဃီဒီး ဒဲယံာ်ဘၣ်. တဘျီန့ၣ် အဝဲသ့ၣ်န့ၣ် ဟးဃုန့ၢ်ဝဲတၢ်ခိၣ်ကၠူတၢ်ကနၣ်လၢ လၢကလၢကျါခူၣ်လီၤဘၣ်ကွၢ်လၢဟီၣ်ခိၣ်ကပူၤခူၣ်ဘၣ်အီၤညီသ့ၣ်တဖၣ်န့ၣ်, ခူၣ်လီၤဝဲမၤဝဲမူနီၤတုၤလၢခူၣ်လီၤဝဲတၢ်ခံနုာ်ဝံၤလီၤဒီး အဝဲသ့ၣ်န့ၣ် ပျၢ်မဲာ်ပျၢ်နါနၤ ဘျီဒီး ဝဲဒွဲၣ်ထီၣ်က့ၤဝဲပှၤတီၤပှၤဒဲန့ၣ် တုၤလၢဒွဲၣ်ထီၣ်ဝဲပှၤတီၤပှၤဒဲဝံၤလီၤန့ၣ် ပှၤ အီၣ်မ့ၤအီထံကွၢ်ကွၢ်ဒီးတၢ်အိၣ်သီမ့ၢ်န့ၣ် ဖၠၣ် ဖိန့ၣ်တထံၣ်လၢတၢ်လီၤတိၢ်လီၤဆီတအိၣ်လီၤက့ဘၣ်နၤ. ခဲန့ၣ်ကဘၣ်ဒီးလၢမုၢ်ထူလံနၤ, မုၢ်ထူမုၢ်ဃ့ၢ်လီၤဖဲန့ၣ်တနၣ်ရံၣ်လံ. ကၠီဝါတၢ်တၢ်ကဲဘုဒ့ ဒူတဝီအိၣ်ဒီးဖးယံာ်န့ၣ်ယၤ ကၠီတဲ တဘျီန့ၣ်တၢ်ပိာ်ခွါန့ၣ် ကွၢ်ထီၣ်လၢမုၢ်ဒီခိၣ်လီၤကွၢ် ခါဒ်ကဘၣ်မုၢ်ဃ့ၢ်လီၤတနၣ်ရံၣ်မနၤဧၢ, ကမ့ၢ်က့ၤဒုးဘၣ်ဒီး က့ၤတုၤလၢဒူတဝီဒီး 7နၣ်ရံၣ် 8နၣ်ရံၣ်တုၤညါသုနၤတဲဝဲ. ကၠီဝါတၢ်တဲအီၤကဲ တမံၤမံၤန့ၣ် မ့ၢ်ဖျိးတခီ ဒီးပုၢ်ဒ့တၢ်တဲအီၤ မုၢ်မ့ၢ်ဟးတၢ်ဘၢၣ်စၢၤမၤယဲလဲၣ်, တလိၣ်ဘၣ်ကၠီဝါတၢ်တဲအီၤ, တမံၤမံၤတမံၤမံၤန့ၣ် နပျးကၠီခံနၤအီၣ်ကၠီတဘူၣ်အီၤ နၤအီၣ်ဘူၣ်ဒီးဘူၣ်, မ့ၢ်ဘူၣ်န့ၣ် ဒ်တခီတဝဲဒၣ်, ပှၤဝဲသ့ၣ်တဖၣ်န့ၣ် ထွဲတခီန့ၣ် ဟဲက့ၤဝဲန့ၣ်နၤ, ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤနၤ, ပမ့ၢ်တဲကဒီးလၢတဝီသးပှၢ်ကဒီးတပၤန့ၣ် ဖဲမနၤကိးန့ၣ် နၢ်ဟူဝဲတၢ်ကိးပသူကိးပတီၤသီၣ်န့ၣ် ပှၤပှၤဒူဖိထီဖိလဲၤလၢဃုာ်လဲၤလၢသံၣ်န့ၣ် ဟဲက့ၤဆိမး တၢ်တဟါညါအံၤ, လၢ4နၣ်ရံၣ်နၤ, လွံၢ်န့ၣ် တဝီသးပှၢ်န့ၣ် ဒိထီၣ်ကျိးလံ, ကျိ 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 တီၢ်ထီၣ်ကျဲတဲာ်လံ, တဘျီန့ၣ် ပှၤပှၤဒူဖိတဝီဖိဟဲအိၣ်ဖှိၣ်လံ, တၢ်ပှၤမုၣ်ဖိန့ၣ် ဟဲအိၣ်ဖှိၣ်ယဲန့ၣ်, ပှၤတဝီသးပှၢ်န့ၣ် အိၣ်ဖှိၣ်ရိဖှိၣ်လံ, ကဲ ဖိသ့ၣ်လံၤသ့ၣ်ဧၢ, အံၤဒုးတၢ်ဂ့ၢ်တၢ်ကျိၤဒုး ပှၤဘၣ်ဒီးတၢ်ကကဲထီၣ်သးကၠိကၠိတယၤတဘၣ်ဘၣ်, ဖဲမနၤကိးန့ၣ် တၢ်ကိးပသူသီၣ်သုနၢ်ဟူမ့ၢ်ဧါ, နၢ်ဟူမ့ၢ်တဝီသးပှၢ်, ဒီးဘၣ်လီၤတဝဲ အိၣ်နၤတၢ်သီၣ်တခါန့ၣ် မနၤကိးဒုးကိးပသူကိးပတီၤဒုး မ့ၢ်မတၤဒုးကဲထီၣ်သးဒီးအီၤတခါလဲၣ်ဒုးတယၤတဘၣ်ဘၣ်, တမံၤမံၤတမံၤမံၤန့ၣ် ပှၤမ့ၢ်တၢ်တနၤညါဒုး တဘၣ်လိၣ်မံလၢသုကစၢ်ဟံၣ်သုကစၢ်ဃီရ့ၣ်, ဟဲမံဖိအိၣ်ဖှိၣ်ရိဖဲသးဟံၣ်ဖးဒိၣ်တဖျၢၣ်အကိာ်ပူၤဝံၤလီၤတၢ်တဲအီၤ, တဝီတဖျၢၣ်န့ၣ်သ့ၣ် ပှၤဟံၣ်ခိၣ်တမံၤလၢအထဲန့ၣ်တဝီန့ၣ်ဘျီဒီး ပှၤမံလၢအဂၤဝဲန့ၣ် မံကြီ မံဝဲက့ၤတံၤကနိၣ်န့ၣ်မး တဲအဘိစါန့ၣ်, မ့ၢ်ဘၣ်ဃးလၢသုကျီၢ်သုပနၢ်တၢ်ဖိတၢ်လံၤတအိၣ်တီသ့တရၢန့ၣ်ဒီး ကဟုကယာ် မၤက့ၤအီၤမ့ၢ်မူမူနီၢ်နီၢ်, မ့ၢ်တၢ်တနၤညါန့ၣ် ပကမံဖဲပဟံၣ်တဖျၢၣ်တဖျၢၣ်ဃီလီၤတၢ်တဲအီၤ, တၢ်မ့ၢ်ကဲသးတမံၤမံၤဒီး ပသ့ၣ်ညါဝဲကၠီၤသူကၠီၤဝါ တဲကတၢၢ်လီၤန့ၣ် ပှၤပှၤတီပျၢ်သးက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ် က့ၤဖီတ့အီၣ်အီၣ်မ့ၤအီထံဝံၤ နမုၢ်ဒုးလီၤနုာ်လၢကစၢၢ်ချၢနၤ, မုၢ်လီၤနုာ်လီၤလၢကစၢၢ်ချၢန့ၣ် ပှၤပှၤဟဲအိၣ်ဖှိၣ်ရိဖှိၣ် ဟဲကၠီဒီးဖိတနီၤ ပအုတနီၤ ပှၤတီတပှဲၤတနီၤ ဟဲဟဲတုၤဝဲတဝီသးပှၢ်ဟံၣ်ခီၣ်ထံးလီၤဒီး ပှၤတဝီသးပှၢ်န့ၣ် ဖျဲလီၤတၢ်မူမူနီၢ်ယံလီၤနၤ ကွၢ်လီၤဝဲဃဲဃဲထံၣ်ဝဲလၢတၢ်ပိာ်မုၣ်န့ၣ် ဟဲလၢပုၢ်ခံဂၤ, ဘျီတၢ်တဲအီၤဖိဒိၣ်မုၣ်, နမိၢ်ဒီးနပၢ်မးတံၤတဲ မိၢ်ပၢ်သ့ၣ်ညါဘၣ်ဒီးတံၤတဲဝဲ တလီၤမၢ်လၢမဟါကီးလံ, တတဲဖျါတဲတဘူးယိာ်နၤဧၢ, တဝီသးပှၢ်တပာ်သူၣ်ပာ်သးဆိကမိၣ်တၢ်ဟးဃုအီၣ်ဃးတၢ်, မ့ၢ်တၢ်ဒ့ၣ်တကၠိကၠိဒီး ကမံၤမံၤမး တၢ်မ့ၢ်တဲအါတဲယၤဘၣ် ကဲ, တမံၤမံၤမ့ၢ်မ့ၢ်က့ၤထီၣ်လၢဟံၣ်ပူၤဃီပူၤဃီတဝဲဒၣ်, တနီၤနီၤဒီးအိၣ်ဝဲမံဘၣ်မံဘၣ်တၢ်ခီၣ်ထံးသ့ၣ်တဖၣ်န့ၣ်, ဘၣ်ခိးဘၣ်ဒွဲၣ်ဒီးမ့ၣ်အူကပြုၢ်ကပြီၤလီၤနၤတၢ်န့ၣ် တဲဝဲဒၣ် အိၣ်တဖိဒိၣ်လီၤ, ခိးတက့ၢ်ဝဲ, ပှၤတဘျီန့ၣ် အဝဲသ့ၣ်ရဲၣ်လီၤဝဲဒၣ် ပှၤဖျဲးလီၤဝဲယၢ်ဟီ, ယၢ်ဟီယၢ်ဟီဝံၤလီၤန့ၣ်, ပှၤတယံာ်တမီၢ်န့ၣ် မ့ၢ်တဲလၢဖုၣ်န့ၣ် မုၢ်ဟါတၢ်နၤ, မုၢ်ဟါတၢ်န့ၣ် အဝဲသ့ၣ်အိၣ် ကဘၣ်7နၣ်ရံၣ် 8နၣ်ရံၣ်လီၤန့ၣ် ပှၤခိးကျဲတဂၤနၤဧၢ, ခိးကျဲတဘျုးဂၤယၤယဲနၤ, ကွၢ်ကၠိဝဲလူ တဝီနၢ်ပာ်ထံးဖဲပှၢ်ကတီၢ်ထံးန့ၣ်, မ့ၣ်အူန့ၣ်ဟဲကဲပံလံ, ပံလံပံလံဒီး ပှၤကဲတခံအိၣ်ဆီဒၢမ့ၢ်န့ၣ် ခံဖျၢၣ်နၤဧၢ, ဘၣ်ဒီးကၠီဝါဒီးကၠီခီဃုာ်ဒီးအဝဲသ့ၣ်ပှၤန့ၣ် ဟံးန့ၢ်ဝဲဒၣ်ပှၤအိၣ်ဆီဒၢခံဖျၢၣ်န့ၣ် တဲတဘၣ်ဘၣ် ဟဲက့ၤန့ၣ် မ့ၣ်အူကဲပံလံ, ပံလံပှၤကညီဖျါသူ, သူဖျါဖဲန့ၣ် လွံၢ်ဂၤယဲၢ်ဂၤဃုဂၤနွံဂၤနၤဧၢ, ဝါ, ပှၤတဝီဖိန့ၣ် ကိးတဝီသးပှၢ်လံနၤ, ဝဲတဝီသးပှၢ်, တဝီသးပှၢ်, ဘၣ်လီၤ, ဝဲနကွၢ်လံန့ၣ်, မ့ၢ်ဘၣ်တဂၤဟဲတဖှဲးလဲၣ် မုၢ်နၤတၢ်ခံးဖျဲၣ်, မုၢ်နၤတၢ်ခံးလၢပှၤကူပှၤကညီဟးဒီးယီၤ, ပှၤတဝီသးပှၢ်နၢ်ဟူလီၤဒီး ပှၤတဝီသးပှၢ်ဟဲစံၣ်လီၤကွၢ်လံနၤ, ကွၢ်အၢမ့ၢ်ဒီးပှၤဟဲတဖှဲးနၤဝ့, ဘၣ်ဒီးပှၤဝံၤဝါနၢ်ဟူဧါ, ပှၤဝဲကိးထီၣ်ပှၤဒူဖိတဝီဖိလၢခးချံခးပျၢ်သ့ၣ်နၤယံၤ ဘၣ်ဒီးလဲၤဃ့လဲၤကွၢ်ဖဲဒူဖိတဝီပူၤသ့ၣ်နၤဧၢ, ပှၤကိးဖှိၣ်န့ၣ် တၢ်အိၣ်မးညါအဂၤ 10 ဘျဲၣ်ဘျဲၣ်ယဲနၤဧၢ, ပှၤခိးလီၤဝဲဒၣ်ပှၤသ့ၣ်တဖၣ်န့ၣ်ခိၣ်လံ, တၢ်ဟဲဘူးထီၣ်, အိၣ်ဘူးထီၣ်ဘူးထီၣ်ကတုၤလံန့ၣ်, ဝဲပှၤဒူဖိတဝီဖိန့ၣ် ဝ့ၢ်ဖဲထီၣ်ချံပျံၤလီၤကျါဒီးဃဲးဒီးကွၢ် ပှဲၤလဲၤဝဲဖှိၣ်ဝဲဖျိဝဲဒၣ်, ကၠီဝါလၢအပှၤန့ၣ်နၤဧၢနၤ, ကၠီဝါနာ်က့သ့ၣ်ဂ့ၤဒီး ဖဲထီၣ်ချံဖဲထီၣ်ပျၢ်ယံၤလီၤ, ဒီးဝဲဒၣ်ကၠီဘုးကီးဒီးကၠီဖုခီၣ်, ကၠီဖုခီၣ်ဒီးကၠီခီၣ်ဃုာ်သ့ၣ်တဖၣ်န့ၣ်, ပှၤလၢအဝဲသ့ၣ်တဖၣ်န့ၣ် ဖဲထီၣ်ချံယံၤနၤ, ကၠီဝါန့ၣ်ဒၣ် ပကတဲမၤကဲဒၣ်ပှၤကညီတအိၣ်ဒီးဟ့ၣ်ယဲ ဝဲကွၢ်ကဟဲတၢ်တဲအီၤဖါတံၢ်သ့ၣ်ဧၢ, တဝီသးပှၢ်, အံၤဒုးတမ့ၢ်ပဟဲမၤအၢမၤသီနသုဘၣ်, ပဟဲဂ့ၤဟဲဝါလီၤ, သုခးဝဲတဂ့ၤ, သုခးဝဲဘူၣ်ဒီးယခးန့ၢ်သုယလီၤ တၢ်တဲအီၤ, သးသမူတဖျၢၣ်တခီတဂၤလဲၤမ့ၢ်ကဲဒီးယလဲၤကဲယလီၤ. ပှၤဝဲတဲလီၤန့ၣ် တၢ်တဲဝဲပှၤတဝီသးပှၢ်န့ၣ် ပလၢၢ်ဘၣ်ပှၤတဂၤဒံးပှၤ တမ့ၢ်လၢပှၤကညီမုၢ်ဆ့မုၢ်ဂီၤစှၤလဲၣ်နၤ, တဲဒၣ်တၢ်ကတိၤတဘျီဃီန့ၣ်, အိၣ်ဒီးဟ့ၣ်နီၤလၢတကၠိၣ်ယဲနၤဧၢ, တဝီသးပှၢ်တဲအီၤကဲဖိဒိၣ်, နသုရဲၣ်နသုအိၣ်ဖဲလဲၣ်ဟါဒ်တဲ, မုၢ်နၤတၢ်ခံးလံဒီး, သုကလဲၤသုကက့ၤတယဲၢ်ဖျီၣ် တၢ်တဲအီၤဖါတံၢ်ဧၢ, တမံၤမံၤတမံၤမံၤဒီး ပကဟဲဘ့ၣ်နဒူတဝီဒီးတၢ်ဂ့ၢ်တၢ်ကျိၤအိၣ်လီၤ. အံၤ, ပုၢ်ဒ့တဂၤန့ၣ် သုသ့ၣ်ညါလီၤမ့ၢ်ဧါ တဲဝဲဒၣ်. ပှၤနီၤတဘျီဒီးဝဲကွၢ်ဃီၤထံၣ်ဒီးဖိဒိၣ်ထီၣ်န့ၣ် ကဲဖိဒိၣ် နဟဲက့ၤလံမ့ၢ်ဒ်တဲ. တဘျီဒီး ပှၤဖိဒိၣ်ခွါန့ၣ်တၢ်န့ၣ် တၢ်တဲအီၤဖါတံၢ်ဧၢ, တဲသးဝဲဒၣ်ဒီးသးအိၣ်ဒီးနၤ သးကွၢ်န့ၢ်နကျီၢ်နပနၢ်အံၤ အနံၣ်တဖၣ်နံၣ် နံၣ်တဖၣ်နံၣ်, သးပာ်ဒ်သိးနၤဒ်ဒီးပာ်တဂၤယလီၤ. ဘၣ်ဆၣ်သနာ်က့ဒီးလၢပှၤဒူဖိတဝီဖိတၢ်ကတိၤဖီခိၣ်န့ၣ် သုဆိကမိၣ်ကမၣ်သးလၢ သးကဲဝဲဒၣ်ပှၤဝံၤပှၤနၤ, အဃိန့ၣ် သးဘၣ်စံၣ်ဖျိးကွံာ်, တၢ်သးမ့ၢ်တစံၣ်ဖျိးသုကမၤသံသးလီၤ. အံၤသးလဲၤစံၣ်ဖျိးဝံၤန့ၣ် သးလဲၤဃ့န့ၢ်တၢ်မၤစၢၤ, သးမၢပှၤဟဲမၤစၢၤဂ့ၤန့ၣ်သု တၢ်တဲအီၤ. ဟါ, မ့ၢ်အီၤဖိဒိၣ်, မ့ၢ်ဝဲတၢ်တဲအီၤဖါတံၢ်, အဲ မ့မ့ၢ်လီၤန့ၣ် တဝီသးပှၢ်တဲ ကဲ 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 ဖိသ့ၣ်လံၤ, ထုးလီၤက့ၤနသုဃဲၤသုကွၢ်သ့ၣ်တဖၣ်န့ၣ် ပှၤသ့ၣ်တဖၣ်ပှၤကူပှၤကညီလီၤ, တမ့ၢ်လၢပှၤအၢပှၤသီဘၣ် တဲဝဲဒၣ်. ပှၤထုးလီၤဝံၤလီၤ ကဲဖိဒိၣ်ဖိဒိၣ် ဟဲဆ့ၣ်နီၤလဲၣ်ဒ်တဲ, ပှၤဟဲက့ၤဆ့ၣ်နီၤတဲသကိးတၢ်နံၤနူၤ, နံၤနူၤနံၤနူၤဒီး တၢ်တဲအီၤဖိဒိၣ်, ဒီးတၢ်ဂ့ၢ်တၢ်ကျိၤဒီးကဲထီၣ်သးလၢခံ ပှၤတမံၤဝံၤတမံၤ တမံၤဝံၤတမံၤ ပှၤကညီသ့ၣ်သံအါထီၣ်ကွ့ၢ်ကွ့ၢ်လီၤ. ပှၤကညီတနီၤနီၤန့ၣ် သးမၢလဲၤဃုတၢ်မၤစၢၤလၢပှၤဒူပှၤတဝီကၢ်ဃၢၤန့ၣ် လဲၤတဂၤဒီးတထံၣ်ဟဲက့ၤ ခံဂၤတထံၣ်ဟဲက့ၤ မ့ၢ်ဟဲက့ၤကျဲတဘၣ်ဘၣ် ပှၤမ့ၢ်လဲၤဟးဖျိးဝဲ မ့ၢ်လဲၤသံလၢကျဲတယၤတဘၣ်ဘၣ်, တယၤတဘၣ်လၢၤဘၣ် တၢ်တဲအီၤဖိဒိၣ်ဧၢ. တဘျီဒီး မ့မ့ၢ်လၢဘၣ်ဃးလၢပုၢ်ဒ့အန့ၣ် တၢ်စံးပၠးန့ၣ် ပဟဲလၢကျဲန့ၣ် တၢ်တဲအီၤဖါတံၢ်ဧၢ, အဃိန့ၣ် ပဟဲတိၢ်နီၣ်ဒီးတၢ်ဝံတၢ်နါ တဲဝဲဒၣ်. တၢ်ဝံတၢ်နါဖဲလဲၣ်ဖိဒိၣ်, နလဲၤထံၣ်ဖဲလဲၣ်တီၤလီၤ. တဘျီန့ၣ် ကၠီဝဲန့ၣ်စံးပၠးလံ, ဖဲတၢ်လူၢ်ဖးဒိၣ်တလူၢ်အချၢအံၤ တၢ်တဲအီၤဖါတံၢ်, မနၤကီးန့ၣ် တၢ်ကိးပသူသီၣ်န့ၣ်မ့ၢ်ဃူလီၤတုၤလၢနသုအိၣ်ယၤ နၢ်ဟူမၢတၢ်တဲအီၤဖိဒိၣ်, ပှ့ၢ်ကိးပသူသီၣ်လီၤပျံၤလီၤဖုးတၢ်မး တၢ်တဲအီၤဒ်တဲ. တဘျီန့ၣ် ကၠီဝဲန့ၣ် တဲစံးပၠးဝဲဒၣ်တၢ်ဂ့ၢ်တၢ်ကျိၤန့ၣ်တတီၤ မးတတီၤတဘျီတကျၢၤကတၢၢ်လီၤန့ၣ် ပုၢ်ဒ့ခွါန့ၣ် တဲထီၣ်ဝဲဒၣ်တဝီသးပှၢ်န့ၣ်, ဘၣ်ဃးလၢပှၤဝံပှၤနါဒီး တမ့ၢ်လၢပှၤဂုၤပှၤဂၤဘၣ်, ကဲဝဲဒၣ်မုၢ်ဂၤဒီးဖါတံၢ်ခံဂၤန့ၣ် လီၤဖဲဟဲပယီၤသီန့ၣ် တၢ်တဲအီၤ. ပှၤတဲယဲန့ၣ်ဝံၤန့ၣ် တဝီသးပှၢ်န့ၣ် ဖုၣ်မၤစၢၤဝံၤဒီး ဟါ, ပှၤခံဂၤန့ၣ်လၢ ဒီးဆိကမိၣ်ဆိကမးနီတကဲးကဲးဘၣ်ဒီး ဟဲပယီၤဒီးတၢ်ဖိလဲၣ်ဝဲ, တၢ်ကဲထီၣ်သးလၢညါဒီး တၢ်တကဲသးကဲနီတဘျီဘျီဒီး စးထီၣ်မ့ၢ်လၢအဝဲသ့ၣ်ဟဲပယီၤဝံၤန့ၣ် တၢ်ကဲတၢ်အၢတၢ်သီကဲထီၣ်သးမး ဘၣ်တုၤလၢသးလံၤခွါမးဘၣ်သံ, အံၤမ့ၢ်နတဲဖိစၢ်ဒီး အကစၢ်ဝံနါဒီးအဖိနါဒီးဝံနါယၤဒီး ကဲဖိသ့ၣ်လံသ့ၣ် လဲၤဖီၣ်န့ၢ်က့ၤပှၤဖိသီၣ်န့ၣ်ဒံး ဝဲတဘျီန့ၣ် ပှၤဒူဖိတဝီဖိန့ၣ် လဲၤထွံထီၣ်ဝဲဒၣ်တၢ်ပိာ်မုၣ်တၢ်လၢအပုၢ်ဒ့န့ၣ် ပှၤပုၢ်ဒ့ခွါခံဂၤန့ၣ် ဟီၣ်ဃီန့ၣ် တဲဟီၣ်နီတစဲးရ့, ဟီၣ်စဲးကတဲတပျၢၤန့ၣ်သုမဲာ်သၣ်ဒံး, သုမိၢ်သုပၢ်ဝံနါဒီး သုတတဲကျၢၤတၢ်နီတစဲးဖျီ ဟါ, ပှၤတဝံထီၣ်ဝဲသ့ၣ်သ့ၣ်သီန့ၣ် ပှၤဒၢဘ့ၣ်ဒီး ပှၤဘ့ၣ်တအံၤဒီးစုဒုနၤ တၢ်တဲမ့မ့ၢ်လၢ တၢ်ပိာ်မုၣ်န့ၣ်ဒ်တၢ်တဲဝဲဒၣ်, ကဲဒၣ်ပှၤဂ့ၤပှၤဝါန့ၣ် သမူသကိးနၢ်ပၢၢ်တနီၤယလီၤ, တနီၤနီၤလဲၤလၢဃုာ်လဲၤလၢသံၣ်လဲၤဖံးလဲၤမၤဒ်သိးန့ၣ် သမူသကိးခွါအဲၣ်အီၤအိၣ်တနီၤယနၤဧၢ, ပှၤတဲအီၤဒီးတဝီသးပှၢ်ဧၢ, နဖီၣ်လၢခွါမုၣ်အသ့ဝဲလဲၣ်. တဝီသးပှၢ်တဲအီၤသုဝဲသုတကျၢၤဘၣ်, ဖိဒံဖိသၣ်န့ၣ်, ပှၤမိၢ်ပှၤပၢ်ဝံနါဒ်ပှၤဖိကဘၣ်ဝံနါယလီၤ. အဝဲကွၢ်ဃီၤတၢ်ပိာ်မုၣ်န့ၣ် ကဲတၢ်တဲအီၤဖိဒိၣ်မုၣ်, နမိၢ်နပၢ်ဝံနါန့ၣ် နတဲတဲကျၢၤဘၣ်လၢဟါ, တမံၤမံၤတမံၤမံၤဒီး ယကမၤသံက့ၤနသုသၢဂၤဒဲးလဲၣ်. ပှၤမ့မ့ၢ်လၢအပုၢ်ဒ့ခွါလၢန့ၣ် တၢ်ဂဲၤပျုၢ်နၤ, လၢန့ၣ်အဆံးန့ၣ် ဂဲၤပျုၢ်ယဲန့ၣ် အပုၢ်ဒ့ခွါခံဂၤန့ၣ်, ဂဲၤပျုၢ်န့ၣ် တဝီသးပှၢ်မၢပှၤယါထံၣ်, ပှၤဝဲနီၢ်ဆံးနၤခံဂၤန့ၣ်, ပှၤလၢညါဖးဖး, ဒီးပှၤနီၢ်ဒိၣ်န့ၣ်အစုဆူၣ်, ဖိသၣ်ခံဂၤန့ၣ်ရဲၣ်ညါပြူၤ, သးပ့ၤနီၣ်ဝဲသးနၤ, သးပ့ၤနီၣ်သးလၢပှၤဘ့တအံၤဒီးလၢအစုလၢပျံၤလီၤဒီး ပှၤဘ့တအံၤဒီးဟံးထူၣ်ဖဲန့ၣ် တၢ်ပိာ်မုၣ်တၢ်တဲအီၤဖါတံၢ်ဧၢ, မၤသးပုၢ်ဒ့ခွါကဲန့ၣ်တဂ့ၤ, အတၢ်ညါဘီၣ်ဒ့ ဖိဒံဖိသၣ်တကျၢၤတၢ်ခိၣ်တၢ်ခံတဘၣ်, တကျၢၤဘၣ်သ့ဝဲလဲၣ် နၤနဝံနနါဘၣ်မၤသ့နီၤယလီၤကဲ, ဘ့ထီၣ်တၢ်ပိာ်မုၣ်အစုဒံး, ပှၤတဘျီန့ၣ်ဘၣ်န့ၣ် ပှၤဘံထီၣ်ဝဲတၢ်ပိာ်မုၣ်တဂၤန့ၣ် အစုလီၤန့ၣ် ပှၤမဲာ်ထံလီၤမဲာ်နိလီၤ မၤတသ့မၤတဘၣ် တမူတကိးသ့ထီၣ်န့ၣ် တၢ်သူၣ်ကညီၤသးကညီၤက့ၤ တၢ်မၤမၤစၢၤဒီးမၤစၢၤတသ့နၤ. ပှၤတဝီသးပှၢ်တဲဝဲကဲ မ့ၢ်တၢ်ပိာ်မုၣ်တဂၤဒ်အမိၢ်အပၢ်ဝံနၤဒ် အကစၢ်ဒ်ကဘၣ်ဝံကဘၣ်နၤယလီၤ. ခံမံၤတမံၤအဒ်လၢဟံၣ်ဖိဃီဖိတၢ်ပုၢ်ဝဲၢ်အကျါဒ်နီၢ်ဒိၣ်လီၤကတၢၢ်လီၤ. ပမ့ၢ်မၤသ့နီၢ်ကသ့ဒ် ပတမၤသ့ယိယိဘၣ်, ပကဘၣ်မၤမဲာ်ဆှးပၠးနီၢ်ဆိဒံး. ကဲ, ဘ့ၣ်လီၤက့ၤဆူခုဆူခါန့ၣ် ဘ့ၣ်လီၤက့ၤခဲလၢာ် မၤလၢဘ့ၣ်ဆၢဒၢန့ၣ် တဲဝဲဒၣ်. ဝ့ၢ်, ဒီးပှၤဒူဖိတဝီဖိတနီၤကၠီၣ်ထံသးနၤဧၢ, ပှၤတဝီသးပှၢ်မၢတၢ်လၢပှၤဘံၣ်ဒီးတၢ်ပိာ်မုၣ်တဂၤလၢဘ့ၣ်ဆၢဒုး မၤဒီးကလဲၣ်နၤ. တၢ်ပိာ်မုၣ်န့ၣ် ဒုးဃီဒုးယီၤန့ၣ် တဲထီၣ်ဝဲတဝီသးပှၢ်န့ၣ် တၢ်တဲအီၤဖါတံၢ်ဧၢ, တမံၤတမျိုးမျိုးဒီး သုကမၤသံသးဒ်သးတူၢ်လိာ်တၢ်ဝဲ, နမ့ၢ်မၤသံသးန့ၣ် မၤသံဒၣ်ဝဲ, သးသ့ၣ်ညါလီၤ သးမိၢ်သးပၢ်တဂ့ၤခိၣ်ဃိဒီး နမ့ၢ်ဘၣ်သးမၤသံသးန့ၣ် မၤသံသ့, ဘၣ်ဆၣ်သနာ်က့တချုးမၤသံသးဒီး မၤဟီၣ်ကၢ်မဲာ်ဆှးသးကဲန့ၣ်တဂ့ၤမး, တၢ်တဲအီၤဝဲဒၣ်ပကဲဒၣ်ပနီၢ်ပိာ်မုၣ်ပိာ်မၢၤဒီး ပမဲာ်ဆှးဝဲက့ၤ, နကဘ့ၣ်လီၤပဆ့ကူဆ့ကၤလၢပှၤဂုၤပှၤဂၤမဲာ်ညါကဲန့ၣ်ဒီး ပှၤသးမဲာ်ဆှးဟီၣ်ကၢ်က့လီၤ, မ့ၢ်မၤသံန့ၣ်မၤသံတဘျီဃီ, တဲဝဲသးတတဲပိၢ်တဲအါနၤဘၣ်, သးတသူၣ်ဒိၣ်သးဖျိးနၤဘၣ်. ဘၣ်မနုၤဃိလဲၣ် ပှၤကညီလၢညါတၢ်တကူဖျီၣ်ခံခါ တကူဖျီၣ်ခံဖိမနၤဖိဒီး အိၣ်ဒီးဆ့ကၤပျိတဘ့ၣ်န့ၣ် မ့ၢ်ဘ့ၣ်လီၤဖျိးဖျါဝဲခဲလၢာ်ယဲန့ၣ် တၢ်ပိၢ်စၢ်ယဲန့ၣ်ဧါ. တဝီသးပှၢ်တဲအီၤ တခဲဘၣ်, တမံၤမံၤတမျိုးမျိုးန့ၣ် ယကဘၣ်မၤယလီၤနၤဧၢ. ကဲ, ဖိသ့ၣ်လံၤသ့ၣ် ဘ့ၣ်လီၤက့ၤပှၤတဂၤဆ့ကၤဒံး. ပှၤဒူဖိတဝီဖိတနီၤမၤတဘၣ်နၤ တဝီသးပှၢ်ဟ့ၣ်လီၤမံၤယဲန့ၣ်ဒီး လၢကလဲၤလီၤဃီန့ၣ် ကၠီဝါဒုးပှၢ်ကွၢ် ပ့ၣ်လၢၤဘၣ် ပ့ၣ်လၢၤဘၣ်တၢ်န့ၣ် ကဲတၢ်တဲအီၤဖါတံၢ်သ့ၣ် ပုၢ်သ့ၣ်ဝဲၢ်သ့ၣ် အိၣ်ပတုာ်ဆိဘၣ်ကၢတၢ်တဲအီၤ. ပှၤအိၣ်ပတုာ်ညါကိးဂၤဒဲး တဝီသးပှၢ်န့ၣ် ကွၢ်ဟ့ဝဲလၢကၠီဝါနၤဧၢ, ကဲဖဲလဲၣ်ဖိဒိၣ်, ယကမၤတၢ်မံၤမံၤန့ၣ် တြီယၤဘၣ်လီၤဒ်ဒဲးဟါ. တၢ်တဲအီၤဖါတံၢ်ဧၢ, ဘၣ်ဃးလၢနကမၤသံပှၤကူပှၤကညီတဂၤဒ် နမၤယါဒ် တမ့ၢ်တၢ်လၢအကြၢးဘၣ်ဘၣ် တၢ်တဲအီၤ. ပှၤကညီတၢ်ခိၣ်ဖျါခံဖျါ တမ့ၢ်လၢတၢ်စီတၢ်ဆှံတၢ်ဂ့ၤတၢ်ဝါဘၣ်, ကဲတၢ်လီၤမဲာ်ဆှးဟီၣ်ကၢ်, နမၤယါန့ၣ်တဘၣ်ဘၣ်နၤ. ပှၤတဝီသးပှၢ်န့ၣ် ဘၣ်သးမၤသးအံၤန့ၣ်အံၤန့ၣ်နၤဧၢ. ပှၤကၠီဝါန့ၣ် တဲထံၣ်ခံထံၣ်တၢ်တကနၣ် ကၠီဝါန့ၣ် ကွၢ်ဟ့ဃီၤတဝီသးပှၢ်မ့ၢ်တၢ်တဲအီၤဖါတံၢ်, သးဟဲလၢနအိၣ်န့ၣ် သးဟဲမၤစၢၤနၤနီၤ. ဘၣ်ဃးလၢတၢ်ဝံတၢ်နါတၢ်တဂ့ၤတဝါန့ၣ် သးဟဲစ့နၤဝံၤလံ. ဘၣ်ဆၣ်သနာ်က့န့ၣ် သးဟဲလၢနအိၣ်န့ၣ် သးကဘၣ်ဟဲမၤစၢၤက့ၤဒၣ်ပှၤဒီပုၢ်ဝဲၢ်သၢဂၤအံၤ တၢ်တဲအီၤသးသရၣ်ဒ်မၢလီၤသး. ဘၣ်မနုၤဃိလဲၣ် မ့ၢ်ဘၣ်ဃးလၢခွါမုၣ်တဂၤဒီး တမ့ၢ်လၢပှၤဝံပှၤနါဘၣ်, ပှၤဂ့ၤပှၤဝါပှၤစီပှၤဆှံမူးမူးနီၢ်နီၢ်ဒီတဂၤလီၤ တၢ်တဲအီၤ. ဒီးတဝီသးပှၢ်တဲလဲၤသ့ၣ်ညါယလီၤ နသရၣ်န့ၣ်မတၤတဂၤလီၤဟါ. နသရူးသရၣ် ယသရူးသရၣ်န့ၣ် ခဲမုၢ်ဆ့ၣ်မးယကတဲပၠးနၤ, ဘၣ်ဆၣ်သနာ်က့ဒီး တၢ်ပိာ်မုၣ်အီၤဒီး နတဘၣ်လိၣ်မၤသံဒံးဘၣ်. အိၣ်ဖဲနဒူနတဝီနမ့ၢ်တအဲၣ်ဘၣ်ဒီး သးမ့ၢ်ဘၣ်က့ၤကွဲဒီး သးကက့ၤကွဲဒၣ်ဝဲ. အဃိန့ၣ် တဘၣ်လိၣ်မၤသံမၤဂီၢ်တဂ့ၤ, ခီခီတၢ်တနၤညါအံၤ, သုမ့ၢ်တနာ်ဘၣ်န့ၣ် တၢ်မ့ၢ်ကဲထီၣ်သးသုတမံၤမံၤန့ၣ် သုမၤသံက့ၤသ့လံ. တၢ်မ့ၢ်တကဲသးသုတၢ်နီတမံၤမံၤဘၣ်ဟီဒီး သုကဘၣ်ပျၢ်က့ၤအီၤ. ပှၤကၠီဝဲန့ၣ် တဲဒၣ်ခါတံၢ်တံၢ်လီၤ, အိၣ်မ့ၢ်တဟီလီၤနၤဧၢ. တဘျီတဝီသးပှၢ်န့ၣ် ကနၣ်ထံၣ်, တဝဲခိးကွၢ်စၢ်ခဲမုၢ်ဆ့ၣ်ဒုးဝဲ လိၤန့ၣ် တဘျီန့ၣ် အဝဲသ့ၣ်န့ၣ် ဆ့ၣ်နီၤတဲသကိးက့ၤတၢ်ဂ့ၢ်တၢ်ကျိၤခဲလၢဃၣ်ဃၢၤသ့ၣ်တဖၣ်န့ၣ်, တဘျီန့ၣ် အဝဲသ့ၣ်န့ၣ် စံးဘျုးစံးဖှိၣ်က့ၤကၠီဝါက့ၤ, ဘၣ်ဃးလၢကၠီဝါန့ၣ် ဟဲမၤစၢၤပှၤဒူဖိတဝီဖိန့ၣ် မ့တမ့ၢ်ဘၣ်ဒီး တၢ်ဘၣ်အိၣ်လၢတၢ်ပျံၤတၢ်ဖုးတၢ်သံတၢ်ပှၢ်ဖီခိၣ်ဒီး ဝဲ တူၢ်တဘၣ်ကီတကဲယံၤဘၣ်, ပှၤမ့ၢ်တဲလၢဖိန့ၣ် အိၣ်ပၢၢ်တုၤလၢမုၢ်ဝါထီၣ်တုၤနၤ, ပှၤပၢၢ်တုၤလၢမုၢ်ဝါထီၣ်တုၤန့ၣ် ဘၣ်ဃးလၢပှၤမုၣ်ကနီၤအိၣ်တ့ၢ်ဖဲဒူပူၤတဝီပူၤသ့ၣ်တဖၣ်န့ၣ် ကွၢ်ဃီကၠီဝါန့ၣ် ဝ့ၢ်မဲာ်သၣ်ချံကျိထီၣ်ကိာ်ပူၤအီၤမး ပှၤကၠီဝါဒိၣ်ပိာ်ခွါစ့တံၢ်နၤတၢ်တဲဝဲဒၣ်, ပှၤဒီးဖံးဒီးညၣ်န့ၣ်ထီထီမီမီ, ကဲဒၣ်ပှၤကညီလၢတဲအသညူးသပှၢ်လီၤနၤဧၢ. ဝ့ၢ်ပပိာ်မုၣ်ကွၢ်ဃီန့ၣ် ပှၤဘၣ်သူၣ်ဘၣ်သးညါကိးဂၤဒဲးနၤဧၢ, ပှၤဘၣ်သးအဲၣ်ကၠီဝါပာ်လၢကဲလၢဝၤမး တဲအဘိစၢ်န့ၣ် မ့ၢ်တဲတၢ်ကတိၤလၢာ်န့ၣ် ပှၤစဲးဝဲကၠီဝါကိးဂၤဒဲးနၤ. တဘျီန့ၣ်န့ၣ် တၢ်တဲကၠီဝါန့ၣ် ကွၢ်ဃီတၢ်ပိာ်မုၣ်န့ၣ် ပှၤတၢ်ပိာ်မုၣ်ဖဲတၢ်တဲဒၣ်အမိၢ်အပၢ်ဝံနၤတဂၤန့ၣ် ဒိၣ်ပိာ်မုၣ်လၢစ့တံၢ် မဲာ်သၣ်ချံဆူၣ် မဲာ်တူၢ်ဆူၣ်န့ၣ်သူချံ တဘၣ်လိၣ်ဒွဲၣ်သူထီၣ်လၢၤဘၣ် တဲအဘိစၢ်န့ၣ်, မ့မ့ၢ်လၢခိၣ်သၣ်ဃံဆူၣ်န့ၣ် တဲထီဒီးထီန့ၣ်လီၤတုၤလၢခီၣ်ကစၢၢ်လၢ်န့ၣ်ဝဲဒၣ်, ခီၣ်ကစၢၢ်လၢ်ခီနၢခံဒီး ပှၤတၢ်ဒီးခိၣ်သၣ်ဃံဆူၣ်ဒီးဂ့ၤမးသူချံနၤဧၢ, ဒိၣ်ပိာ်မုၣ်န့ၣ် တစိဘၣ်နၤ တၢ်တဲဝဲဒၣ်စ့တံၢ်နၤဧၢ. တဘျီတဝီသးပှၢ်လၢန့ၣ် ဖီအီၣ်တ့ၤအီၣ်တၢ်ဝံၤလၢကဲဖိဒိၣ်, တမံၤတမံၤဟဲက့ၤထီၣ်အီၣ်မ့ၤအီထံအီထံဒဲး ဒီးတဘျီကၠီဝါန့ၣ် တဲဝဲကဲ မုၢ်ဝါဖှီၣ်ဃဲၣ်လီၤက့ၤပှၤဒီပုၢ်ဝဲၢ်သၢဂၤဒံး မ့ၢ်ဘၣ်အဝဲသ့ၣ်ဘၣ်သၢဂၤန့ၣ်သ့ၣ်ဘၣ်အီၣ်မ့ၤအီထံယဲၢ်ဒီး ဘျီပှၤဃဲၣ်လီၤက့ၤပှၤသၢဂၤန့ၣ် တုၤလၢအီၣ်မ့ၤအီထံဝံၤ ဘျီဒီးဆ့ၣ်နီၤတဲသကိးက့ၤတၢ်နံၤနူၤ နံၤနူၤနံၤနူၤနၤဧၢ. တဘျီဝဲတဝီသးပှၢ်န့ၣ် ဆ့ၣ်နီၤတဲသကိးတၢ်လၢကၠီဝါန့ၣ် တၢ်တဲအီၤဖိဒိၣ်, တမံၤမံၤတမံၤမံၤဒီး မ့ၢ်ဘၣ်ဃးလၢဖိဒိၣ်မုၣ်ဒီးအပုၢ်သၢဂၤဒီး အမိၢ်အပၢ်ဝံနၤ, မ့ၢ်အကစၢ်ဝံနၤတဝံနၤဒီး ဒ်သိးနတဲသိးနတဲလၢတဝံနၤဘၣ်ဒီး တယာ်တဘၣ်ဘၣ် တဝံနၤဂ့ၤ ဝံနၤဂ့ၤန့ၣ် အအိၣ်ဖဲပဒူပတဝီဒီး ပတအဲၣ်လၢၤဘၣ်, ပကဘၣ်နီၢ်စံၣ်ထီၣ်ဖဲတဝီဃၢၤလီၤ တၢ်တဲအီၤ. တဘျီတၢ်ပိာ်မုၣ်န့ၣ် ကျဲကျါလီၤခိၣ်န့ၣ် တၢ်တဲအီၤဖါတံၢ်ဧၢ သးတူၢ်လိာ်သးနၢ်ပၢၢ်လီၤ. နသုနီၢ်စံၣ်ထီၣ်သုလၢသးလၢတဝီပူၤနီၢ်ကသ့ၣ်ဂ့ၤ, သးတပာ်ဒ့ၣ်ပာ်ကမၣ်နသုဘၣ်. သးတသူၣ်ဒိၣ်သးဖျိးနသုဘၣ်, သးနၢ်ပၢၢ်ကစီဒီလီၤ. ဘၣ်ဆၣ်သနာ်က့ တချုးလၢသးကထွဲဒီးတဝီဃၢၤဝဲန့ၣ် သးကတဲပၠးနသုတၢ်ဂ့ၢ်တၢ်ကျိၤ, သုမ့ၢ်သူၣ်ဒိၣ်သးဖျိးသးဒီး သုမ့ၢ်ဘၣ်သးမၤသံသးဒီး သုမၤသံသ့ တဲဝဲဒၣ်. တဝီသးပှၢ်ကွၢ်ဃီၤဘျါ, ကဲ ဖိဒိၣ်မုၣ် နကတဲမနုၤဒုးတၢ်ဂ့ၢ်တၢ်ကျိၤ တဲဒၣ်ကဲတဲဒံး ဘၣ်ဃးလၢနပျၢ်လီၤဝဲဒၣ်ပှၤဒူဖိတဝီဖိလဲၤဃ့တၢ်မၤစၢၤလၢ ပှၤဒူပှၤတဝီဃၣ်ဃၢၤသ့ၣ်တဖၣ်န့ၣ် မ့ၢ်ဘၣ်ဃးလၢသးမိၢ်သးပၢ်ဒုးအီၣ်ဝဲဒၣ်လၢာ်လံ တဲဝဲဒၣ်. ဟါ, ပှၤတဝီသးပှၢ်န့ၣ် ပှ့ၤဒီးယဲန့ၣ် နမိၢ်နပၢ်အီၣ်လၢာ်လၢ်. ဝါ ကစၢ်အံၤန့ၣ် ဘၣ်ကၠီဝဲန့ၣ် ဘၣ်ဖျဲက့ၤလၢခုၣ်တပၤဧၢ, တဲပၠးဝဲတၢ်ဂ့ၢ်တၢ်ကျိၤ ဘၣ်ဖျဲလၢခုၣ်တပၤလၢအမုာ်တဘၣ်နၤဧၢ သ့သ့ဘၣ်ဘၣ်နတဲဝဲဒၣ်န့ၣ် တမံၤမံၤတမံၤမံၤလၢသူၣ်ဆံးသးဆံးဘၣ်တၢ်တဲအီၤဖါတံၢ်, ဘၣ်မနုၤနဒူနတဝီဒီး တၢ်သံတၢ်ပှၢ်တၢ်အၢတၢ်သီတၢ်ဝံတၢ်နါတမံၤမးတဟဲလၢၤဘၣ်. က့ၤမံၤတမံၤဒီး ကဲခွါမုၣ်, နသုအိၣ်ဒီးဖဲဒူပူၤတဝီပူၤ မ့ၢ်တအဲၣ်ဘၣ်သုကက့ၤပၠးသးခံယၤ တၢ်တဲအီၤခွါဧၢ, မ့ၢ်သ့မ့ၢ်ဘၣ်ဒီး ပမ့ၢ်ဘၣ်က့ၤပၠးနခံဒီး ပကက့ၤပၠး, ပကဟးလၢဃၣ်ဃၢၤန့ၣ် ပဟးတဘၣ်လၢၤက့ၤဘၣ်. ပအိၣ်လၢဒူပူၤတဝီပူၤဒီး ပှၤတအဲၣ်လၢၤက့ၤဘၣ် တၢ်တဲအီၤခွါဧၢ, တၢ်တဲအီၤ. မ့ၢ်ယဲန့ၣ်ဂ့ၤလံ, တဘျီတဝီသးပှၢ်န့ၣ်ကွၢ်ဃီၤလၢ ဖိဒိၣ်ခွါဖဲတၢ်ကွၢ်န့ၣ်အကျီတၢ်န့ၣ် တၢ်တဲအီၤဖိဒိၣ်ခွါလၢနၤမီၤဒ်ဒဲး, တ့တ့ဒ်ပှၢ်ဝံသးစူၤနီၤ တၢ်တဲအီၤဖိဒိၣ်, တ့ဒ်ပှၢ်လၢညါဒ်ပှၢ်ထံၣ်လၢနတၢ်ကမူးတၢ်ကမၣ်ဆိကမိၣ်ကမၣ်ဘၣ်နၤက့ၤ, ခါခါဒီးပာ်တ့ၢ်ပာ်ကမၣ်ဖါတံၢ်ရံၤအီၤ, ဖါတံၢ်တနီၤထွဲဒၣ်နၤတဝီဃၢၤဘၣ်, တဝီချၢဘၣ်, နမ့ၢ်အိၣ်တီၢ်လၢဖါတံၢ်ဖဲန့ၣ်အိၣ်တီၢ်သ့ တၢ်တဲအီၤ. တၢ်ဘီခွါန့ၣ်ကနၣ်တ့ယဟီ, ပှၤဖါတံၢ်ဧၢ တၢ်ဘျုးလီၤ တၢ်တဲအီၤသးဝဲဒၣ်သးသူၣ်ဒိၣ်သးဖျိးနၤဘၣ်, သးတပာ်ဒ့ၣ်ပာ်ကမၣ်နၤဘၣ်. ဘၣ်ဆၣ်သနာ်က့ဒီး သးအိၣ်ဖဲဒူပူၤတဝီပူၤတမုာ်လၢၤဘၣ်, သးကက့ၤပၠးက့ၤဝဲကၠီသ့ၣ်တဖၣ်အခံလီၤ တၢ်တဲအီၤ သးက့ၤအိၣ်လၢအဝဲသ့ၣ်ဒူတဝီလၢန့ၣ်တကပၤန့ၣ် တဘျီတဝီသးပှၢ်တဲအီၤ မၤသ့မၤဘၣ်ဘၣ် တၢ်တဲအီၤဖိဒိၣ်, ဖါတံၢ်ဒုးကတြီဆၢန့ၢ်သုဒီးတြီဆၢတသ့ဘၣ် သုတၢ်ဆၢတဲာ်လီၤ တၢ်သုနီၢ်ဒိၣ်ထီၣ်ဖးဒိၣ်လံ. အဝဲကွၢ်ဃီၤကၠီဝါမ့ၢ်သးတမ့ၢ်ဘၣ်ဖိဒိၣ်, နတဲနသရၣ်န့ၣ်မတၤတဂၤလဲၣ်နၤ တံၤတဲ. တၢ်သရၣ်န့ၣ်ဝဲကိးဒၣ်ဖုကဆီထံမး. ဟါ, ဖုကဆီထံအီၤ, ဖုကဆီထံန့ၣ် ပှၤမံၤဟူသၣ်ဖျါဟးမၤစၢၤညါတလံ, ပပ အဲၣ်ဒိးထံၣ်ဘၣ်လၢနီၢ်ကစၢ်ယဲနၤဧၢ, နၢ်ဟူဘၣ်လၢအမံၤသၣ်ဒ်ပှၤ ပှၤတဲလၢအဖျဲးဒ်အံၤ ပှၤတဲလၢအဖျဲးဒ်နုၤ တထံၣ်ဘၣ်လၢအကစၢ်နီတဘျီဘျီ မ့ၢ်ပတၢ်ဘူၣ်တၢ်ဝံကအိၣ်ဒံးလၢပကထံၣ်ဘၣ်န့ၣ် တၢ်တဲအီၤဒီးတဝီသးပှၢ် တၢ်တဲအီၤဖါတံၢ် သးဆိကမိၣ်ဒုးအိၣ်လီၤဒီး မုၢ်ကဝီၤတနံၤသုကတိၤဘၣ်လီၤ သုမ့ၢ်ဘၣ်သးထံၣ်သုလဲၤလၢတဝီဖဲန့ၣ်ဖဲန့ၣ် တဲပၠးဖဲန့ၣ်ဖဲန့ၣ်ဖဲန့ၣ်, ကဲတမံၤမံၤတမံၤမံၤဒုးတၢ်ဆၢကတီၢ်ဒိၣ်လၢၤဘၣ် တၢ်တဲအီၤဖါတံၢ် ပကဘၣ်က့ၤဒံး တၢ်တဲအီၤ. တဲကတီၢ်ဝဲသ့ၣ်တဖၣ်န့ၣ် ဝံထီၣ်ဝဲထၢၣ်ဖိမိၢ်ဖိန့ၣ် ဒီးဝဲဟဲဝဲဒၣ်ဃိးဂၤ က့ၤထီၣ်ထံဒံး တၢ်တဲဝဲဒီးပှၤဒီပုၢ်ဝဲၢ်ဖဲန့ၣ်သၢဂၤ တဆံဒီးတဂၤ, ဘျီတၢ်ပိာ်မုၣ်န့ၣ် အပုၢ်ဝဲၢ်န့ၣ် ပှၤဝံထီၣ်ဝဲထၢၣ်ဖိမိၢ်ဖိက့ၤကတဲာ်ကတီၤပှၤသးလီၤဒုး, အဝဲသ့ၣ်ဒီပုၢ်ဝဲၢ်သၢဂၤန့ၣ် ထွဲထီၣ်ဝဲ ပၠးထီၣ်ဝဲကၠီဝါခံဒီးက့ၤထီၣ်ဖဲတဝီဃၢၤန့ၣ်လီၤ. နနီၤ, ကဲနီၤ ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢဖုကဆီထံ, ဖုကဆီထံနနီၤ, ဘၣ်ဃးလၢခံဆံတကူာ်ဒုး ပှၤပကမၤပတုာ်ကဒီးဖဲတစဲးဖိဒီးနနီၤ, အဃိန့ၣ် အဲၣ်ဒိးတဲကျၢၤကဒီးနသုဒီး, ယၤဒုးတမ့ၢ်လၢယအဲၣ်ဒိးမၤပတုာ်ဘၣ်, တမ့ၢ်လၢယတအဲၣ်ဒိးတဲဘၣ်ဒုးတမ့ၢ်ဘၣ်, ဘၣ်ဆၣ်သနာ်က့ဒီး ပုၢ်ဒ့ဘၣ်ဃးလၢကီၢ်ဃံလၤဖဲအဆၢန့ၣ်ဘၣ် ဖုကဆီထံတဂၤအံၤ တၢ်ဂ့ၢ်ကီအိၣ်လီၤ. တၢ်အိၣ်တၢ်မလ့စါဒ်တၢ်ဂီၤတၢ်ဖီတအိၣ်ဘၣ်ဒီး ဘၣ်ပျံၤဒီးလၢပလံၤကဒီးတနီၤဒီး အဃိန့ၣ်ဒုး တၢ်တနွံညါဒ်ဘၣ်သ့ၣ်သ့ၣ်ဒ် တဲဝဲသ့တကူာ်လီၤ. ကီးကီးဒီးလၢခံတနွံဒီး မ့ၢ်တဲဝဲသ့တသ့အီၤဒ် တၢ်မၤဒ်ဝဲဒၣ်ပတမၤကိၢ်ဝဲညီဘၣ် ယဲယကဲဒၣ်ပှၤတဲတၢ်ဖိတဂၤဒ် ယနၢ်ပၢၢ် ပှၤကညီလၢဆၢန့ၢ်အတၢ်လၢပျၢၤက့, ယနၢ်ပၢၢ်ပှၤကညီလၢအကနၣ်တၢ်လၢပျၢၤမုာ်သ့ၣ်တဖၣ် တနီၤနီၤဒီးခိးတကဲဘၣ်သူၣ်ဒိၣ်သးဖျိးအိၣ်ဒီး နၢ်ပၢၢ်လီၤ. ဘၣ်ဆၣ်သနာ်က့ဒီး ယဲဒၣ်ဒီး ကွၢ်ဖဲသုကဆိကမိၣ်မၤတဘၣ်ဘၣ်, ကွၢ်ဖဲသုကတဲ, ဟ့ၣ်သု free လီၤ. ဘၣ်သးဆိတံၢ်မနုၤတ့ၢ်ကွၢ်မၤဘၣ်န့ၣ်, အဃိန့ၣ်ဒီး ဘၣ်ဃးလၢတၢ်တဟါညါဒီး တဲဒၣ်မ့ၢ်လီၤတိၢ်လီၤတဲာ် ကမူးကမၣ်မ့ၢ်အိၣ်ဒီးဝံသးစူၤလီၤ. အဃိန့ၣ် ကခိးကွၢ်ဒီးခဲမုၢ်ဆ့ၣ်ဒံး မ့ၢ်တၢ်လၢပျၢၤတၢ်တဲဒ်မတၤဒုးကလီၤလၢတယၤဘၣ်ဘၣ်. ဒ်သိးတဲပာ်နသုအသိးန့ၣ် သုကနၣ်ဝဲတၢ်လၢပျၢၤလၢအဂၤလၢကနၣ်မုာ်သ့ၣ်တဖၣ်န့ၣ် သုလဲၤဟ့ၣ်ဂံၢ်ဟ့ၣ်ဘါအီၤ. ဘၣ်ဆၣ်သနာ်က့ဒီး မ့ၢ်အဲၣ်ဒိးမၢယတဲပှၤတၢ်လၢပျၢၤဒီး ယကဘၣ်လဲၤကးဝဲကစၢ်ယဲ မ့ၢ်မတၤတဂၤလဲၤကၠီသူကၠီဝါ, ယတဲယဲန့ၣ်ဒီးတသ့ကဒီးယဘၣ်. အဃိန့ၣ် ပတၢ်ဆၢကတီၢ်ဒုးလၢာ်လံ ပကမၤပတုာ်ဆိဘၣ်စၢၤပှဲၤပှဲၤလီၤ. မ်သုကမၤန့ၢ်အီၤကဲ, ပဒုၣ်ပဒါမ်ယွၤဆိၣ်ဂ့ၤနသုကိးဂၤဒဲးလီၤ. တၢ်ဘျုးလီၤ.